FS Karen History YouTube channel. ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးဒီးနသုလၢ ဘၣ်ဃးဒီးကညီတၢ်ဃဲၤပူယိယိဖိတဖျၢၣ်နၤနီၤ. တၢ်တဲတဖျၢၣ်န့ၣ် ယယူၢ်ဒီးခိၣ်တီလၢ ခိၣ်ဆံဆၢၣ်ဒီးယၤမၤမဲ, ခိၣ်ဆံဆၢၣ်ဒီးယၤမၤမဲ. တၢ်လၢခိၣ်ဆံဆၢၣ်ဒီးယၤမၤမဲန့ၣ် အဂ့ၢ်အကျိၤဒ်ကမၤသးယဲလဲၣ်. အဃိန့ၣ် တချုးလၢပလဲၤလၢတၢ်တဲဘၣ်ဒီး အဲၣ်ဒိးတဲကဒီးတစဲးဖိနၤနီၤ. တၢ်မၢတနီၤနီၤဒီးကတဲထီၣ်မ့ၢ် FS ဟးတဲကြီတၢ် ဟးထွဲထီၣ်တၢ် ဘၣ်သ့ၣ်န့ၣ် ကအိၣ်ပတနီၤ. အဃိန့ၣ် အဲၣ်ဒိးစံးပၠးနသု တၢ်လၢခိၣ်ဆံဆၢၣ်ဒီးယၤမၤမဲအံၤ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် အဃိန့ၣ် တနီၤနီၤဒီးကနၢ်ဟူဘၣ်ဝဲလၢအမိၢ်အပၢ်အပုၢ်ဝဲၢ်အဖံအပုၢ်ကတဲပၠးတမျိုး ဒီးကဟဲနၢ်ဟူဘၣ်ဒီးလၢယတဲတမျိုး. ခိၣ်ဆံဆၢၣ်ဒီးယၤမၤမဲန့ၣ် ကီၤလၤတၢ်ဒီးအိၣ်ယံၤ, ပယီၤတၢ်ဒီးအိၣ်ယံၤ, ပှၤကညီတၢ်ဒီးအိၣ်, ယိၤတၢ်ဒီးအိၣ်. အဃိန့ၣ် အိၣ်ဝဲဒၣ်အကလုာ်အါဒီးတၢ်ဂ့ၢ်တၢ်ကျိၤန့ၣ် ဘၣ်သ့ၣ်သ့ၣ်န့ၣ် တဒ်သိးအသးဘၣ်. အဃိန့ၣ် အဲၣ်ဒိးစံးပၠးနသုကန့ၣ်တစဲးဖိ. တမံၤမံၤမ့မ့ၢ်ဒ်ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤ. ပှၤခဲန့ၣ်တဘျီန့ၣ် တၢ်တမ့မ့ၢ်ဘၣ်ဃးလၢ ပကတဲမးကၠါသၢဒီးနဖီနွံန့ၣ် တၢ်မၤတၢ်တဲဒ်တဲပှ့ၤတဘျီလံ. တၢ်လၢကၠါသၢန့ၣ် အဝဲသံန့ၣ်က့ၤကတဲထီၣ်ဝဲဒၣ်လၢဘၣ်ဃးလၢယၤမၤမဲ, နဖီနွံန့ၣ် တၢ်တဲကဲသံန့ၣ် ကဲထီၣ်လၢမဲာ်သံတၢ်. ပယီၤကိးမဲာ်သံတၢ်ဒ်ပှၤကညီကျိာ်ဒ်ကိးဒၣ်လၢ နီၢ်ကထံသူ, နီၢ်ကထံသူန့ၣ်. အဃိန့ၣ် တၢ်လၢခိၣ်ဆံဆၢၣ်န့ၣ် အဂ့ၢ်အကျိၤန့ၣ် ဟဲကဲထီၣ်ခီၣ်ထံးကီၢ်ပူၤန့ၣ် အမ့ၢ်ဒၣ်ပလူတဒုလၢအအိၣ်ဒၣ်လၢမူခိၣ်နၤဧၢ. ပလူတဒုန့ၣ် အိၣ်ဒၣ်မူခိၣ်န့ၣ် ပမ့ၢ်တဲသိးပှၤကညီလၢမုၢ်ဆ့ၣ်မုၢ်ဂီၤလၢဟီၣ်ခိၣ်ဖျၢၣ်ဒုး ကဲဒၣ်ပလူတဒုလၢ အလီၢ်အလၤတအိၣ်ဘၣ်, တၢ်စိတၢ်ကမီၤတအိၣ်ဘၣ်, အကဲဒၣ်ပှၤကညီလၢပတီၢ်မုၢ်ဖိတဂၤလီၤ. အဃိန့ၣ် တၢ်တဲဝဲဒၣ် အအိၣ်ဒၣ်လၢမူခိၣ်န့ၣ် မ့ၢ်ဘၣ်ဃးလၢနးန့ၣ် တၢ်တဲဝဲဒၣ် အါတက့ၢ်လၢပှၤမၤနၢၤမၤဃၣ်အီၤလီၤ. နးန့ၣ်မ့ၢ်ဟဲဝဲဒၣ်တပၤဘၣ်တပၤ, တပၤဘၣ်တပၤလၢအကလဲၤလၢကစၢ်စီၤပၤန့ၣ် တၢ်ဘၣ်မနုၤဃိလၢတနံၤဘၣ်တနံၤ တသီဘၣ်တသီန့ၣ် ပှၤလဲၤအိၣ်သကိးကစီၤပၤကိးမုၢ်နံၤ, ကိးမုၢ်နံၤကိးမုၢ်နံၤလီၤ. အဃိန့ၣ် အဝဲအပတီၢ်အိၣ်လၢအမူဒါအိၣ်လၢကဘၣ်သ့ဃၢၤနွံဘၣ်ဃးလၢနးသ့ၣ်တဖၣ်န့ၣ်အခီၣ် တၢ်လၢခိၣ်ဆံဆၢၣ်န့ၣ် တၢ်တဲအတၢ်အိၣ်မူန့ၣ် ခီၣ်ထံးခီၣ်ဘိလီၤသးကညီၤယဲနၤ, နးတဖၣ်န့ၣ် တၢ်တဲမ့ၢ်ဟဲသ့ဃၢၤအခီၣ်ဖဲ ခိၣ်ဆံဆၢၣ်အိၣ်န့ၣ် ခိၣ်ဆံဆၢၣ်န့ၣ် သ့ဃၢၤန့ၢ်ဝဲအခီၣ်လီၤန့ၣ် တၢ်တဲပှၤဝဲထဲးဝဲအခိၣ်သၣ်ဃံ ဆူၣ်မ့ၢ်ကျိၤဝဲအခိၣ်သၣ်ဃံ ဒီးမၤဒူးမၤဒၢၣ်ပၠးဝဲန့ၣ် မၤဝဲဒၣ်နံၤအါသီအါ န့ၣ်ထီၣ်ဘးလၢအနံၣ်တဖၣ်နံၣ် နံၣ်တဖၣ်နံၣ်လီၤ. ပှၤတၢ်တဲခိၣ်ဆံဆၢၣ်န့ၣ်ကသ့ၣ်တူၢ်ဝဲတက့ၢ်လၢၤက့ဘၣ်နၤ, ပှၤဝဲသူၣ်ဟ့သးဟ့ပှံၢ်ထီၣ်ဝဲဒၣ်ဘၣ်ဃးလၢနးသ့ၣ်တဖၣ်န့ၣ် ဆိကမိၣ်ထီၣ်ဝဲဒၣ် နသုဟဲလၢကစၢ်စီၤပၤအိၣ်ဒီး ယသ့ဃၢၤန့ၢ်နသုခီၣ်ဝံၤလံ, နသုထဲးပၠးလၢယခိၣ်သၣ်ဃံဆူၣ်, နသုကျိၤပၠးလၢယခိၣ်သၣ်ဃံ, သုမၤနၢၤမၤဃၣ်ပၠးယၤ, ဒီးသုလဲၤကစီၤပၤအိၣ်ဝံၤသုဟဲက့ၤန့ၣ် သုမ့ၢ်ထံၣ်ထီၣ်ယၤန့ၣ် ယအိၣ်ဖဲဃီခီၣ်ထံးန့ၣ် သုမၤဒူးမၤဒၢၣ်ဒီးကျိၤခိၣ်သၣ်ဃံမးမး, ပှၤကစၢ်ပှံၢ်ထီၣ်က့ၤ. တဘျီန့ၣ် တၢ်တဲဘၣ်တနံၤန့ၣ် အဝဲလဲၤထီၣ်လၢကစၢ်စီၤပၤအိၣ်န့ၣ် လဲၤအူဆးဝဲဒၣ်မူးမူးနီၢ်နီၢ်နၤ, လဲၤအူဆးလၢကစၢ်စီၤပၤကွၢ်လီၤဖဲလဲၣ် တၢ်တဲအီၤပလူ မ့ၢ်နဟဲလၢယအိၣ်ဒုးမ့ၢ် နတၢ်ဂ့ၢ်တၢ်ကျိၤမ့ၢ်မတၤဒုးလီၤတိၢ်လီၤဆီလဲၣ်, မ့ၢ်နလိၣ်မတၤဒုးတၢ်မၤစၢၤလဲၣ်. ဝဲဒၢဘံၣ်အီၤကန့ၣ် တၢ်တဲအီၤကစၢ်စီၤပၤဧၢ, တဲဝဲဒၣ်သးကဲန့ၢ်နပျဲၢ်, သးအိၣ်ဒၣ်ဖဲနနူၢ်ပူၤဒီး အနံၣ်လၢဆံလၢကယၤလံ. ဒ်သိးသးမူဒါအိၣ်အသိးန့ၣ် သးမၤလၢပှဲၤယဲလီၤ. ဒ်အီၤနးသ့ၣ်တဖၣ်န့ၣ် ဟဲပှဲၤပၢ်လဲၣ် သးသ့ဃၢၤန့ၢ်အခီၣ်ကိးပၢ်ဒဲး. ဘၣ်ဆၣ်သနာ်က့န့ၣ် အဝဲသ့ၣ်သ့ၣ်န့ၣ် တထံၣ်ယလုၢ်ယပှ့ၤဘၣ်, တယူးယီၣ်ပာ်ကဲယၤဘၣ်. ဟဲပှဲၤဘျီလီၤန့ၣ် ထိဝဲဒၣ်ထိယခိၣ်သၣ်ဃံ ဒီးထဲးပၠးယခိၣ်သၣ်ဃံဆူၣ်ခါခါန့ၣ် ယခိၣ်သၣ်ဃံဆူၣ်လီၤထဲးလၢကၠီဒီး ယဘၣ်တူၢ်ဘၣ်တၢ်ခီဘၣ်တၢ်နံၣ်ယဲလါအါလၢန့ၣ် ယတူၢ်တပှဲၤလၢၤဘၣ်. အဃိန့ၣ် မ့ၢ်သ့မ့ၢ်ဘၣ်ဒီးမၤစၢၤယၤတထံၣ် ဒ်သိးယဒီသဒၢလီၤယကစၢ်သးကန့ၢ်အဂီၢ်, ဒ်သိးလၢနးလၢအဝဲအသူၣ်က့ၣ်သးကါသ့ၣ်တဖၣ်န့ၣ် သုတမၤအၢမၤသီယၤတဂ့ၤအဂီၢ်န့ၣ် ဝံသးစူၤမၤစၢၤဝဲယၤတက့ၢ် ဝဲဒၣ်. တဘျီန့ၣ် ကစၢ်စီၤပၤန့ၣ်ကွၢ်လီၤတၢ်ဃဲဃဲ, မ့ၢ်ယဲနၤ, မ့ၢ်ဘၣ်ဃးလၢပလူတဒုဒီး ပှၤနၤအိၣ်ဒီးသးဒ်ဖးယံာ်လံ. ကဲ တဘျီန့ၣ် ဟ့ၣ်လီၤဝဲတၢ်စိတၢ်ကမီၤန့ၣ် အူလီၤဖဲပလူတဒုန့ၣ် အစုနၢခိၣ်န့ၣ်, ဘၣ်ဃးလၢတၢ်စိတၢ်ကမီၤမ့ၢ်နဲၣ်လီၤပှၤညီန့ၣ် ဒ်သိးန့ၣ်ပှၤသံ မ့မ့ၢ်ပှၤအူအီၣ် ဒ်သိးပှၤဆူးပှၤဆါတဘျီဃီလီၤနၤ. အစုနၢတခါန့ၣ် ကိးလၢလၢၢ်တၢ်မျၢ် ဒီးတၢ်မျၢ်လၢတၢ်စိတၢ်ကမီၤလီၤ. စုနၢတဘိန့ၣ် အကဲလၢၢ်တၢ်မျၢ်ဒီဘိလီၤ စုနၢဖဲ စုမုၢ်ဘိလၢစုမုၢ်တဘိန့ၣ်. ပှၤတဘျီန့ၣ်ဒုး လၢန့ၢ်တၢ်စိတၢ်ကမီၤန့ၣ် ကစၢ်စီၤပၤတၢ်တဲအီၤ ကဲ ပလူဧၢ, အအံၤဒုးသးဟ့ၣ်လီၤနၤတၢ်စိတၢ်ကမီၤလံ, နကဘၣ်ဒီသဒၢလီၤနကစၢ်သး, ဘၣ်ဆၣ်သနာ်က့ နတဘၣ်လိၣ်ဟးမၤသံမၤဂီၢ်ဘၣ်ဃးလၢနးသ့ၣ်တဖၣ်န့ၣ်တဂ့ၤဧါ. မ့ၢ်မၤအၢမၤသီနၤန့ၣ် နသိၣ်နသီနမၤဆူးမၤဆါကဲန့ၣ်ကဲလီၤ တၢ်တဲအီၤ. အၢၣ်လီၤဝဲကစၢ်စီၤပၤန့ၣ်မူမူနီၢ်နီၢ်နၤ. ပှၢ်တဘျီန့ၣ် စးထီၣ်ဖဲမုၢ်တနံၤနၤခါဆူညါန့ၣ် တဘျီညါဝဲပာ်ထီၣ်ထီဝဲသးနၤ. ပှၢ်တၢ်တဲဝဲနးသမံမုၣ်နးသမံခွါလၢကွၢ်ဝဲတမုာ်ဘၣ်သ့ၣ်တဖၣ်န့ၣ် ပှၢ်ဖးပျဲဟးလူၤနဲၣ်ဝဲဒၣ်လၢအစုနၢၤန့ၣ် မ့ၢ်ဘၣ်တဂၤန့ၣ် တၢ်တဲဝဲပှၢ်လီၤဘှ့ၣ် ဘၣ်တဂၤလီၤဘှ့ၣ်နၤ. သ့ၣ်ညါတၢ်တဲဝဲတပၢ်ဝံၤတပၢ် တပၢ်ဝံၤတပၢ်နၤ, နးလၢမူခိၣ်သ့ၣ်ရ့ၣ်န့ၣ် တၢ်တဲဝဲပှၢ်တၢ်ဒုးအီၤမးတနၢၤဘၣ်နၤ. အဃိန့ၣ်လၢညါပူၤကွံာ်နးလၢ တၢ်ဟဲကျီၤခိၣ်သၣ်ဃံ တၢ်ကဝီၤခိၣ်သၣ်ဃံဆူၣ်န့ၣ် ပှၢ်တၢ်တဲဝဲဒၣ်ဝဲလူၤမၤသံဝဲလၢကၠီ ယံာ်ထီၣ်ယံာ်ထီၣ်န့ၣ် နးသ့ၣ်တဖၣ်န့ၣ် မၤတပ့ၢ်အစံၣ်မှံဟးဖျိးလီၤဒီး ဟဲတၢၣ်လၢကစၢ်စီၤပၤနၤဧၢ, ဟဲတၢၣ်လၢကစၢ်စီၤပၤလၢတၢ်ဂ့ၢ်တၢ်ကျိၤန့ၣ် ကစၢ်စီၤပၤန့ၣ်ဆိကမိၣ်ဒၣ်ဃဲဃဲ ပလူတဒုဒု သးဟ့ၣ်လီၤတၢ်စိတၢ်ကမီၤလၢကဒီသဒၢလီၤကစၢ်သး, သးတမၢလၢဟးမၤသံတၢ်ယဲဘၣ်မၢ် ပှၤဝဲဒၣ်တၢ်ကမၣ်ဖးဒိၣ်. တဘျီန့ၣ် တၢ်တဲဝဲမၢလီၤဝဲနးတပၢ်ထီၣ်က့ၤ အပှၤဖဲခီၣ်ထံးန့ၣ်, ဘၣ်ဃးလၢနးတပၢ်န့ၣ် အတၢ်စိတၢ်ကမီၤဒုးဆူၣ်အီၤတဆူၣ်ဒီးတလိၣ်တဲလၢၤဘၣ်, ကစီၤပၤအီၤဒုးဝံၤလီၤဒုးအီၤယလီၤဘီဒီးတဲဖိစါန့ၣ်, အခိၣ်သၣ်ဃံန့ၣ် တၢ်တဲဝဲအိၣ်ဒၣ်သၢဖျၢၣ်, အစုန့ၣ်လွံၢ်ပၤ မ့ၢ်ဘၣ်ဃးလၢအတၢ်စိတၢ်ကမီၤအဖံးဘ့ၣ်ဒုး ပကတဲမးအလၢာ်မး အလၢ်ကှံလီၤန့ၣ်, ဟဲတုၤလၢကစၢ်စီၤပၤအိၣ်လီၤဒုး အဝဲသံကွၢ်ကစၢ်စီၤပၤန့ၣ်, ကဲတၢ်တဲအီၤကစၢ်စီၤပၤဧၢ, မ့ၢ်နဟဲလၢအဝဲဒၣ်နမၢလီၤယၤဒုး မ့ၢ်မတၤဒုးတၢ်ဂ့ၢ်တၢ်ကျိၤအိၣ်လဲၣ် တၢ်တဲအီၤ. ကဲ ဝဲတၢ်တဲအီၤ အဝဲကိးဒၣ်မံၤသၣ် တၢ်မၤမံၤသၣ်န့ၣ် ပှၤကိးဖျါဒုးတဲတဘၣ်ယဘၣ်. အမၢလီၤဝဲနးတပၢ်န့ၣ် နးဖဲအစုအခီၣ်တပၢ်န့ၣ် လဲၤစ့ကွံာ်ဘၣ်ဃးလၢပလူတဒုန့ၣ်, တဘျီန့ၣ် တၢ်တဲအဝဲထိၣ်လီၤကဲသးနးသမံမုၣ်တပၢ်နၤဧၢ, ဘၣ်မနုၤဃိလဲၣ် အဝဲမ့ၢ်လဲၤလီၤလိၤလိၤဘျၢဘျၢညါ ဘၣ်သ့ၣ်သ့ၣ်ဒီး ကီၢ်စဲၣ်လိန့ၣ် ပတဲမး ကိၣ်ဆံဆဲၣ်န့ၣ် မ့ၢ်နဲၣ်ဒီးစုန့ၣ် ဘၣ်သ့ၣ်န့ၣ် အဝဲကသံဘၣ်ဖုးမး, အဝဲပျုၤသးယါ, သ့ၣ်ညါလၢပှၤစုနၢတဘိန့ၣ် တၢ်စိတၢ်ကမီၤဆူၣ်. တဘျီန့ၣ် ထိၣ်လီၤကဲသးလၢနးသမံမုၣ်တပၢ် ပှၤဒိၣ်ပိာ်မုၣ်ဒုးဂ့ၤမး. တဘျီန့ၣ် အဝဲထံၣ်ကၠိဝဲလၢအယံၤန့ၣ် ခိၣ်ဆံဆဲၣ်ဒီးတၢ်ဟဲဘူးထီၣ် ဘူးထီၣ်ဘူးထီၣ်လၢအိၣ်လီၤန့ၣ် ပှၤကစၢ်ဂဲၤကရံၣ်လံ. ပှၤနးတပၢ်န့ၣ် ထိၣ်လီၤကဲသးပှၤပိာ်မုၣ်န့ၣ် အဝဲဂဲၤကရံၣ်ဝဲဃဲ ဃဲဃဲ ခိၣ်ဆံဆဲၣ်န့ၣ် ဟဲဘူးထီၣ် ဘူးထီၣ်ဘူးထီၣ်န့ၣ် ထံၣ်ဝဲနးတပၢ်န့ၣ်ဒီး တသ့ၣ်ညါလၢနးတပၢ်န့ၣ် ဆိဝဲနးသမံမုၣ်နၤဧၢ, ပှၤတၢ်ဒိၣ်ပိာ်မုၣ်ဒုးဂ့ၤမး အတၢ်ဂဲၤကရံၣ်ပှၤယၢ်ဟီ ယၢ်ဟီယၢ်တဘျီလဲၤဃ့ကးဝဲနၤဧၢ, လဲၤဃ့ကးဝဲနးသမံမုၣ်တပၢ်န့ၣ် တၢ်တဲအီၤလၢနကွၢ်ယၤမ့ၢ်ဂ့ၤ နဟံးယၤမ့ၢ်ကဲ ပီၢ်ယၤမ့ၢ်ကဲန့ၣ် နဂဲၤကရံၣ်ဒ်သိးယၤကဘၣ်သ့ တၢ်တဲအီၤ. အီၣ်မ့ၢ်ဧါ. တဘျီန့ၣ် ခိၣ်ဆံဆဲၣ်န့ၣ် တၢ်တဲဂဲၤကရံၣ်ဝဲလၢနးသမံမုၣ်တပၢ်န့ၣ်, ဂဲၤကရံၣ်ဝဲယၢ်ဃီန့ၣ် နးသမံမုၣ်တဲအီၤ နကဘၣ်ဂဲၤကရံၣ်ဒ်အံၤ ဒ်နုၤ ဒ်အံၤဒ်နုၤနၤ. တဘျီဂဲၤကရံၣ် ဂဲၤကရံၣ် ဂဲၤကရံၣ်တယၢ်ဖျီဒီး နးသမံမုၣ်အစုနၢလၢအကစၢ်န့ၣ် အဝဲနဲၣ်လီၤဝဲကစၢ်သးန့ၣ် လၢအဝဲဒၣ်ပလူခိၣ်ဆံဆဲၣ်တဒုန့ၣ် နာ်က့သ့ၣ် အဝဲနဲၣ်လီၤဝဲကစၢ်သးနၤ. လၢနဲၣ်လီၤဝဲကစၢ်သးန့ၣ် ပှၤအဝဲဘၣ်ဒိလံ အိၣ်ဒၣ်က့ၤလၢကသံလီၤနၤ. တဘျီန့ၣ် တၢ်တဲနးသမံမုၣ်န့ၣ် ထိၣ်လီၤကဲသးလၢနးဖးဒိၣ်တပၤန့ၣ် ပှၤစုဒုတပၤပၤခံပၤပၤနၤဧၢ, ခိၣ်သၣ်ဃံဒုတၢ်တဲဝဲခံဖျၢၣ်သၢဖျၢၣ်ဝဲန့ၣ် ပှၤမ့မ့ၢ်အစုလိၤဒု မ့ၢ်တၢ်တဲဝဲဒၣ် မ့ၢ်တၢ်စုတၢ်ကဝဲၤဒုဘၣ်ဂီၢ်ပြးနၤ. ပှၤတဘျီန့ၣ် အဝဲယီၤလီၤခိၣ်ဆံဆဲၣ်သးနၢ်ပှၢ်န့ၣ် ဖျိ အဝဲကွၢ်လီၤဝဲခိၣ်ဆံဆဲၣ်မဲာ်သၣ်န့ၣ် နၤအံၤတၢ်တဲဝဲဒၣ် ကစၢ်စီၤပၤဟ့ၣ်လီၤနၤတၢ်စိတၢ်ကမီၤလၢနဒီသဒၢလီၤနကစၢ်သး, ဘၣ်ဆၣ်သနာ်က့န့ၣ် နဟးမၤသံမၤဝဲဘၣ်ဃးလၢနးသမံမုၣ်နးသမံခွါသ့ၣ်တဖၣ်န့ၣ် အံၤဒုနတၢ်ကမူးနတၢ်ကမၣ်တီၣ်တၢ်မး သးကဘၣ်မၤသံကနၤလီၤ တၢ်တဲအီၤ. ပှၤအဝဲကွၢ်ထီၣ်ဝဲဒၣ်နးတပၤန့ၣ် တဲဝဲဒၣ် နၤဒု နခိၣ်သၣ်ဃံမ့ၢ်အိၣ်တဖျၢၣ် နစုမ့ၢ်အိၣ်ခံပၤ နခီၣ်မ့ၢ်အိၣ်ခံပၤဒ်ဘၣ်သ့ၣ်သ့ၣ်ဒ်နမၤယၤတနၢၤဘၣ်. ခီဖျိနခိၣ်သၣ်ဃံအါနစုအါအဃိန့ၣ်ဒီး အဃိန့ၣ်ဒီးနနၢၤယၤလီၤ တၢ်တဲအီၤ. တဘျီန့ၣ်နးတပၤန့ၣ် ကွၢ်လီၤဝဲဒၣ်ပလူတဒုန့ၣ် ကဲတၢ်တဲအီၤ မ့မ့ၢ်ဒ်န့ၣ်န့ၣ် သးကဟ့ၣ်လီၤနၤတၢ်ဆိၣ်ဂ့ၤတမံၤ ဃုတဃၣ်န့ၣ် နမ့ၢ်ကတၢၢ်န့ၣ် နခိၣ်သၣ်ဃံန့ၣ် ကအိၣ်ဝဲအဖျၢၣ် 10, နစုန့ၣ်ကအိၣ်ဝဲအပၤ 10, တၢ်တဲဝဲဒၣ် ဒီးနတၢ်စုတၢ်ကဝဲၤကအိၣ်လၢလၢပှဲၤပှဲၤ, သးဝဲဒၣ်န့ၣ် သးကလဲၤကတၢၢ်ထီၣ်ဒ်သိးပှၤကညီမုၢ်ဆ့ၣ်မုၢ်အီၤလီၤ. ဝဲခိးကွၢ်တထံၣ် ဘၣ်ဃးဒီးတၢ်အၢဒီးတၢ်ဂ့ၤန့ၣ် မတၤတဂၤကနၢၤတဂၤလဲၣ်. တဲဝဲဝံၤလီၤဒီး နးတပၤန့ၣ်မၤသံက့ၤဝဲခိၣ်ဆံဆၢန့ၣ်, မၤသံက့ၤခိၣ်ဆံဆၢဝံၤလီၤန့ၣ် ပှၤပမ့ၢ်တဲလၢခိၣ်ဆံဆၢန့ၣ် အဝဲဟဲလီၤကတၢၢ်ထီၣ်လၢဟီၣ်ခိၣ်ဖျၢၣ်နၤဧၢ, ဟဲလီၤကတၢၢ်လၢဟီၣ်ခိၣ်ဖျၢၣ်န့ၣ် တၢ်တဲတၢတၢကတၢၢ်န့ၣ် ဟဲကဲလၢကစၢ်စီၤပၤတဂၤနၤ, ခဲန့ၣ်ခါန့ၣ် တကဲဒၣ်ပလူခိၣ်ဆံဆၢဒံးဘၣ်. ဟဲလီၤကဲဒၣ်စီၤပၤတဂၤန့ၣ် ကဲဒၣ်စီၤပၤတဂၤလၢအဝဲကူမနံၤတၢ်ကၤ မၤကူမၤကၤအီၣ်ဆူၣ်, အဃိန့ၣ် အပျဲၢ်ဖဲခီၣ်ထံးန့ၣ် အိၣ်ဝဲဒၣ်ခွံဂၤနၤဧၢ, အိၣ်အပျဲၢ်ခွံဂၤန့ၣ် ကဲဒၣ်ပှၤဝံပှၤနါ, ဘၣ်ဆၣ်သနာ်က့န့ၣ် အကစၢ်တသ့ၣ်ညါဘၣ်နၤ. တဘျီန့ၣ် ဘၣ်တနံၤန့ၣ် ကဲဒၣ်ပှၤကညီလၢမၤကူမၤကၤဆူၣ်ဘျီဒီး အဝဲတီၣ်တၢ်ဖိတၢ်လံၤလၢအချံကဘီယၢ်ပူၤန့ၣ်, တဘျီဝံၤလဲၤလီၤဒီး အဝဲမ့ၢ်ဟးတပူၤလၢ်လၢ်န့ၣ် အဝဲဟးဒီးအပျဲၢ်ခွံဂၤန့ၣ်လီၤ. မိၢ်ကၠံမီၢ်ယၤလၢခါဃၢၤန့ၣ် တၢ်တပျးခံဘၣ်. ပှၤ တ တဘျီန့ၣ် တၢ်တဲဘၣ်တနၤန့ၣ် အဝဲဒၢးထီၣ်ဝဲချံဘီန့ၣ် အဝဲလဲၤဝဲကလဲၤလၢဝ့ၢ်ကၢ်ဃၢၤဒီး တဲဖိစၢ်န့ၣ်, တဘျီန့ၣ် အဝဲလဲၤလဲၤလဲၤ မုၢ်ဟါတုၤလၢပီၣ်လဲၣ်ခၢၣ်သးန့ၣ်, မုၢ်ဟါတုၤလၢပီၣ်လဲၣ်ခၢၣ်သးလီၤဒီး ပှၤနၤတၢ်တဲဝဲဒၣ်, အဝဲသ့ၣ်သ့ၣ်န့ၣ် ပတုာ်ဝဲချံကဘီလီၤန့ၣ် အဝဲသ့ၣ်အီၣ်တၢ်အီတၢ်ဝံၤလီၤမံဝဲန့ၣ် မံမံမံလၢကစၢ်စီၤပၤခိၣ်ဆံၣ်ဆၢန့ၣ် တဲဝဲဒၣ်ကဲန့ၣ်ကဲဒၣ်ပှၤကညီမုၢ်ဆ့ၣ်မုၢ်ဂီၤန့ၣ်လီၤ. ပှၤနၤတၢ်တဲတဘျီညါန့ၣ် အဝဲမံမံ အဝဲနီၢ်သးလၢဖးဖီမုၢ်တကွၢ်မုၢ်မ့ၢ်ဘၣ်သးအီထံဧါ ဘၣ်သးထီၣ်တၢ်ဟးလၢအီၤတကၠိၣ်ကၠိၣ်ဧါသ့ၣ်ညါဘၣ်. အဝဲဂဲၤထၢၣ်ဂဲၤထၢၣ်အီထံအီနိဝံၤကဟဲက့ၤမံနီၤဒီး ကွၢ်ဝဲအပျဲၢ်ခွံအီၤဒီးတၢ်တခိးကျဲမ့ၢ်အတၢ်လဲၤဝဲလဲၣ်. ဟးလူၤစၢ်ဖဲကွၢ်ကဘီပူၤန့ၣ် ယၢ်ဟီ ယၢ်ဟီယၢ်ဟီလဲၤထံၣ်ဝဲလၢခါဖိဆံးတဖျၢၣ်ပူၤန့ၣ်, အပျဲၢ်ခွံအီၤန့ၣ် တၢ်တဲဝဲဒၣ်အခိၣ်သၣ်ဃံန့ၣ်တအိၣ်လၢၤဘၣ်. အိၣ်ဝဲဖဲအမိၢ်ပှၢ် တကုာ်တကုာ်တကုာ်တဂၤတဂၤန့ၣ်, ဝ့ၢ်အဝဲဖုမၤစၢၤပူၤဒီးဖျီၣ်, ဒီးသးပျဲၢ်ခွံဂၤအံၤဒီးအခိၣ်သၣ်ဃံတအိၣ်လၢၤ, န့ၣ်ဒီးတသ့ၣ်ညါလၢအပျဲၢ်န့ၣ် အဝံအနါဘၣ်, အခိၣ်သၣ်ဃံတဖျၢၣ်န့ၣ် ဟးဃုအီၣ်ဆူးဟးဃုအီၣ်ဆၣ်ဒီးကၠိကၠိအသး ပှၢ်နၤတဘျီန့ၣ် အဆိကမိၣ်န့ၣ် အပျဲၢ်သံလံ, တၢ်မ့ၢ်ပာ်လၢကဘီပူၤဒီးတၢ်ကနၢအုၣ်နၤဆိကမိၣ်ဝဲဒၣ်. အဝဲဖီၣ်ထီၣ်ဝဲအပျဲၢ်သ့ၣ်တဖၣ်န့ၣ် အကၠိၣ်န့ၣ်တၢ်လီၤလၢပီၣ်လဲၣ်ပူၤန့ၣ်, တမ့ၢ်တၢ်လီၤဝဲပီၣ်လဲၣ်ပူၤဝံၤလီၤဒီး ဖးပျဲၢ်က့ၤမံဝဲလၢအခါန့ၣ်, က့ၤမံနီၤဝဲတယံာ်တမီၢ်န့ၣ် အပျဲၢ်န့ၣ် ခိၣ်သၣ်ဃံန့ၣ် ဟဲက့ၤလံနၤ. ပှၢ်ဟဲက့ၤဝဲတထံၣ်ဝဲမိၢ်ပှၢ်န့ၣ် အဝဲပှ့ၤတၢ်နၤ, လဲၤလၢကစၢ်စီၤပၤန့ၣ်, ပှၢ်တၢ်တဲအီၤကစၢ်စီၤပၤ ဒီးနလဲၤပာ်ယကၠိၣ်ဖဲလဲၣ်တၢ်တဲအီၤ. ဝ့ၢ်တဘျီန့ၣ် ကစီၤပၤန့ၣ် အဝဲပျံၤလံ, ဒီးသ့ၣ်ညါဆိကမိၣ်သးသုသံဒီးသုခိၣ်သၣ်ဃံတအိၣ်လီၤဒီး ပတၢ်ဂ့ၤသုမိၢ်ပှၢ်န့ၣ်တဝဲ, အါတဝဲအံၤဒ်နတၢ်ဂ့ၤမိၢ်မိၢ်ပှၢ်ဒီး ပဟးအိၣ်တသ့လၢၤဘၣ်, ပကဘၣ်အီၣ်တူၢ်အီၣ်ကျီၤနၤလီၤ တၢ်တဲအီၤကစၢ်စီၤပၤဧၢ. အါ အီၣ်တူၢ်အီၣ်ကျီၤသးရ့ၣ်သု, တဲဝဲဒၣ် တမံၤမ့မ့ၢ်ဒီးသုဟးအိၣ်မ့ၢ်တဘၣ်န့ၣ် သုခိၣ်သၣ်ဃံခွံဖျၢၣ်န့ၣ် ဟဲအိၣ်ဖဲယခိၣ်သၣ်ဃံလိၤအံၤတဝဲဒၣ်. ပှၢ်ဝဲဟ့ၣ်လီၤဝဲမ့ၤလီၤ ဟ့ၣ်လီၤဝဲခွဲးယံၤဘျီဒီး တၢ်ခိၣ်သၣ်ဃံခွံဖျၢၣ်န့ၣ် ဆိဝဲ မ့ၢ်အီၣ်ကစီၤပၤန့ၣ်က့ သံဒ်ကသံခီလီၤလီၤလီၤမး. တဘျီန့ၣ် အဝဲသ့ၣ်သ့ၣ်ခိၣ်သၣ်ဃံခွံဖျၢၣ်န့ၣ် ထီၣ်ထီၣ်လၢကစီၤပၤခိၣ်သၣ်ဃံလိၤန့ၣ်, တဘျီန့ၣ် ကစီၤပၤန့ၣ် ဝံၤထီၣ်နၤထီၣ်န့ၣ် ကဲထီၣ်ဝဲပလူဖးဒိၣ်တဒုန့ၣ် ခိၣ်သၣ်ဃံန့ၣ်အဖျၢၣ် 10, တဘျီန့ၣ် အတုၤန့ၣ်ကဲ ကဲထီၣ်ဝဲအတုၤအပာ် 10 လၢနၤ, တၢ်တုၤတၢ်ကဝဲၤဒီး တပာ်န့ၣ် ကၠီတၢ်တုၤတၢ်ကဝဲၤတမံၤ, ခံပာ်ဒီးကၠီတၢ်ကုကၠီဝဲတမံၤလၢနၤ. ပှၢ်တဘျီန့ၣ် အဝဲမံၤဟူသၣ်ဖျါလၢတၢ်တဲဝဲဒၣ် ကီၢ်စဲၣ်လိၤ မ့မ့ၢ်လၢပယီၤကိးဝဲဒၣ်ဒီး ပကတဲမး ခိၣ်ဆံၣ်ဆၢ, ခိၣ်ဆံၣ်ဆၢနၤ ပှၢ်တၢ်စိတၢ်ကမီၤဒီး တဘျီန့ၣ် အဝဲကဲထီၣ်အိၣ်ထီၣ်ဝဲဒၣ်အခူအဝ့ၢ်န့ၣ်, ပှၢ်မ့မ့ၢ်အခူအဝ့ၢ်န့ၣ် ပလူဒီးတကးလဲၤလဲၤတၢ်ဒွး ပှၤကညီတဂၤမးတဝဲတဘျီန့ၣ်, ပှၢ်ဒိၣ်စိဒိၣ်ကမီၤန့ၣ် တၢ်တဲမ့ၢ်ဟးဒုးတၢ်တဘျီလၢ်လၢ်န့ၣ် ပှၤဒုးအီၤတနၢၤနီတဝ့ၢ်ဘၣ်, လဲၤတုၤန့ၣ်ဒုးတုၤန့ၣ်ဒုးပှၤညီန့ၣ်နၢၤကီဘျီဒဲးနၤဧၢ. ပှၢ်ပမ့ၢ်တဲဒၣ်လၢအယံၤန့ၣ် တၢ်တဲအိၣ်ဒၣ်ဒီးကစီၤပၤကဒီးတဂၤက့ၤ, ကစီၤပၤတဂၤန့ၣ် တၢ်တဲဝဲဒၣ်ပှၤနၤ ကစီၤပၤတဂၤန့ၣ် အမါန့ၣ်အိၣ်တၢ်လွံၢ်ဂၤ, အမါလွံၢ်ဂၤန့ၣ် အဖိအိၣ်ဖျဲၣ်တခီတဂၤ တခီတဂၤန့ၣ် အမါတဂၤဖိခွါတဂၤ အမါတဂၤဖိခွါတဂၤ, အဃိန့ၣ် အဖိခွါန့ၣ်အိၣ်တၢ်လွံၢ်ဂၤ, လွံၢ်ဂၤဒီးပၢ်ဒီးပၢ်တပၢ်ဃီ မိၢ်ဒီးမိၢ်လွံၢ်ဂၤမး, အဝဲကိးကတၢၢ်တၢ်န့ၣ် အဖိခွါန့ၣ်အိၣ်ဝဲန့ၣ် ကိးတၢ်အမံၤလၢ ယၤမၤမဲ, ယၤမၤမဲနၤ, မ့မ့ၢ်လၢခံဂၤတဂၤန့ၣ် ကိးလၢယၤမၤလၢကနၤ တဲဝဲဒၣ်, မ့မ့ၢ်လၢသၢဂၤတဂၤဒီးလွံၢ်ဂၤတဂၤန့ၣ်ဒီး ပှၤတကိးဖျါဝဲမံၤဘၣ်နၤ ဒီပုၢ်ဒီဝဲၢ်သ့ၣ်ဝံသးစူၤနၤနီၤ, အဃိန့ၣ် မ့မ့ၢ်သၢဂၤတဂၤလွံၢ်ဂၤတဂၤ ယတကိးဖျါမံၤဘၣ်, အဃိန့ၣ်မ့မ့ၢ်လၢကစီၤပၤန့ၣ် အဲၣ်ဝဲဘၣ်ဃးလၢအဖိခွါဝဲၢ်ကိဒီး ပကတဲမး အဲၣ်ဝဲဒၣ်လၢယၤမၤမဲဒီးယၤမၤလၢကနၤ အဲၣ်ဝဲဒိၣ်ကဲး, တဘျီန့ၣ်မၢဝဲအဝဲသ့ၣ်သ့ၣ်ခံဂၤန့ၣ် ပၢတုၤလၢဒိၣ်တုာ်ခိၣ်ပှဲၤဖိသၣ်ခွါတဘျီဒီး မၢဝဲတၢ်လဲၤမၤလိတၢ်လၢ ဖုအ့သ့းတပၤအိၣ်နၤ ပှၤဘျီန့ၣ် ယၤမၤမဲဒီးယၤမၤလၢကနၤန့ၣ် လၢလၢပှၤမုၢ်သီထိပူၤဒီး တၢ်လီၢ်တတီၤန့ၣ် ပှၤလဲၤတတုၤက့ၤတတုၤယုၢ်ဘၣ်. ယၤမၤမဲဒီးယၤမၤလၢကနၤန့ၣ် လဲၤမၤလိဝဲတၢ်ကူၣ်ဘၣ်ကူၣ်သ့န့ၣ် ပှၤလဲၤမၤလိဝဲတၢ်ကူၣ်ဘၣ်ကူၣ်သ့န့ၣ် တၢ်တဲတနံၣ်ဘၣ်တနံၣ် တလါဘၣ်တလါနၤဧၢ, မၤလိဝဲတၢ်ကူၣ်ဘၣ်ကူၣ်သ့န့ၣ် တၢ်အူတၢ်ပီဒီးမၤလိယဲ ခးချံကးပျၢ် ကျီဃဲၤကျီကွၢ် တၢ်ဒုးတၢ်ယၤ ပှၤမၤလိညါလၢာ်ကၠီ အိၣ်ဝဲဒၣ်လၢဖုအ့သ့းန့ၣ် တၢ်တဲပှဲၤထီၣ်ဝဲ 7 နံၣ်နၤ, ပှဲၤထီၣ် 7 နံၣ်လီၤန့ၣ် တၢ်ကူၣ်ဘၣ်ကူၣ်သ့ဒီး တၢ်တဲသ့ဝဲဒၣ်လၢာ်ကၠီ, တဘျီန့ၣ်ဒီး နၣ်ရံၣ်ဆၢကတီၢ်တုၤလံ ကဘၣ်ဟဲက့ၤလၢကစၢ်ခူ ကဘၣ်က့ၤလၢကစၢ်ဝ့ၢ်နၤဧၢ. တဘျီန့ၣ် အဝဲသ့ၣ်သ့ၣ်ဒီပုၢ်ဝဲၢ်ခွါခံဂၤန့ၣ် တၢ်တဲကလီၤထီၣ်က့ၤဖုအ့သ့းဝံၤလီၤဒီး အဝဲဟဲက့ၤနၤ, မ့မ့ၢ်ဘၣ်ဃးလၢယၤမၤလၢကနၤန့ၣ် အဲၣ်ဝဲဒၣ်အကၠီ ပာ်ကဲဝဲဒၣ်အကၠီယၤမၤမဲသပှၢ်ကတၢၢ်လီၤနၤဧၢ. တဘျီန့ၣ် တၢ်တဲအဝဲသ့ၣ်သ့ၣ်ခံဂၤန့ၣ် ဟဲက့ၤဟဲက့ၤ ကဘၣ်က့ၤလၢကစၢ်တၢ်လီၢ်တၢ်ကျဲဒီး ကဘၣ်ဝဲတဘျီနံၤတဘျီသီညါက့ၤ. အဃိန့ၣ် တၢ်တဲလၢတၢ်ဘၢၣ်စၢၤန့ၣ် အိၣ်ဒီးကစီၤပၤနုၢ်ထီၣ်ပြးသးကဒီးတဝ့ၢ်ယဲနၤဧၢ. ဝဲကစီၤပၤတဂၤန့ၣ် အိၣ်ဒီးအဖိမုၣ်တဂၤ တၢ်ဒိၣ်ပိာ်မုၣ်ဂၤတဂၤန့ၣ် တလိၣ်တဲလၢၤဘၣ် တၢ်တဲနးသမံမုၣ်လၢမူခိၣ်မးန့ၣ် ထိၣ်သတြီၤတသ့ဘၣ်နၤဧၢ. အဖိမုၣ်န့ၣ် ယုၢ်တၢ်မံၤလၢ မဲာ်သံဒၣ်, မဲာ်သံဒၣ်, မ့မ့ၢ်လၢပှၤကညီအမံၤအီၤဒီး ကိးတၢ်လၢနီၢ်ကထံသူမး, တၢ်လၢနီၢ်ကထံသူမဲာ်သံတၢ်န့ၣ် အအိၣ်ဖျဲၣ်ဝဲဒၣ်သီသီန့ၣ် အတၢ်ပာ်ဝဲဒၣ်ဒီးချံၣ်တခိၣ်ဒီးပျၢ်နွံဘ့ၣ်တဲဝဲ, ချံၣ်တခိၣ်ဒီးပျၢ်နွံဘ့ၣ်န့ၣ် တၢ်တဲဝဲဃၢတဃၢန့ၣ် ပှၤပိာ်ခွါ 100 200 နီၢ်ကၠီတန့ၢ်ဘၣ်. ကဘၣ်လီၤလီၤပှၤကညီပိာ်ခွါလၢဘၣ်ဒူဘၣ်ဒဲန့ၣ် အဂၤတထိမးကၠီထီၣ်ဝဲပီန့ၣ်လီၤ. အဃိန့ၣ် ပၢၢ်တုၤလၢမုၣ်ကနီၤန့ၣ် ဒိၣ်ပိာ်မုၣ်န့ၣ်ဂ့ၤတပှၢ်တၢၢ်လီၤ. အပၢ်ဒုးပှၢ်ရၤလီၤလံရၤလီၤလဲၣ်လံ, ဖံးဝဲကစီၤပၤ 12 ဝ့ၢ်နၤဧၢ, လၢကဒုးတ့ဒုးဖျီတၢ်ဖိမုၣ်န့ၣ် ဘၣ်ဆၣ်သနာ်က့န့ၣ် အတၢ်ဘျၢအိၣ်လၢ ပှၤပိာ်ခွါတဂၤလၢ်လၢ်လၢကၠီထီၣ်ဝဲဒၣ်ဘၣ်ဃးလၢယဖိမုၣ်အချံၣ်တခိၣ်အံၤမ့ၢ်န့ၢ်န့ၣ် သးကဒုးအဲၣ်လၢသးဖိမုၣ်နီၢ်ကထံသူလီၤ တဲဝဲဒၣ်. ပှၢ်တဘျီန့ၣ် ဝဲရၤလီၤလံရၤလီၤလဲၣ်လံ, တဘျီန့ၣ် ပှၢ်ကစီၤပၤဒ် 12 ဝ့ၢ်ဒီးဟဲသၢ ပှၢ်ပှၤဟဲလၢအယံၤ ပှၤဟဲလၢအဘိ ပှၢ်ပှၤဟဲညါ ဒီဒူၣ်ဒီထၢတဘျီန့ၣ် ပှၢ်ပှၤထံၣ်ထီၣ်ဝဲမဲာ်သံဒၣ် ပှၤထံၣ်နီၢ်ကထံသူန့ၣ် ဝ့ၢ်တဂၤဂၤဒ်အဲၣ်ဒိးပာ်ကဲဝဲဒၣ်လၢအမါ တဂၤဒ်အဲၣ်ဒိးပၢဝဲဒၣ်နၤဧၢ, တၢ်ဒိၣ်ပိာ်မုၣ်ဂ့ၤယဲတထံၣ်ဘၣ်နီတဘျီဘျီဝဲနၤ. ပှၢ် တဘျီန့ၣ် တၢ်တဲဝဲပှၤပိာ်ခွါန့ၣ် ဟဲကၠီၤန့ၣ် တဂၤဝံၤတဂၤ တဂၤဝံၤတဂၤ ပှၢ်ပှၤယိၤတပှၢ်တၢၢ်န့ၣ် မဲာ်တဖ့ၣ်နါတဖ့ၣ်နၤဧၢ, ပှၢ်ကၠီၤထီၣ်မးတဟိးထီၣ်ဘၣ်. ဝဲနၤ ပှၤကၠီၤညါတဂၤဝံၤတဂၤ တနံၤဘၣ်တနံၤ တသီဘၣ်တသီ, ပှၤဖံးပှၤရၤလီၤလံရၤလီၤလဲၣ်အခါန့ၣ် ဖဲလံၤအလိၤန့ၣ် တၢ်တဲဝဲ ပှၤစွဲထီၣ်လၢ နီၢ်ကထံသူမဲာ်သံဒၣ်အဂီၢ်န့ၣ် မူမူနီၢ်နီၢ်လီၤ. ပှၢ်ပှၤကၠီၤညါတဂၤဝံၤတဂၤ တဂၤဝံၤတဂၤန့ၣ် ပိာ်ခွါဒုးဟဲညါဒီဒူၣ်ဒီထၢနၤ မ့ၢ်ဖုပှၢ်ကမ့ၢ်အဖိသၣ်ခွါသ့ၣ်ညါဘၣ် ဟဲညါကျါ အိၣ်ဒီးတၢ်တဲဝဲမ့ၢ်ဘၣ်ဃးလၢ ယၤမၤမဲဒီးယၤမၤလဲၣ်ကနၤန့ၣ် ဟဲကဒီးလၢတၢ်ဘၢၣ်စၢၤန့ၣ် ထံၣ်ဒီးလၢပှၤဒူဖိတဝီဖိလဲၤစံၣ်နၤဧၢ, ဝဲ ဝဲကးထီၣ်ဖျီၣ် တၢ်တဲအီၤခွါသ့ၣ် မုၢ်ဂၤသ့ၣ်ဖါတံၢ်သ့ၣ်, ဝဲဒၣ်သုစံၣ်ညါဒီဒူၣ်ဒီထၢ ပလၢပလၢ်သုကလဲၤကက့ၤဖဲလဲၣ် တၢ်တဲအီၤ. ပှၤနၤတၢ်တဲအီၤဖိဒိၣ်ဧၢ, အအံၤဒ်ပကလဲၤကွၢ်ကစၢ်စီၤပၤဖိမုၣ်တဂၤနၤဧၢ, အအံၤဒ်အိၣ်ဖျဲၣ်န့ၣ် ပာ်ဝဲဒၣ်ဒီးချံၣ်တဘ့ၣ်, ချံၣ်တခိၣ်ဒီးပျၢ်နွံဘ့ၣ်တဲဝဲဒၣ်, ပှၤကၠီၤဝဲမ့ၢ်န့ၢ်န့ၣ် ကပျဲဝဲဒၣ်ဖိမုၣ် အံၤဒ်ကၠီၤလိၣ်စီၤပၤထံကီၢ် 12 ဘ့ၣ်ဒ်ဟဲတုၤလၢကၠီလံ, ပှၤပှၤကၠီၤညါလဲၤလိၤ ပှၤကၠီၤတန့ၢ်ဘၣ်အချံၣ်တခိၣ်န့ၣ်တဲဝဲ မ့ၢ်ဝဲလဲၣ်တၢ်တဲအီၤဒီး ကစီၤပၤဖိမုၣ်ဒီးန့ၣ် ပှၤဘၣ်လီၢ်ကိးမးတဘၢဘၢန့ၣ်ညါအီၤ, ယမၤန့ၣ်လဲၣ်ကနၤသံကွၢ်ဝဲဒၣ်, အါ တၢ်ဒိၣ်ပိာ်မုၣ်ဂ့ၤတဲဝဲဒၣ်, အ့ ဟ့ၣ်ဒီးမ့ၢ်အဒိၣ်ပိာ်မုၣ်ကဂ့ၤမးတထဲလဲၣ်နၤ လဲၤကွၢ်စီၤပၤထံတဲဝဲ, အဝဲနဲၣ်ပၠးလံာ်က့ဖဲန့ၣ်တက့ၢ်န့ၣ်, ယမၤမ့ၢ်ကွၢ်လီၤတဘျီဃီန့ၣ် ပှၤကွၢ်ဂ့ၤနၤဧၢ, တဘျီန့ၣ် အဝဲသ့ၣ်သ့ၣ်ဒီပုၢ်ဝဲၢ်ခွါခံဂၤန့ၣ် လဲၤလၢပူၤပူၤလၢပှၢ်ပူၤန့ၣ်, အဝဲလဲၤစၢ်ကွၢ်တၢ်ယၢ်ဟီ, ယၢ်ဟီယၢ်ဟီတလဲၤကၠီၤထီၣ်ဒံးဘၣ်. ပှၤဝဲပိာ်ခွါန့ၣ် ကၠီၤညါတဂၤဝံၤတဂၤ, တဂၤဝံၤတဂၤန့ၣ် ပမ့ၢ်တဲလၢဖုၣ်န့ၣ် ပှၤဝဲပိာ်ခွါတအိၣ်နီတဂၤလၢၤဒီး, ပှၤကစၢ်စီၤပၤန့ၣ် သူၣ်အ့န့သးအ့န့ယဲနၤ အ့ဟ့ၣ်ဒီးဖဲလဲၣ်နၤ, ဟီၣ်ခိၣ်ချၢတဘ့ၣ်မ့ၢ်ဝဲပိာ်ခွါလၢအဂံၢ်ဆူၣ်ဘါဆူၣ်တအိၣ်လၢၤယၤဟါ, မ့ၢ်ပိာ်ခွါန့ၣ်နၤသံမးတဘၢဘၢန့ၣ်ဖျီၣ်, သးဖိမုၣ်ဒီးလၢနီၢ်ဆံးခါဒီး ချံၣ်တခိၣ်ဒီးကၠီၤထီၣ်တကပၤဒီး မ့ၢ်သုနီၢ်ပိာ်ခွါဒီးသုအဂၤပှဲၤဒီးသုကၠီၤမၤတန့ၢ်နီတဂၤ န့ၢ်န့ၣ်တတဲဘၣ်ဃိထီၣ်မးတဃိထီၣ် မ့ၢ်သုကမၤပိာ်စၢ်ယဲလဲၣ် သုကဲပိာ်ခွါန့ၣ်, ပှၤတဲဆူးတဲဆါဖဲန့ၣ် ပှၤလၢတၢ်ဘၢၣ်စၢၤန့ၣ် ခိၣ်ဆံဆၢန့ၣ်ဟဲလံနၤဧၢ, ပှၤခိၣ်ဆံဆၢဟဲန့ၣ် ပှၤကၠီထံမၤသးယဲနၤဧၢ, အ့ၣ် ပှၤကွၢ်ဒီးပလူတဒုဒု, ပှၤမၢတံၢ်နၤဧၢ, တဘျီန့ၣ် ခိၣ်ဆံဆၢန့ၣ် တၢ်တဲဒၣ်အဝဲလဲၤလီၤန့ၣ် လဲၤလီၤန့ၣ် တၢ်တဲပှၤပာ်ပျဲကဖီၣ်ထီၣ်တကပၤက့နၤဧၢ ယိၤထီၣ်ဝဲတၢ်တဃိဘၣ်နၤ, ဝံၤတဘျီန့ၣ် ပှၤကွၢ်လံ, တဘျီန့ၣ် အဝဲဖီၣ်ထီၣ်ဝဲခံခီစုလၢဘၣ်ဘၣ်န့ၣ် အဝဲထုးထီၣ်ဂ့ၤန့ၣ်န့ၣ်, ယီၢ်လီၤတၢ်ဖဲဟီၣ်ခိၣ်လိၤဖဲဘံလၣ်မံၤခိၣ်လၢခိၣ်န့ၣ် ပှၤသဲဖးမးယနၤ, တဘျီန့ၣ် ကၠီၤထီၣ်ဝဲန့ၢ်ယိၤလီၤ, တယါထီၣ်မးတယါထီၣ်တန့ၢ်ဘၣ်, ဖ့ၣ်ထီၣ်ဝဲနာ်က့သ့ၣ် ဖ့ၣ်ထီၣ်တန့ၢ်ဘၣ်နၤဧၢ ဝၤ, ကၠီန့ၢ်ယိၤနာ်က့သ့ၣ်, ပှၤကစီၤပၤန့ၣ် ကၠီထံမၤသးယနၤ, ဟ့ၣ် ကစီၤပၤတဲအီၤမ့ၢ်လၢပှၤဂုၤပှၤဂၤကၠီန့ၢ်အိၣ်ဒံးတဂၤဂၤဒံးဧါ, မ့ၢ်တအိၣ်ဘၣ်ဒီးသးကဒုးဖျီလၢပှၤဝဲလီၤ, ကၠီထီၣ်သးဖိမုၣ်ချံၣ်တန့ၢ်လံတဲဝဲဒၣ်, ပှၤနၤတဘျီလီၤန့ၣ်, ပှၤသးပ့ၤနီၣ်သးစဲးဝဲဒီပုၢ်ဒီဝဲၢ်သ့ၣ် တဲဒၣ်ကမၣ်စဲးဝဲဘၣ်ဒီး, မ့ၢ်ဘၣ်ဃးလၢခိၣ်ဆံဆၢန့ၣ် အဟဲန့ၣ် ထိၣ်လီၤကဲသးလၢပှၤကညီလီၤ, ပမ့ၢ်လဲၤတဲကမၣ်လၢပလူဒီးဝံသးစူၤနၤနီၤ ဝၤတဘျီန့ၣ် ပှၤကဒုးအဲၣ်လီၤခိၣ်ဆံဆၢလီၤ, တဘျီန့ၣ် ယၤမၤလဲၣ်ကနၤယါလံ, ကဲတၢ်တဲအီၤကၠီစီၤပၤဧၢ, အိၣ်ခိးသၢခိးသၢတဲဝဲ လဲၤပိာ်ခွါအိၣ်တ့ၢ်ဒံးတဂၤခံဂၤဒံးဒီး, အါ ပျဲအဲၣ်သဲဒံးဝဲန့ၣ် ပျဲအဲၣ်သ့ဝဲလဲၣ်တၢ်တဲအီၤ, ကဲ, ပျဲမ့ၢ်တသဲန့ၣ် နကၠီၤန့ၣ်ဧါ, နကၠီၤမ့ၢ်န့ၢ်ဒီး ပသးအဲၣ်ပျဲအဲၣ်နၤသးဖိမုၣ်တၢ်တဲအီၤ, ဖါပျဲလဲၤဃီဖျိဖျိ ယၤမၤလဲၣ်ကနၤန့ၣ် ဖါပျဲလဲၤဖီထီၣ်ဝဲမဲာ်သံဒၣ်ချံၣ်တခိၣ်န့ၣ် ဖီဒီးတကပၤစုနၤ, ဖီထီၣ်ဝဲန့ၢ်ညါဆွးလီၤနၤ, န့ၢ်ဆွးန့ၣ် တၢ်တဲမ့ၢ်ခးဝဲဒၣ်န့ၣ် မ့ၢ်ဖ့ၣ်ထီၣ်ဝဲန့ၣ် ဖ့ၣ်ထီၣ်ဝဲန့ၣ်, တၢ်မၤကွၢ်လၢအကၠီယၤမၤမဲအဂီၢ်ဟီ, တၢ်လၢပှၤကညီလၢညါလၢပျၢၤန့ၣ် တၢ်တဲဝဲဒၣ် ပှၤဝဲၢ်ကိန့ၣ် ကဘၣ်ထီၣ်ပှၢ်ဆိမးဒီး မ့ၢ်လီၤမးလီၤလၢအပုၢ် တတီၤဝံၤတတီၤယဲန့ၣ် အပုၢ်န့ၣ် ကအဲၣ်ဆိ ကထီၣ်ပှၢ်လၢအနီၢ်ဝဲၢ်ကိ အကၠီဝဲၢ်ကိမဲာ်ညါတန့ၢ်ဘၣ်. တဘျီန့ၣ် ကွၢ်တၢ်လၢအကၠီအဂီၢ်လီၤန့ၣ် ပ ပှၤဝဲပာ်လီၤက့ၤဝဲဆီ, ပာ်လီၤက့ၤဝဲဆီလီၤန့ၣ် ကဲ ယၤမၤလၢကနၣ်တၢ်တဲအီၤ အံၤဒုးသးကၠီၤထီၣ်န့ၢ်ယိယိလီၤ. အံၤဒုးလၢသးကၠီၤယၤမၤမဲအံၤ အကကၠီၤထီၣ်ဝဲတက့ၢ်, အကကၠီၤထီၣ်ဝဲတထံၣ်. တဘျီန့ၣ် ယၤမၤမဲန့ၣ် ဟဲဃီၤညါဖျိ ဖျိဖျိဖျိန့ၣ် ယၤမၤမဲန့ၣ် ကၠီၤထီၣ်န့ၣ် အိၣ်မးဖှံကၠီမီၤ ဒ်သိးဝဲချံၣ်မုၢ်ဆ့ၣ်မုၢ်ဂီၤန့ၣ်, ပှၤတဘျီန့ၣ် အဝဲဖဲထီၣ်ဝဲချံၣ်န့ၣ် ဟံးန့ၢ်လၢပျၢ်ဘိဖဲန့ၣ်တဘိန့ၣ် ဖးပျဲၢ်ထိၣ်ထီၣ်လၢမူခိၣ်န့ၣ် ဖးပျဲၢ်ခးညါထၢ လၢမၤညါဆွံ ပှၤတၢ်န့ၣ် တၢ်တဲဝဲဒၣ် မူခိၣ်န့ၣ်သဲၣ်ဖးညါနွံက့နၤ, ဝဲပှၤလီၤကမၢလီၤကမၣ်နၤဧၢ, တၢ်မၤမူခိၣ်ဒုးသဲၣ်ဖးနွံက့ဒုး မ့ၢ်သဲၣ်ဖးဝဲက့လၢဒုးတဲတဘၣ်ဘၣ်, တၢ်လၢပျၢၤအိၣ်ယဲဒီး ပဘၣ်တဲယဲလီၤနၤဧၢ, ခးတပှၢ်တၢၢ်န့ၣ် မူခိၣ်န့ၣ်သဲၣ်ဖးဝဲဒၣ်နွံက့ ပှၤတဘျီန့ၣ် ကစီၤပၤန့ၣ်ဒီး သူၣ်ခုသးခုဒုးန့ၢ်ဝဲအမၤတၢ်ဒုးထံဆါနၤ, ပှၤမ့မ့ၢ်လၢခိၣ်ဆူဆၢဒုးတကျီၤမၤတၢ်ခိၣ်နၤ, တၢ်ကကန့ၢ်ဘၣ်ယမါလီၤဒီး မ့မ့ၢ်လၢပှၤခံဂၤအံၤမၤတံာ်တာ်ဒၣ် ပှၤခိၣ်ဆူဆၢန့ၣ် အဝဲသူၣ်တမုာ်သးတမုာ်ဘၣ်, က့ၤဝဲလၢတၢ်သူၣ်အ့န့သးအ့န့အပူၤန့ၣ် ပှၤတဘျီန့ၣ် ပှၤဒုးတ့ဒုးဖျိဝဲဒၣ်မဲာ်သံဒါဒီး ခိၣ်ဆူဆၢလံ, မဲာ်သံဒါဒီးယၤမၤမဲလံ, ပှၤဒုးတ့ဒုးဖျိန့ၣ် တၢ်တဲဝဲနွံနံၤဒီးနွံနၤ, တုၤလၢပှၤဒုးတ့ဒုးဖျိဝဲဝံၤလီၤဒီး မဲာ်သံဒါန့ၣ် ကဘၣ်ပျးထီၣ်ဝဲဒၣ်ယၤမၤမဲအခံန့ၣ်, ယၤမၤမဲန့ၣ် က့ၤမ့ၢ်တုၤလၢအကစၢ်ခူကစၢ်ဝ့ၢ်န့ၣ် ကဘၣ်ထီၣ်ဝဲစီၤပၤနၤဧၢ, တဘျီကွဲထီၣ်ဝဲအမါလီၤဒီး ဝဲဟဲက့ၤဝဲသၢန့ၣ်နၤ, ဟဲက့ၤ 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 ဟဲက့ၤတုၤလၢအကစၢ်ခူကစၢ်ဝ့ၢ်န့ၣ်, ယၤမၤမဲန့ၣ် အပၢ်ထံၣ်အီၤန့ၣ် သူၣ်ခုသးခုနၤ တဘျီန့ၣ်ဘျီန့ၣ် တၢ်တဲဝဲဒၣ် ယၤမၤမဲန့ၣ် အိၣ်ထီၣ်တနွံန့ၣ် ကဘၣ်ထီၣ်ဝဲစီၤပၤလီၤနၤဧၢ, ဘၣ်ဆၣ်သနာ်က့န့ၣ် တၢ်တဲဝဲဒၣ် မ့မ့ၢ်လၢကစီၤပၤအမါလၢသၢဂၤတဂၤနၤ, ကစီၤပၤအမါသၢဂၤတဂၤန့ၣ် ပှၤဝဲကွၢ်ဒၣ်ယၤမၤမဲတမုာ်ဘၣ်နၤဧၢ, ဆိကမိၣ်ဒၣ်သးဝဲဒၣ်သးဖိနာ်သ့ၣ်အပိာ်ခွါယလီၤဒီး ယၤမၤမဲတအိၣ်အလီၢ်ခံဒီး လၢကဘၣ်ရဲၣ်ကျဲၤတၢ်လဲၤလိာ် ယၤမၤမဲဟဲက့ၤထီၣ်ဃဲးထီၣ်စီၤပၤဃဲးဒ် ပှၤဝဲသးတမုာ်ဘၣ်နၤဧၢ, တဘျီန့ၣ် အဝဲလဲၤဝဲလၢအဝၤအိၣ်န့ၣ်, လဲၤလၢအဝၤအိၣ်န့ၣ် အမဲာ်တမုာ်နါတမုာ်, ယၤမၤမဲအပၢ်ဒီးကွၢ်လီၤဝဲဒၣ်အမါဖဲသၢဂၤတဂၤန့ၣ်, ဒီးဖဲလဲၣ်တၢ်တဲအီၤ ပိာ်မုၣ်ပှၢ်မံၤ နဟဲလၢယအိၣ်ဒီး နမဲာ်တမုာ်နါတမုာ်န့ၣ် နဘၣ်စ့ၢ်ကီးမတၤဒုလဲၣ် တၢ်တဲအီၤ တမ့ၢ်ဘၣ် တၢ်တဲအီၤ ပိာ်ဖုပှၢ်ဧၢ, လၢညါခီၣ်ထံးခီၣ်ဘိလၢနလဲၤဒုးဒၣ်နယၤတၢ်လၢညါ ယမၤစၢၤဘၣ်နၤတဘျီန့ၣ်, ယမၤစၢၤဘၣ်နသးသမူန့ၣ် နအၢၣ်လီၤယၤလၢ ယမ့ၢ်ဃ့တၢ်တမံၤလၢ်လၢ်န့ၣ် နကမၤလၢပှဲၤန့ၢ်ယၤမ့ၢ်ယၤ တၢ်တဲအီၤ, ဒီးသးကမၤလၢပှဲၤန့ၢ်နၤ, နတၢ်သးတၢ်အၢၣ်လီၤလီၤသးကစၢ်န့ၣ် သးကမၤလၢပှဲၤဒၣ်ဝဲ, ဃ့တခီ နလိၣ်ဘၣ်သးမနုၤလဲၣ်, မ့ၢ်ထူဖိလွဲဖိဧါ မ့ၢ်နခ့နပှၤမတၤဒုလဲၣ် တဲ တဲပျးတထံၣ် တၢ်တဲအီၤ ပိာ်ဖုပှၢ်ဧၢ, သးတလိၣ်ဘၣ်ဃးလၢတၢ်ထူးတၢ်တီၤသ့ၣ်တဖၣ်န့ၣ်မး သးတလီၤကီဘၣ်. သးအဲၣ်ဒိးလၢသးဖိခွါန့ၣ် ထီၣ်ဝဲဒၣ်စီၤပၤလၢယၤမၤမဲအလီၢ်ဝဲဒၣ်. ပှၤဝဲတဲယလီၤန့ၣ် ပှၤကစီၤပၤန့ၣ် တၢ်တဝါလၢ်လံနၤ ဒီးတၢ်တဲအီၤ ပိာ်မုၣ်ပှၢ်ဧၢ, တၢ်လၢဖိခွါဝဲၢ်ကိန့ၣ် ကဘၣ်ထီၣ်စီၤပၤဒီး ခံမံၤတမံၤန့ၣ် ယၤမၤမဲအံၤန့ၣ် လဲၤမၤဝဲလိတၢ်တၢ်ကူၣ်ဘၣ်ပီညါန့ၣ် ဟဲက့ၤဒုးအပှၤထံဖိကီၢ်ဖိအဲၣ်အီၤကိးဝဲဒၣ်လီၤ. ကဘၣ်ပၢထီၣ်ပြးတၢ်တၢ်တဲအီၤ အါ ပၢထီၣ်ပြးတၢ်ဒုးတသ့ဘၣ်တၢ်တဲဝဲဒၣ်. တမံၤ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 န့ၣ် နမ့ၢ်မၢလၢယၤမၤမဲပၢထီၣ်ပြးတၢ်သပှၢ်ကတၢၢ်န့ၣ် နကဘၣ်နီၣ်စံၣ်လီၤလၢခူပူၤလၢဝ့ၢ်ပူၤ နီၣ် 14 နံၣ်, 14 နံၣ်မ့ၢ်ပှဲၤထီၣ်မးဒီး မၢဟဲက့ၤပၢက့ၤတၢ်, ဖဲ 14 နံၣ်အတီၢ်ပူၤန့ၣ် သးကမၢသးဖိခွါပၢတၢ်ဆိဘၣ်စၢၤတၢ်တဲအီၤ. ဘၣ်မနုၤအဆိကမိၣ်န့ၣ် ယၤမၤမဲဒုးအညါပှၢ်ထီၣ်တစဲးဖိလၢဒုး မ့ၢ်လီၤမၢ်ဒီး 14 နံၣ်န့ၣ် ကညါပှၢ်ထီၣ်ဖးထီၣ်ဒုး ဟဲက့ၤပၢတၢ်ပြးနာ်က့သ့ၣ်ဒုး တစ့ပျ့ၤလီၤမးဆိကမိၣ်ဝဲဒၣ်. ပှၤကစီၤပၤန့ၣ် မဲာ်တမုာ်နါတမုာ်ဘၣ် ကိးထံၣ်ဝဲအဖိခွါယၤမၤမဲန့ၣ်, ပှၤယၤမၤမဲဟဲလီၤဒုး တၢ်တဲအီၤဖျဲၣ် ပၢ်နကိးသးဘၣ်မံၤမံၤအီၤ. ပှၤနတၢ်တဲအီၤဖိခွါဧၢ, အအံၤဒုးဆိကမိၣ်သးဒုး ပၢ်ဒုးကပျဲထီၣ်နၤလၢကၠီၤလိၣ်ကၠီၤပၤ, ဘၣ်ဆၣ်သနာ်က့ဒုးနမိၢ်လၢသၢဂၤတဂၤန့ၣ်ဒုး ကပျဲထီၣ်ဝဲအဖိခွါ, အဃိန့ၣ်ဒီးမၢပၢ်ဒုးနီၣ်စံၣ်နၤလၢဝ့ၢ်ပူၤန့ၣ် 14 နံၣ်, 14 နံၣ်မ့ၢ်ပှဲၤထီၣ်မးဒီး မၢနဟဲက့ၤပၢက့ၤတၢ်. ယၤမၤမဲတၢ်တဲအီၤတဘၣ်တၢ်နီတမံၤဘၣ်, တၢ်တဲအီၤပၢ် မ့ၢ်ဘၣ်သးပျဲထီၣ်ဝဲဒီးပျဲထီၣ်ဒၣ်ဝဲ, သးမ့ၢ်ဘၣ်စံၣ်လီၤဒီးသးကစံၣ်လီၤ. ပှၤပၢ်န့ၣ်အဲၣ်ဝဲယၤမၤမဲနၤဧၢ, တၢ်တဲအီၤပၢ်တဲ တမံၤမံၤမ့ၢ်မ့ၢ်လိၣ်ကနၣ်ဃုာ်လၢၤရ့, သးတၢ်အၢၣ်လီၤအီလီၤလၢသးအၢၣ်လီၤတမိၢ်သၢဂၤတဂၤန့ၣ်ဒ်န့ၣ် တဘၣ်လိၣ်မၤလၢပှဲၤလၢၤဘၣ်, ထီၣ်က့ၤစီၤပၤလၢပှၤလီၢ်န့ၣ်, နမ့ၢ်ထီၣ်စီၤပၤလၢပှၤလီၢ်န့ၣ် မတၤတဂၤမးတဲသီၣ်သဲတဘူၣ်လၢၤဘၣ် တၢ်တဲအီၤ. တၢ်တဲအီၤပၢ်ဧၢ, တၢ်လၢပကဲထီၣ်ပှၤကညီပှၤဟီၣ်ခိၣ်ဖိန့ၣ် ပတၢ်အၢၣ်လီၤန့ၣ် ကဘၣ်မ့ၢ်ဒၣ်တထံၣ်ဒီးတထံၣ်လီၤ. တၢ်လၢပိာ်ခွါအံၤန့ၣ် အၢၣ်လီၤဝံၤန့ၣ် ကဘၣ်မၤလၢပှဲၤ, မ့ၢ်မၤလၢပှဲၤန့ၣ် မ့ၢ်တၢ်လၢအဂ့ၤလီၤ. နမ့ၢ်မၤဟးဂီၤလီၤဒ်န့ၣ် ဒ်သိးပှၤစူၢ်ပှၤနာ်နၤကသ့ၣ်တအိၣ်လၢၤဘၣ်, တၢ်သူတၢ်ပှီၤဒီးတအိၣ်လၢၤနၤယဘၣ် တၢ်တဲအီၤ. ပှၤတဘျီန့ၣ် အပၢ်န့ၣ်မဲာ်ထံလီၤ. တဘျီန့ၣ် တၢ်တဲအိၣ်ဖဲန့ၣ်တသီခံသီလီၤန့ၣ် ယၤမၤမဲဒ်ကဘၣ်စံၣ်လီၤဒီးအမါမဲာ်သံဒါနီၢ်ကထံသူလီၤ. ဘၣ်တနၤန့ၣ် နီၢ်ကထံသူန့ၣ် အဝဲသူၣ်တမုာ်သးတမုာ်ယဘၣ်. တဲဝဲတမ့ၢ်ဘၣ် ပိာ်ဖုပှၢ်ဧၢ, အအံၤဒ်သးဝဲဒၣ်သးကဘၣ်စံၣ်လီၤနၤဒ်မ့ၢ်, ဘၣ်ဆၣ်သနာ်က့ဒ်န့ၣ် နမ့ၢ်ဒၣ်ပိာ်ခွါ, တၢ်လၢပိာ်ခွါဒ်လဲၤတုၤန့ၣ် မၤအိၣ်တုၤန့ၣ်, အဃိန့ၣ်မ့ၢ်သးမ့ၢ်ပျးနခံဒီးက့ၣ်တလိၤန့ၣ်သးပျးသ့, ဘၣ်ဆၣ်သနာ်က့မ့ၢ်သးနာ်အီၤနၤကသ့ဧါ, တၢ်တဲအီၤမ့ၢ်နကယိနကတီလီၤသးယဲဧါ ယမၤမ့ၢ်တၢ်တဲအီၤန့ၣ် ပိာ်မုၣ်ပှၢ်ဧၢ, တဘၣ်လိၣ်သူၣ်ဆံးသးဆံးတဂ့ၤ, သးမ့ၢ်ဒၣ်ပိာ်ခွါတဂၤလၢအဲၣ်မါနီၢ်တဂၤခွါတဂၤလီၤ. ဒ်လဲၣ်ဒ်လဲၣ်န့ၣ် ပှၤပိာ်မုၣ်န့ၣ်သးဂီၢ်ဒီးခံဂၤတအိၣ်ဘၣ်, မ့ၢ်ဒၣ်နၤတဂၤလီၤ. မဲာ်ညါကတၢၢ်ဒီးနၤ လီၢ်ခံကတၢၢ်ဒီးနၤလီၤ တၢ်တဲအီၤ, သးအၢၣ်လီၤအီလီၤနၤ တစိၤလၢယတၢ်အိၣ်မူပူၤအံၤ ယကအဲၣ်နၤထဲတဂၤဧိၤလီၤ. ပှၤမ့ၢ်ဘၣ်ဃးလၢမဲာ်သ့တၢ်နီၢ်ကထံသူန့ၣ် မဲာ်ထံလီၤပျၢ်န့ၣ် တဲဝဲအဝၤန့ၣ် ကဲတၢ်တဲအီၤပိာ်ဖုပှၢ်ဧၢ, သးနာ်က့သ့ၣ်သးအၢၣ်လီၤနၤလၢသးကအဲၣ်နၤထဲတဂၤဧိၤလီၤ. တၢ်ကိၢ်ဂ့ၤ တၢ်စူၤဂ့ၤ တၢ်ဂိၢ်ဂ့ၤန့ၣ် သးကပျးနခံနက့ၣ်တလိၤပၢၢ်တုၤလၢသးခိၣ်လီၤပၢၢ်တစုလီၤ ဝဲဒၣ်. ပှၤတဘျီန့ၣ် ပၢၢ်တုၤလၢမုၢ်ဆ့ၣ်ထီၣ်ကဒီးတဂီၤလီၤန့ၣ် အဝဲသ့ၣ်သ့ၣ်ခံဂၤန့ၣ် ဘူၣ်ထီၣ်တၢ်ဘိၣ်တၢ်စၢၤတကဘၣ် ထွဲထီၣ်ဖဲပှၢ်မုၢ်သီထိပူၤလီၤနၤ. ပှၤတဘျီန့ၣ်ဘျီန့ၣ်န့ၣ် တၢ်တဲဝဲဒၣ် ယမၤလဲၣ်ခနၤဒီး ပှၤတၢ်တဲအီၤကၠီဧၢ, အံၤဒုး နမ့ၢ်တအိၣ်လၢခူပူၤလၢဝ့ၢ်ပူၤဘၣ်ဒီး သးအိၣ်တမုာ်လၢၤဘၣ်. ဘၣ်မနုၤပဒီပုၢ်ဝဲၢ်ခွါခံဂၤဒီး ပလဲၤဒ်သိးပက့ၤဒ်သိးလီၤ တၢ်တဲအီၤ. ပှၤနၤတဘျီန့ၣ် ယမၤမ့ၢ်န့ၣ်တတဲအါတဲဆၢဘၣ် ဒီးတၢ်တဲအီၤပုၢ်ဒ့ ယမၤလဲၣ်ခနၤ မ့ၢ်ဘၣ်သးပျးကၠီခံဒီးပျးသၢ တဲဝဲဒၣ်. တဘျီန့ၣ် အဝဲသ့ၣ်သ့ၣ်သၢန့ၣ် ထွဲထီၣ်ခိၣ်ဒီးလၢပှၢ်မုၢ်သီထိပူၤဒီးလဲၤ လဲၤဝဲဒၣ်တနံၤဘၣ်တနံၤ တသီဘၣ်တသီနၤ. ပှၤမ့ၢ်ဘၣ်ဃးအပၢ်န့ၣ် အိၣ်တီလဲခံန့ၣ် ဆိကမိၣ်ဝဲဒၣ်လၢအဖိခွါယမၤမဲအဂ့ၢ်အကျိၤန့ၣ် အပၢ်န့ၣ် မံတန့ၢ်အီၣ်တဝဲပၢၢ်တုၤလၢလီၤတီဝဲဆိးက့ဖးဒိၣ်နၤဧၢ. တဘျီန့ၣ် ယမၤမဲန့ၣ် လဲၤတုၤလၢပှၢ်မုၢ်သီထိတၢ်လီၢ်တတီၤနၤ, ပှၢ်တၢ်လီၢ်တတီၤန့ၣ် ပှၤကညီတအိၣ်ဝဲနီတဂၤဘၣ်. အဝဲသ့ၣ်သ့ၣ်န့ၣ် လဲၤတ့ထီၣ်ဒဲဖိကၠီဖဲန့ၣ်တဖျၢၣ်, ဒီပုၢ်ဝဲၢ်ခံဂၤဒီး အဝဲဒၣ်အကၠီအမါန့ၣ်, အဝဲသ့ၣ်န့ၣ်မၤဝဲဒၣ်တနံၤဘၣ်တနံၤ တသီဘၣ်တသီနၤ. အိၣ်ဝဲယံာ်ထီၣ် ယံာ်ထီၣ် ယံာ်ထီၣ် အိၣ်ဝဲခံန့ၣ် ကပှဲၤထီၣ်ဖဲန့ၣ် 2 နံၣ် 3 နံၣ်နၤဧၢ. အပၢ်ယမၤမဲအပၢ်န့ၣ် အတၢ်သံသဒၣ်အီၤနၤ. သံသဒၣ်လီၤန့ၣ် တၢ်တဲအပုၢ်ဒ့ဖဲခံဂၤတဂၤန့ၣ်, အဝဲဖဲအမိၢ်သၢဂၤတဂၤအဖိခွါန့ၣ်မး, ကထီၣ်စီၤပၤနာ်က့သ့ၣ်န့ၣ် ထီၣ်ဝဲတန့ၢ်မးနၤဧၢ. ပှၤတၢ်တဲအကတ့ၢ်ထူန့ၣ်အကိၢ်နၤ တၢ်တဲဒၣ်, လၢကဆ့ၣ်နီၤလၢကတ့ၢ်ခိၣ်န့ၣ် ပှၤတၢ်ကိၢ်ထီၣ်တဘျီဃီလီၤနၤဧၢ. ခံမံၤတမံၤန့ၣ် တၢ်တဲဒၣ်အီၤန့ၣ် တအဲၣ်ဒိးထီၣ်စီၤပၤဘၣ်, အမိၢ်န့ၣ်မၢန့ၢ်ဆူၣ်အီၤ, အဃိန့ၣ်သးထီၣ်ဝဲဒၣ်အမိၢ်ယံလီၤ. ခီဖျိအဝဲအမိၢ်န့ၣ် မၤတၢ်ကူတၢ်ဖးလီၤယဲန့ၣ် အတၢ်တတၢၣ်ပီၣ်တၢၣ်ပီဒီးအီၤဘၣ်. အဃိန့ၣ် မ့မ့ၢ်ဃးလၢအကစၢ်ဒီး အဝဲအဲၣ်ဒၣ်ယမၤမဲလီၤ. တဘျီန့ၣ် တၢ်တဲဒၣ်ကိးထီၣ်ဒီးအခ့အပှၤန့ၣ် လဲၤထီၣ်ဝဲပှၢ်ပူၤဒီးလူၤဃုကွံာ်ဝဲယမၤမဲန့ၣ်, ပှၤမ့ၢ်တဲလၢဖုၣ်န့ၣ် လဲၤတုၤဝဲလၢယမၤမဲန့ၣ် လဲၤတဲဝဲယမၤမဲန့ၣ် တၢ်တဲအီၤကၠီဧၢ, အအံၤဒုးပှၤနၤ ပပၢ်ဒုးခိၣ်လီၤဘၢလံ, သးကပၢတၢ်ပြးတၢ်လၢသးပၢ်လီၢ်ဒီးသးပၢတမုာ်ဘၣ်ဝဲဒၣ်, အဃိန့ၣ်က့ၤပၢဝဲထံမး တၢ်တဲအီၤ. ပှၤနၤတၢ်တဲအီၤပုၢ်ဒီး ဒ်သိးဒီးကၠီတၢ်အၢၣ်လီၤအီလီၤအိၣ်အသိးဒီး 14 နံၣ်မ့ၢ်တပှဲၤထီၣ်ဒီး လ့ၤတက့ၤကၠီဒီးက့ၤတသ့ဘၣ်. တၢ်အၢၣ်လီၤဒီးတထံၣ်ဒီးတထံၣ်လီၤ တၢ်တဲအီၤ, က့ၤပၢဘၣ်စၢၤတၢ်လၢကၠီလီၢ်န့ၣ် ဝဲနၤတၢ်တဲအီၤကၠီ က့ၤပၢထီၣ်လၢနလီၢ်န့ၣ်မ့ၢ် ပက့ၤပၢထီၣ်ကသ့ၣ် ပဆ့ၣ်နီၤလၢကတ့ၢ်ခိၣ်တဘူၣ်ဝဲ, လၢဆ့ၣ်နီၤလၢကတ့ၢ်ထူခီန့ၣ် ပှၤကိၢ်သွါဒ်သိးမ့ၣ်အူအ့ၣ်လီၤ တၢ်တဲအီၤဆ့ၣ်နီၤတဘူၣ်ဘၣ် ပၢတၢ်ပြးတၢ်တသ့ဘၣ်. ကဲ မ့ၢ်ယမၤမဲန့ၣ် ဟ့ၣ်လီၤခီၣ်ဖံးတခိၣ်, ကဲတၢ်တဲအီၤပုၢ်ဒ့, နမ့ၢ်ကဆ့ၣ်နီၤလၢကတ့ၢ်ခိၣ်တဘျီလၢ်လၢ်န့ၣ် ဒၢးထီၣ်ဝဲကၠီခီၣ်ဖံးတခိၣ်အံၤန့ၣ် ဒ်သိးကၠီနီၢ်ကစၢ်ယလီၤ တၢ်တဲအီၤ. တဘျီန့ၣ် ဘါလီၤဝဲအူဆးလီၤဝဲအကၠီဝံၤလီၤဒီး အပုၢ်ဒ့န့ၣ်ဟဲက့ၤနၤ, ဟဲက့ၤဟဲက့ၤတုၤလၢအခူဝ့ၢ်လီၤ ဒၢးထီၣ်ဝဲယမၤမဲခီၣ်ဖံးန့ၣ် ဆ့ၣ်နီၤလၢကတ့ၢ်ခိၣ်န့ၣ် အတၢ်ဒ်သိးမုၢ်ဆ့ၣ်မုၢ်ဂီၤန့ၣ် အတၢ်တကိၢ်သွါလီၤနၤဧၢ. ပှၤနၤ ပမ့ၢ်တဲလၢယမၤမဲန့ၣ် အဝဲအိၣ်ဒၣ်ဒီးအမါမဲာ်သံဒၣ်န့ၣ် လၢအပုၢ်ဒ့ခွါယမၤလဲၣ်ကနၤန့ၣ်, ဖံးအီၣ်ဒၣ်မၤအီၣ်ဒၣ်တနံၤဘၣ်တနံၤ တသီဘၣ်တသီ, မၤဝဲဒၣ်ယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် ပှၤဘၣ်တနံၤန့ၣ် ဒိးတကးမုၢ်အိၣ်တဒီတဒုယဲနၤဧၢ. အဝဲအိၣ်ဒၣ်ပှၢ်တဘ့ၣ်န့ၣ် အကဲဒၣ်ပှၢ်နၤ ဖဲယမၤမဲဟဲတ့ထီၣ်ဝဲဟံၣ်အဃိန့ၣ် ဘၣ်တနံၤန့ၣ် အဝဲဟးဃုအဆၣ် အဝဲဟဲဘူးထီၣ် ဘူးထီၣ်ဘူးထီၣ် အဝဲထံၣ်လၢယမၤမဲနၤဧၢ. ပှၢ်ဝဲကွၢ်ယမၤမဲပှ့ၤ, မ့ၢ်တၢ်ပိာ်ခွါမ့ၢ်ဒိၣ်ပိာ်ခွါဂ့ၤလံ. တဘျီန့ၣ် ထိၣ်လိကဲသးလၢပှၤပိာ်မုၣ်လၢဂ့ၤဂ့ၤဃံလၤတဂၤနၤဧၢ, ကဟဲကွဲးန့ၢ်လွဲန့ၢ်ဝဲယမၤမဲန့ၣ်, ကိးဝဲတၢ်တဲအီၤ ဧၢကၠီ, ဧၢကၠီ, ဒီးယမၤမဲတဲအီၤဘၣ်လဲၣ်ဒ့မုၢ် ပှၢ်နၤတၢ်တဲအီၤကၠီ, သးဝဲဒၣ်ဒ်သးအိၣ်ဒၣ်တၢ်လီၢ်တၢ်ကျဲခါဒ် အကဲဒၣ်သးတၢ်လီၢ်တၢ်ကျဲလီၤ နဟဲတ့ထီၣ်နဟံၣ်နဃီန့ၣ်. ယမၤမဲတၢ်တဲအီၤဝံသးစူၤ ဒ့မုၢ် သးအိၣ်ဝဲတၢ်လီၢ်တၢ်ကျဲဒီး သးတသ့ၣ်ညါလၢကစူၤကစၢ်အိၣ်အံၤဘၣ်, အဃိန့ၣ် သးတဃ့ဘၣ်ခွဲးအံၤဘၣ် ဝံသးစူၤခွဲးလိာ်ဘၣ်သးတခံ တၢ်တဲအီၤ. ပှၢ်တဘျီန့ၣ် မ့ၢ်ဘၣ်ဃးလၢဒီးတကးမုၢ်တဒုန့ၣ် ပှၢ်တၢ်လီၢ်လံၤန့ၢ်ဝဲယမၤမဲန့ၣ် ဃ့စးအဲၣ်ဝဲလိၤလိၤ ဃ့ဝံၤဃ့က့ၤ ဃ့ဝံၤဃ့က့ၤ ဃ့ဝဲတန့ၢ်ဘၣ်နၤ. ယမၤမဲတၢ်တဲအီၤန့ၣ် သးဝဲဒၣ်သးမါအိၣ်လံ, သးတမ့ၢ်ပှၤအိၣ်သဘျ့လၢၤဘၣ်. အဃိန့ၣ် သးအဲၣ်ဒၣ်သးမါတဂၤလီၤ. ပှၤပိာ်မုၣ်ခံဂၤလၢဟီၣ်ခိၣ်ချၢဒ်သးတမၤဘၣ်, သးကမၤတၢ်သးမါတဂၤလီၤနၤ. ပှၤတဘျီန့ၣ် ဒီးတကးမုၣ်ဒ်န့ၣ် ပှ့ၤထီၣ်တၢ်နၤဧၢ, ဒီးတကးမုၣ်ပှ့ၤထီၣ်န့ၣ်လၢကဆဲးဒိနၤန့ၣ် တၢ်တဲပှၤလၢအလီၢ်ခံန့ၣ် ယမၤလၢကနၤဟဲထီၣ်နၤဧၢ, ယမၤလၢကနၤဟဲကွၢ်ဒီးဖဲလဲၣ်တၢ်တဲအီၤ ဒီးတကးမုၣ်, စံၣ်ထီၣ်က့ၤဖဲတၢ်လီၢ်တၢ်ကျဲဝဲမ့ၢ်ဖျဲၣ်, ဟဲမၤတံာ်တာ်ယကၠီဒီး အပှၤဟံၣ်ဖိဃီဖိနီတစဲးရ့ၣ်. တဲကတၢၢ်န့ၣ် တၢ်တဲမဲာ်သံဒၣ်န့ၣ်ဟဲထီၣ်လံ ဒီးမတၤဒ်သိးပလုၢ်ပၢ်လၢ်တခါလဲၣ် ပိာ်ဖုပှၢ် ယၤ ပှၤန့ၣ် အဝဲထံၣ်လၢမဲာ်သံဒၣ်န့ၣ် ပှၤကွၢ်တၢ်ပိာ်မုၣ်အတၢ်ဒိၣ်ပိာ်မုၣ်ဂ့ၤမးတမီၢ်ညါ, တဘျီန့ၣ် ပှၤ ဒီးတကးမုၣ်တဒုန့ၣ် အဝဲပှ့ၤတၢ်တၢ်နၤဧၢ, ကဟဲလူၤတဖိ မၤဆူးမၤဆါဝဲမဲာ်သံဒၣ် ကၠိကၠိယၤက့ၤသၢ တဲအဖိစၢ်န့ၣ် ပှၤ တဘျီန့ၣ် ယမၤလၢကနၤန့ၣ် ထုးထီၣ်ဝဲကွၢ်တဘ့ၣ်န့ၣ် ဖးပျဲၢ်ကျီတထံၣ်န့ၣ် ဘၣ်ညါမဲာ်သၣ်န့ၣ်ခွး, မဲာ်သၣ်လီၤလဲၤညါတအံၣ်ဘၣ်, ကိးပသူထီၣ်ဖဲညါ, ကိးပသူန့ၣ်က့ၤ စံၣ်ဒီးက့ၤစံၣ်က့ၤစံၣ်တုၤလၢတၢ်လီၢ်တၢ်ကျဲန့ၣ် ပှၤကအုကစွါနၤဧၢ, တဘျီန့ၣ်ပှ့ၤတၢ်လံ, ကလဲၤမၤကၣ်က့ၤပှၤဒီပုၢ်ဝဲၢ်ခံဂၤန့ၣ်သ့ၣ်မၤဝဲတန့ၢ်ဝဲနၤဧၢ, တလၢဘၣ်ဝဲပှၤခံဂၤန့ၣ် တၢ်စိတၢ်ကမီၤန့ၣ် ဆူၣ်တပှၢ်တၢၢ်လီၤနၤ. ဝါ တဘျီန့ၣ်ဘျီဒ်န့ၣ် ပမ့ၢ်တဲမးဝဲဆိကမိၣ်နၢ်ဃဲ ဃဲကဘၣ်လဲၤဃ့ဒီးမုၢ်ဂၤတၢ်မၤစၢၤလဲၣ်, တဘျီန့ၣ် အဝဲဆိကမိၣ် ဆိကမိၣ်ဆိကမိၣ် အဝဲနီၣ်ဘၣ်လၢအကၠီတၢ်မၤစၢၤနၤဧၢ, အကၠီခိၣ်ဆံဆၢန့ၣ်, ဝါ သးကၠီခိၣ်ဆံဆၢဒီးကဲဒၣ်ပှၤကညီလၢဒိၣ်စိဒိၣ်ကမီၤလီၤဒီး ဟီၣ်ခိၣ်တဖျၢၣ်အံၤအပူၤန့ၣ် ပှၤဒုးအီၤတနၢၤနီတဂၤ, တဘျီလဲၤဝဲလၢအကၠီခိၣ်ဆံဆၢအိၣ်န့ၣ်, အဝဲလဲၤ လဲၤလဲၤတုၤလၢကၠီန့ၣ် ဒုးဃီၣ်ဒုးယၢၤပှၢ်ဆံးလီၤမဲာ်ထံ, ဒီးအကၠီခိၣ်ဆံဆၢတၢ်တဲအီၤဖဲလဲၣ် တၢ်တဲအီၤဒဲမုၣ်, နဟဲဒီးနဃီၣ်နယၢၤနဘၣ်မနုၤလီၤ မီၤထီၣ်ခိၣ်သၢတဝဲ, ပှၤဝဲမီၤထီၣ်ခိၣ်န့ၣ် အဒဲမုၣ်န့ၣ် မဲာ်သၣ်လီၤပှီၤဖဲန့ၣ်တက့ၢ်နၤ, ပှၤခိၣ်ဆံဆၢန့ၣ်ပှ့ၤဒီး အ့ဟ့, မ့ၢ်မတၤတဂၤမၤဆူးမၤဆါအံၤဒဲမုၣ်လီၤလဲၣ် ဟါ, တဲပျးထံၣ် တၢ်တဲအီၤဒဲမုၣ်, နမ့ၢ်တဲပျးယကလဲၤမၤသံ ယကလဲၤမၤကၣ်က့ၤနၤထံၣ် ပှၤတဲပျးန့ၣ် တၢ်တဲအီၤကၠီဧၢ, ပှၤမၤယၤဒီးတမ့ၢ်လၢပှၤဂုၤပှၤဂၤဘၣ်, ဘၣ်ဒၣ်ယၤမၤမဲာ်ဒၣ်ပုၢ်ဒ့ခွါယၤမၤလၢကနၤလီၤ. မ့ၢ်ဘၣ်ဃးလၢအမါမဲာ်သံဒၣ်ဒ်တၢ်ဒိၣ်ပိာ်မုၣ်ဂ့ၤမး တၢ်တဲအီၤကၠီ, နမ့ၢ်လီၢ်ကီၢ်န့ၣ် လဲၤဂုာ်န့ၢ်က့ၤအမါတထံၣ်, အံၤဒ်ဝဲကျီယၤယဲဒ်ကၠီသူၣ်တမုာ်သးတမုာ်ဘၣ်နၤ. ပှၤခိၣ်ဆံဆၢန့ၣ် နၢ်ဟူထီၣ်မဲာ်သံဒၣ်တဘျီဃီန့ၣ် ပှၤနီၣ်ဝဲလၢညါလဲၤကၠီထီၣ်ဝဲချံန့ၣ်, ဘိးကန့ၢ်ဘၣ်မဲာ်သံဒၣ်လံဒီး, ယၤမၤမဲာ်န့ၣ်ဟဲဂုာ်လၢတၢ်ဘျၢၣ်စၢၤ ပှၤဖးပျဲၢ်ပှ့ၤထီၣ်တၢ်နၤဧၢ. ပှၤတဘျီန့ၣ် အဝဲကူၣ်တၢ်ဖးလီၤလံ, ကဘၣ်လဲၤကွံာ်န့ၢ်လွဲၤန့ၢ်ဝဲဒၣ်မဲာ်သံဒၣ်လီၤ. ကဘၣ်စံၣ်ကၠီဝဲလဲၣ်နၤ. တဘျီန့ၣ် တၢ်တဲဝဲဒၣ်လၢအကျါန့ၣ် အအိၣ်ဒီးအပျဲၢ်ဖိခိၣ်ဆၢဖဲန့ၣ်တဂၤယ့ၣ်, မ့ၢ်တၢ်လဲၤထိၣ်လီၤကဲထီၣ်သးလၢ တၢ်တဲဝဲတမီၢ်ထူတဒုနၤဧၢ. ပှၤဝဲရဲၣ်ကျဲၤလၢဝဲဝံၤ တဘျီန့ၣ်န့ၣ် တၢ်တဲပှၤ ဘၣ်ဘၣ်ကဘၣ်လၢ ဂီၤဂီၤနီၢ်ကၢၤ ကဘၣ်ဝဲ 8 နၣ်ရံၣ် 9 နၣ်ရံၣ်လံ. တဘျီန့ၣ် ယၤမၤမဲဒီးအဝဲဒၣ်အမါန့ၣ် ဘုလီၤဝဲထိၣ်ဆၣ်မနၤဆၣ်ဖဲအဒဲမဲာ်ညါအတီၤမဲာ်ညါန့ၣ်, တဲသကိးပၠးတၢ်နံၤနူၤ နံၤနူၤနံၤနူၤတပျၢ်ဖိန့ၣ် ခိၣ်ဆံဆၢအပျဲၢ်န့ၣ် အတၢ်ထိၣ်လီၤကဲတမီၢ်ထူဒုနၤ ပှၤဒိၣ် အဝဲဃံလၤဂ့ၤမးနၤဧၢ တမီၢ်ထူန့ၣ် ပှၤလီၤအဲၣ်တပှၢ်တၢၢ်လၢနၤ. တဘျီန့ၣ် အဝဲဟဲဘူးတဘိတယံၤဒီးယၤမၤမဲအဒဲန့ၣ်, အမါဝဲန့ၣ် ဆါဘှါ ဆါဘှါ ဆါဘှါနၤဧၢ. ဝဲမဲာ်သံဒီးန့ၣ် ကွၢ်ဃီဝဲဃဲ ဃဲအ့အၢ တၢ်တဲအီၤပိာ်ဖုပှၢ်, နကွၢ်ဝဲတမီၢ်ထူတဒုန့ၣ်ထံၣ် မ့ၢ်အတၢ်ဂ့ၤရၤလဲၣ်နၤ. ယမၤမဲန့ၣ်ကွၢ်တၢ်ဂ့ၤမုၢ် တၢ်တဒုန့ၣ်တၢ်ဃံလၤ တဲဝဲဒၣ်. ဘၣ်ဆၣ်တၢ်လၢတၢ်ဃံတၢ်လၤန့ၣ် နာ်အီၤခဲလၢာ်တသ့ဘၣ် တၢ်တဲအီၤပိာ်မုၣ်ပှၢ်. အပှၤဒီးတၢ်တဲအီၤပိာ်ဖုပှၢ် ပဟဲအိၣ်တၢ်ဖဲခ့ပူၤလၢပှၢ်ပူၤဒီး အနံၣ် 10 ဘျဲၣ်လံ တဲဝဲဒၣ် တယဲၢ်န့ၣ်ကဘၣ်က့ၤပၢထီၣ်လီၤ. မ့ၢ်က့ၤပၢထီၣ်တဘျီဒီး မ့ၢ်ဘၣ်ဃးဒီးလၢ တမီၢ်ထူဒီး သးကက့ၤဘုၣ်က့ၤမီၤ ဒီးက့ၤဘုၣ်လၢခူလၢဝ့ၢ်ဒီး ကဃံကလၤဃးဃ့, တမံၤမံၤမ့ၢ်မ့ၢ်လဲၤဖီၣ်နီၣ်ယၤတထံၣ်နၤ တၢ်တဲအီၤပိာ်ဖုပှၢ်. ယမၤမဲတၢ်တဲတလိၣ်လီၢ်ကီၢ်ရ့ၣ် တၢ်တဲအီၤပိာ်မုၣ်ပှၢ်လၢပဒူပတဝီန့ၣ် တမီၢ်ထူတမီၢ်ထါဒီဒူၣ်ဒီထၢ, ဟဲတဲဝဲတၢ်တဒုအတၢ်ဃံလၤလီၤဆီဒီးမး တၢ်တဲအီၤပိာ်ဖုပှၢ် လူၤန့ၢ်အတုၤလၢချုးတထံၣ်နၤ တၢ်တဲအီၤ. ပှၤယမၤမဲန့ၣ် ကနၣ်ဝဲတကဲလၢၤဘၣ်လီၤဒ်န့ၣ် အဝဲကိးထီၣ်ယမၤလဲၣ်ကနၤန့ၣ် ကဲတၢ်တဲအီၤယမၤလဲၣ်ကနၤ ကဲ အံၤဒ်ကၠီဒုးကလူၤဖးထီဝဲဒၣ် တမီၢ်ထူတဒုန့ၣ်နဟူဧါ, အိၣ်လၢခံန့ၣ် ကွၢ်နနီၢ်မ့ၢ်ဂ့ၤအီၤ တၢ်တဲအီၤ, နကွၢ်နနီၢ်မ့ၢ်တဂ့ၤအီၤန့ၣ် ကဟဲက့ၤနဒွးဘၣ်. ယမၤလဲၣ်ကနၤန့ၣ် အၢၣ်လီၤကၠီမူမူနီၢ်နီၢ်နၤ, တဘျီန့ၣ် ယမၤမဲန့ၣ် ပှၤဝံၤဒီးလၢအချံပီၤဒီးအချံဝံၤလီၤန့ၣ် လူၤဝဲဒၣ်တမီၢ်ထူတဒုန့ၣ်နၤ, ခိၣ်တီဒုးမၤသးဆါဘှါဆါဘှါနၤဧၢ. တဘျီန့ၣ် ပှၤဝဲတခွ့ထီၣ်ဖဲတပီၤကျါန့ၣ် ယမၤမဲန့ၣ် လူၤဒီးလူၤ လူၤဒီးလူၤ လူၤဒီးလူၤနၤဧၢ. ပှၤယမၤမဲလူၤလူၤလူၤန့ၣ် တမီၢ်ထူဒ်န့ၣ် စံၣ်ဒီးစံၣ် စံၣ်ဒီးစံၣ် စံၣ်ယံာ်ထီၣ် ယံာ်ထီၣ်ယံာ်ထီၣ်ကွၢ်ဒီး အဒဲဒုးဖးယံာ်ဖိလံ. တဘျီန့ၣ် တမီၢ်ထူဒ်န့ၣ် မၤသီၣ်ဝဲကလုၢ်လၢယမၤမဲအကလုၢ်နၤဧၢ, ကိးကၠီဝဲပုၢ်ဒ့ခွါယမၤလဲၣ်ကနၤန့ၣ်, ပုၢ်ဒ့ယမၤလဲၣ်ကနၤဧၢ, တမီၢ်ထူဘျၢၣ်ကၠီလံ, တမီၢ်ထူဘျၢၣ်ကၠီလံ, ဟဲမၤစၢၤကၠီမ့ၢ်ချဲ, ဟဲလူၤက့ၤကၠီမ့ၢ်ဖျဲၣ်. ပှၤ တဘျီန့ၣ် ယမၤမဲန့ၣ် ကၠီၣ်ထံသးန့ၣ် အ့ၣ်ဒီးတၢ်တခါဖဲလဲၣ်နၤ, ကီၢ်ပသူသီၣ်လၢသးကလုၢ်အီၤဒီး, တဘျီန့ၣ် တၢ်ကိးပသူလံ, ပုၢ်ဒ့ယမါလဲၣ်ခနၢဧၢ, တမီၢ်ထူဘျၢၣ်ကၠီလံ, တမီၢ်ထူဘျၢၣ်ကၠီလံ, ဟဲလူၤက့ၤကၠီမ့ၢ်ဖျဲၣ်, ဟဲလူၤက့ၤကၠီမ့ၢ်ဖျဲၣ်နၤ. ပှၤမ့ၢ်ဘၣ်ဃးလၢယမါလဲၣ်ခနၢဒီး ဆ့ၣ်နီၤဘျၣ်စးဃဲ ဃဲဃဲ, အနၢ်ဟူဝဲဒၣ် ဘၣ်ဆၣ်သနာ်က့ တခဲတၢ်ဘၣ်, သ့ၣ်ညါလၢအကၠီဒီးတလီၤဘၣ်တၢ်ကီတၢ်ခဲကကျီဘၣ်အကၠီန့ၣ်. ပှၤမ့ၢ်ဘၣ်ဃးလၢအမါမဲာ်သံတၢ်နၤဧၢ, ပှၤဝဲကွၢ်ဃီၤဝဲဒၣ်အပုၢ်ဒ့ ယမါလဲၣ်ခနၢ်န့ၣ် ကဲတၢ်တဲအီၤ ပုၢ်ဒ့ယမါလဲၣ်ခနၢ်, ပှၤကိးပသူသီၣ်တခါန့ၣ် လီၤဃာ်မးလၢနကၠီကလုၢ်လဲၣ် တၢ်တဲအီၤ. အတမ့ၢ်ယကၠီဘၣ်ယ တၢ်တဲအီၤနီၤ, ကကဲဝဲဒၣ်တၢ်ကွဲန့ၢ်လွဲန့ၢ်ဒီးတၢ်ဆီနၤတၢ်တၢ်မၤ ကဲန့ၣ်တၢ်လီၤ တမ့ၢ်သးကၠီဘၣ်. တမ့ၢ်နကၠီဒီးကဲလဲၣ်, နကၠီဒီးလူၤတမီၢ်ထူဒီး နကနၣ်မး တမီၢ်ထူန့ၣ်ဘျၢၣ်ဘၣ်ဒိလံ လူၤက့ၤနကၠီမ့ၢ်ဖျဲၣ် တၢ်တဲအီၤ. သးကၠီန့ၣ်တလိၣ်လူၤဘၣ်, တၢ်ကီတၢ်ခဲတၢ်တမံၤမးတဘၣ်ဘၣ်, တၢ်တဲနီၤ တဘၣ်လိၣ်သူၣ်ကိၢ်သးဂီၤတဂ့ၤ, တယဲၢ်ဘၣ်န့ၣ် ဝၤန့ၣ်ဟဲက့ၤလီၤ တၢ်တဲအီၤ. ပှၤတဘျီန့ၣ် မဲာ်သံတၢ်န့ၣ် သူၣ်တမုာ်သးတမုာ်ယဲၢ်ဘၣ်, သူၣ်ကိၢ်သးဂီၤဒၣ်လၢယမါမ့ၢ်အဂီၢ်, တဘျီန့ၣ် အဝဲတဲဆူးတဲဆါဝဲယမါလဲၣ်ခနၢ်န့ၣ် တၢ်တဲအီၤ ယမါလဲၣ်ခနၢ်, အအံၤန့ၣ် နသူၣ်က့ၣ်သးကါလၢနကၠီယမါမ့ၢ်အဖီခိၣ်, အံၤဒီးတမီၢ်ထူဘျၢၣ်လံ နတလဲၤလူၤက့ၤ ပၢၢ်တုၤလၢနကၠီမ့ၢ်သံလီၤ နကဟ့ၣ်က့ၤယၤ နကပီက့ၤလၢယၤကဲန့ၣ်ဟါ. ပှၤဝဲတဲဆူးတဲဆါဒီးဟီၣ်ဒီးယီၤတဲဒီးတဲ တဲဒီးတဲ ပှၤယမါမ့ၢ်န့ၣ် ယမါလဲၣ်ခနၢ်န့ၣ် ကနၣ်တကဲလၢၤဘၣ်ဘျီဒ်န့ၣ် တၢ်တဲအီၤနီၤ ပှၤသးမ့ၢ်ဘၣ်လဲၤလူၤက့ၤသးကၠီန့ၣ် သးကလဲၤလူၤဒၣ်ဝဲ, ဘၣ်ဆၣ်သနာ်က့န့ၣ် အိၣ်ခိးတဝဲဒၣ်. တဘျီန့ၣ် တဲကတၢၢ်န့ၣ် ထုးတဝဲဒီတဘ့ၣ်န့ၣ် ရိးဝဲတၢ်အူတၢ်ပီန့ၣ် ကဝီၤလီၤဝဲစ့ဖးလဲၢ်တကဝီၤနၤဧၢ, ကဝီၤလီၤဝဲစ့ဖးလဲၢ်တကဝီၤန့ၣ် ဝးဝးဝဲဒၣ်အဒဲတဖျၢၣ်န့ၣ် တဘျီတဲဝဲဒၣ်အနီၢ်မဲာ်သံတၢ်န့ၣ်, ကဲတၢ်တဲအနီၢ်ဧၢ, အံၤဒ်သးကလဲၤလူၤက့ၤသးကၠီ, ဘၣ်ဆၣ်သနာ်က့န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် နတဘၣ်လိၣ်ထွဲထီၣ်လၢစ့ကွီၤတဘိအချၢဘၣ်အီၤ. နမ့ၢ်ထွဲထီၣ်ဖဲစ့ကွီၤတဘိအချၢဒီး တၢ်ကီတၢ်ခဲမ့ၢ်တုၤအိၣ်နၤဒီး ပလူၤက့ၤနၤတချုးလၢၤဘၣ် တၢ်တဲအီၤ. တဝဲတဘၣ်လိၣ်သူၣ်ကိၢ်သးဂီၤလီၤဒ်ဂီၢ်ဂ့ၤ လူၤက့ၤနကၠီမ့ၢ်ဖျဲၣ် ဝဲဒၣ်. ပှၤတဲကတၢၢ်န့ၣ် ယမါလဲၣ်ခနၢ်န့ၣ် လဲၤလူၤဝဲနၤ လဲၤဒီးလဲၤ လဲၤဒီးလဲၤ လဲၤက့ၤလူၤပျးဝဲအကၠီခီလီၢ်န့ၣ်နၤဧၢ. မ့မ့ၢ်လၢယမါမဲာ်န့ၣ် ကွၢ်ဒီးတမီၢ်ထူဒ်ဒီး ကိးပသူက့ၤန့ၣ် ခံထံၣ်သၢထံၣ် ဖးပျဲၢ်သူဒီးချံန့ၣ် ဖးပျဲၢ်ခးထံၣ် တၢ်သံတိၢ်နၤ တုၤလၢသံလၢန့ၣ် တၢ်ကဲဒိးတကးဖးဒိၣ်တဒုနၤဧၢ. ပှၤတဖျၢၣ်ဖိဒီးယမါလဲၣ်ခနၢ်န့ၣ်ဟဲတုၤနၤ, ယမါလဲၣ်ခနၢ်ဟဲတုၤဘျီဒီး ဒီးအကၠီန့ၣ် တၢ်တဲအီၤဖျဲၣ် တၢ်တဲအီၤပုၢ်ဒ့, ဒီးယတဲနၤအိၣ်လၢခံကွၢ်နနီၢ်မ့ၢ်ဂ့ၤဒီး နဟဲက့ၤလူၤပျးယၤဘၣ်မနုၤလဲၣ်. ဒီးတၢ်တဲအီၤကၠီဧၢ, သးတဲဒီးဖုန့ၣ် သးတဲသးနီၢ်လံ, သးကၠီန့ၣ်တလီၤဘၣ်တၢ်ကီတၢ်ခဲဘၣ်, နၢ်ဟူဝဲမုၢ်တၢ်ကိးပသူသီၣ်ယမါလဲၣ်ခနၢ်ဧၢ, အံၤဒ်တမီၢ်ထူဘျၢၣ်ကၠီလံ သးတဲတမ့ၢ်သးကၠီဘၣ်, ဆိကမိၣ်သးသးတဟဲဘၣ်. အတၢ်အ့ကၠိအ့န့ၣ်တဲပျးသးလၢ သးကၠီမ့ၢ်သံန့ၣ် တၢ်ကထီကၠီပၤလၢယလီၢ် လၢနကၠီလီၢ်ဘျီန့ၣ် သးကအဲၣ်ဃုာ်လၢယဲန့ၣ် ပှၤတဲသးကနၣ်တကဲလၢၤဘၣ် သးဘၣ်ဟဲန့ၢ်အီၤလီၤ တၢ်တဲအီၤကၠီဧၢ. မ့မ့ၢ်အခါလၢယမါမဲာ်န့ၣ် ကနၣ်တလိၤညီလၢၤဘၣ်, ဒ်လဲၣ်ဒ်လဲၣ်ကဘၣ်က့ၤလီၤ. ဘၣ်ဆၣ်သနာ်က့န့ၣ် ဖဲယမါလဲၣ်ခနၢ်လဲၤစံၣ်ဖဲတၢ်ဘၢၣ်စၢၤခါတတုၤဖဲအကၠီလၢၤဘၣ်န့ၣ် မ့မ့ၢ်လၢခိၣ်ဆံဆၢန့ၣ် အဝဲဟဲထိၣ်လီၤကဲသးလၢဖုအ့သ့းတပၤနၤဧၢ. ပှၤအဝဲဟဲကၠီၤလၢသဘ့ၣ်တဖျၢၣ်နၤ, ဟဲဝဲဘူးဒီး ဘူးဒီးဘူးဒီးလၢ တၢ်တဲဒၣ်မဲာ်သံဒါအဒဲမဲာ်ညါလီၤဒီး အကိးအၢ တကးမုၢ်ပှၢ်, အၢ တကးမုၢ်ပှၢ်, ပှၤမဲာ်သံဒါလၢကဲဒၣ်ပှၤကညီလၢ ပှၤမၤဘူၣ်မၤဘါမုာ် ပှၤအဲၣ်တၢ်ဘူၣ်တၢ်ဘါနၤဧၢ, ဒီးတၢ်တဲဘၣ်လဲၣ်ဖုအ့သ့း, ကဲတၢ်တဲအီၤတကးမုၢ်, အံၤဒီးမ့ၢ်နတသူၣ်တအိၣ်သးအိၣ်လၢမၤဘူၣ်ဒီးသ့ၣ်သူဝၣ်သၣ်ယၤ တၢ်တဲအီၤ. အၢ သူၣ်အိၣ်သးအိၣ်လီၤမၢ် တၢ်တဲအီၤဖု တဝဲဒၣ်အိၣ်ခိးကၠိဖိ အိၣ်ခိးကၠိဖိ, တဘျီန့ၣ်က့ၤဝဲနုာ်ဖဲအဒဲပူၤန့ၣ် ဟဲထီၣ်ကၠီၤဝဲသ့ၣ်သူဝၣ်သၣ်ဘျီဒီး ပှၤနၤ, ဒီးတၢ်တဲအီၤဖု တဝဲဒၣ်သးဝဲဒၣ်ဒီးသးလဲၤထီၣ်လၢတၢ်ချၢတသ့ဘၣ်, မ့ၢ်သ့မ့ၢ်ဘၣ်ဟဲလီၤလၢတကၠိဖိ တဝဲဒၣ် ဘျီသးကဆွံန့ၢ်နၤဘၣ်ဃးလၢသ့ၣ်သူဝၣ်သၣ် ပှၤခိၣ်ဆံဆၢန့ၣ် တၢ်တဲထွဲထီၣ်ကီၢ်ဟဲဃီၤဖဲန့ၣ်တခါခံခါကဝီၤလီၤဝဲကယီၢ်လီၤဖဲစ့ကွီၤပူၤန့ၣ်, ယီၢ်လီၤဝဲတန့ၢ်နၤလၢကယီၢ်လီၤန့ၣ် ဒ်သိးစ့ကွီၤန့ၣ် မ့ၣ်အူလၢ်လဲၤထီၣ်အခီၣ်န့ၣ်နၤဧၢ, ပှၤလဲၤမၤကိၢ်သွးလီၤဆီလၢလရာ်မ့ၣ်အူယဲၢ်ဘၣ်, ပှၤထွဲထုးအခီၣ်ရီၤနၤ, ကယီၢ်လီၤဖဲန့ၣ်တထံၣ်ခံထံၣ်လီၤဒီး သ့ၣ်ညါပှၤကညီလၢကဝီၤလီၤဝဲစ့ကွီၤတကဂၤအံၤဒီး ပှၤတၢ်ကၠိတၢ်ကမီၤဖီၣ်ဆူၣ်နီၤဧၢ, ယီၢ်လီၤဝဲလဲၤလီၤဝဲတဘူၣ်နီၤကဲနၤ, ကဲ တၢ်တဲတကးမုၢ်, မ့မ့ၢ်မ့ၢ်ဒီးနမ့ၢ်ဘၣ်သးဟဲမၤဘူၣ်မၤဘါဒီးဟဲထီၣ်လၢသ့ တၢ်တဲအီၤ. တဝဲသးလဲၤထီၣ်တသ့ဘၣ်, အဃိန့ၣ်သးပုၢ်ဒ့မုၢ်သးအိၣ်ဖဲစ့ကွီၤပူၤလီၤ တၢ်တဲအီၤ. ပှၤဘျီန့ၣ်ဒီးအဝဲဆဲးအ့န့သးလံနၤဧၢ ခိၣ်ဆံဆၢန့ၣ်, တၢ်တဲတကးမုၢ်ပှၢ်, နဆိကမိၣ်ဆံးယၤဖးဒိၣ်လံအသၢ, ယကဲတၢ်လၢဖံအ့သ့းဒီတပၤညါဒီး မ့ၢ်နဆိကမိၣ်ယၤလၢသဒီစါပှၤဟးဃ့တၢ်ဖိဘၣ်လီၤ, နဆိကမိၣ်ယၤလၢပှၤဃ့တၢ်ဖိဟါ, တၢ်မၤဘူၣ်ဒီးနမၤဘူၣ်မ့ၢ်မုာ်မၤဘူၣ် မၤဘူၣ်မ့ၢ်တမုာ်အဆိတဝဲယကက့ၤလီၤ. ပှၤတဲက့ၤလီၤန့ၣ် မ့မ့ၢ်လၢမဲာ်သံဒါလၢတူၢ်ဘၣ်တမုာ်ယမး ဒ်သိးလၢတၢ်ဒဲးတိၢ်တၢ်ဒဲးဘးပျံၤဝဲယမး ပိၢ်စါယန့ၣ်, တၢ်တဲအီၤမ့ၢ်န့ၣ် ဖုအိၣ်ခိးကၠိဖိတဝဲသးကလဲၤထီၣ်ခါအံၤလီၤ. အဲကတၢၢ်န့ၣ် အဝဲဟဲထီၣ်ဟဲထီၣ်ဝဲန့ၣ် ခံခါသၢခါလီၤဒီး အဝဲထွဲထီၣ်ဖဲစ့ကွီၤချၢန့ၣ်, တုၤမ့ၢ်ထွဲထီၣ်ဖဲစ့ကွီၤချၢလီၤဒီး ပှၤနၤ မ့မ့ၢ်ဘၣ်ဃးလၢခိၣ်ဆံဆၢၣ်န့ၣ် အဝဲဖီၣ်ရၢမဲာ်သ့ဒၣ်စုန့ၣ် အဝဲကၠီ ယူၤကၠီလၢမုၢ်ဖးဖီနၤ ဝါ ယူၤကၠီလၢမုၢ်ဖးဖီလီၤန့ၣ် မ့မ့ၢ်ဘၣ်ဃးန့ၣ် အဝဲယူၤ ယူၤယူၤလၢတၢ်ဖးဖီန့ၣ် ပှၤမ့ၢ်မဲာ်သ့ဒၣ်ဒ်ဟီၣ်ကိးပသူလၢ်လၢ တဘျီန့ၣ်တၢၢ်လီၤဝဲခိၣ်ဖၢၣ်ပဝါဖိတဘ့ၣ် လီၤတဲာ်ဝဲလၢပှၢ်မုၢ်သီထိပူၤနၤ ဝါ ပကတဲမး မ့မ့ၢ်ဘၣ်ဃးလၢယၤမၤမဲဒီးယၤမၤလၢကနၤန့ၣ် ဟဲက့ၤကံ ဟဲက့ၤကံ ဟဲက့ၤကံတုၤလၢဟံၣ်အဃီလၢအတီၤလၢအဒဲလီၤဒီး ဟးလူၤဃုကိးဝဲအမါန့ၣ် ဟးလူၤဃုဒီးလူၤဃု လူၤဃုလူၤဃုတဘၣ်ဘၣ် ဒီပုၢ်ဝဲၢ်ခွါခံဂၤန့ၣ် ပှၤတဘျီညါဒီး ယၤမၤမဲသ့ၣ်ညါလံ အမါဒီးတၢ်လီၤမၢ်လံတၢ်ကၠီၤတၢ်လံ တၢ်မၤမတဂၤကၠီၤမတဂၤကၠီၤတံာ်အတဘၣ်နၤ အဝဲသးအ့န့ဒီးအပုၢ်ဒ့ယဲနၤ ဒီးတၢ်တဲအီၤပုၢ်ဒ့တဂၤဒီး ပမၢလီၤနၤမူးမူးနီၢ်နီၢ်ဒီး နအိၣ်လၢခံဒီးကွၢ်ထွဲနနီၢ်ဒီး အံၤနနီၢ်လီၤမၢ်လံဒီးလဲၤဒီးဖဲလဲၣ် ပှၤပုၢ်ဒ့န့ၣ်ဃ့ဝံသးစူၤဝဲအီၤယလီၤ တၢ်တဲအီၤကၠီတံာ်အတဘၣ်ယိၣ်ဘၣ် တၢ်ယမ့ၢ်တလဲၤလူၤနၤဘၣ်ဒီး လၢအံၤဒီးအဝဲအ့ကၠိအ့နံၤလၢအဝဲတဲတၢ်လၢယကူၣ်တၢ်အၢတၢ်သီလၢနဖီခိၣ်လၢယမၤတဘၣ်လၢၤဘၣ် တဘျီန့ၣ် ယၤမၤမဲန့ၣ် ကမၤကီမၤခဲပုၢ်ဒီးမၤဝဲတသ့ယဘၣ်နၤ တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ဟးလူၤဃုက့ၤဝဲမဲာ်သ့ဒၣ်လံ နီၢ်ကထံသူန့ၣ် ဟးလူၤဃုအဖဲပှၢ်မုၢ်သီထိပူၤန့ၣ် တနံၤဘၣ်တနံၤ တသီဘၣ်တသီနၤ ပှၤလဲၤတၢ်လၢတၢ်ဘၢၣ်စၢၤန့ၣ် ဘၣ်ဃးလၢတၢ်ဝံတၢ်နါလၢအခိၣ်သၣ်ဃံတိၤဧါ မ့ၢ်တၢ်ဝံတၢ်နါဒ်လဲၣ်တကလုာ်လၢ်ဒီး ပှၤဒူပှၤတဝီသ့ၣ်လဲၤတုၤက့ၤ လဲၤကးဝဲပှၤကညီတဂၤဒီးပှၤတသ့ၣ်ညါ ကးလၢတၢ်ဝံတၢ်နါဒီးပှၤတသ့ၣ်ညါနၤ ပှၤယၤမၤမဲန့ၣ် ဃုဝဲထီၣ်ဘးလၢအနူညါယဲနၤ ပှၤယၤမၤမဲန့ၣ်မဲာ်ထံလီၤ သ့ၣ်နီၣ်ဘၣ်အမါန့ၣ်မၤကဲလဲၣ် တဘျီန့ၣ်ဟးလူၤဃုဒီးဆူညါန့ၣ် လွဲတလွဲ လွဲတလဲၤတုၤလၢ ပှၢ်မုၢ်သီထိတဘ့ၣ်အခၢၣ်သးန့ၣ် ခဲန့ၣ်တၢ်တွဲကဘၣ်လၢ မုၢ်ဟါလီၤလူၤဆ့မၤဆ့လံ ယၤမၤမဲန့ၣ်ဘၣ်သးမံဒီးဃဲးဃဲးနၤ တဘျီမၢလီၤဝဲအပုၢ်ဒ့ခွါန့ၣ် ကဲယၤမၤလၢကနၤဧၢ အံၤဒုးကၠီကမံတပဲာ်ဖိနီၤ တၢ်တဲအီၤ ပျဲမံနီၤယၤဖဲနခီၣ်လိၤန့ၣ် မၤနီၣ်ကၠီတဂ့ၤ တၢ်တဲအီၤ တဲကတၢၢ်န့ၣ် အပုၢ်ဒ့န့ၣ်ဆ့ၣ်နီၤဝဲဖဲ အဝဲသ့ၣ်ဖးဒိၣ်တခိၣ်န့ၣ်အခီၣ်ထံးန့ၣ် တဘျီန့ၣ် ယၤမၤမဲန့ၣ် ဆ့ၣ်နီၤဖဲအပုၢ် မံနီၤဖဲအပုၢ်ဒ့ခီၣ်လိၤန့ၣ် မံ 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 မံပှၤတၢၢ်န့ၣ် ပှၤတၢ်တနၣ်ရံၣ်ခံနၣ်ရံၣ်ဖဲန့ၣ်မံ ပှၤမ့မ့ၢ်ဘၣ်ဃးလၢယၤမၤလၢကနၤန့ၣ် တၢ်တဲဝဲဒၣ် အဲၣ်ဝဲဒၣ်အကၠီန့ၣ် အဲၣ်လၢတုၤလီၤတီၤလီၤလၢသူၣ်ဒီဖျၢၣ်သးဒီဖျၢၣ်ကလီၤနၤဧၢ တၢ်တဲအဲၣ်အဒိၣ်အတဒိၣ်န့ၣ် တၢ်တဲပစိၤတဘ့ၣ်ဘ့ၣ်န့ၣ် နဲၣ်ဆီမုၢ်ဟုမးအိၣ်ဒံး တၢ်တဲဝဲဒၣ် အတၢ်ဟဲအ့ၣ်ဝဲဒၣ်အခီၣ်တၢ်ဟဲစိၤလၢန့ၣ် ပစိၤကၠီလီၤပှဲၤဘ့ၣ် အိၣ်ဝဲဒၣ်န့ၣ် တဒဲဝဲဒၣ်နီတဘ့ၣ်ဘ့ၣ်ဘၣ်. ဘၣ်သးအိၣ်လၢမ့ၢ်ဒဲဝဲဒၣ်ပစိၤန့ၣ် အကၠီန့ၣ် မံကနီတဘၣ်ဖုးသး, ဝဲပုၢ်ဒုးအဲၣ်ကၠီတမီၢ်န့ၣ်ဘၣ်ယလီၤနၤ, ဝဲယၤမၤမဲဒ်မံဘၣ်တဲခံပူၤဖံ နီၢ်သူၣ်နီၢ်သးဘၣ်. ပှၤတဘျီန့ၣ်ဘျီဒ်န့ၣ် ဝဲတၢ်အုးအိၣ်ကဒီးဒီးတဒုယဲနၤဧၢ, တၢ်အုးတဒုန့ၣ်အိၣ်လၢသ့ၣ်ခံန့ၣ် အဝဲကွၢ်လီၤဝဲဒၣ်ဃဲ ဃဲဃဲထံၣ်ဝဲပှၤဒီပုၢ်ဝဲၢ်ခွါခံဂၤဒီး အတၢ်အဲၣ်လိာ်သးဂ့ၤမးလဲၣ် နကွၢ်တထံၣ်, အပုၢ်ဒ့ဂၤအဲၣ်အကၠီဒိၣ်အတဒိၣ်န့ၣ် အကၠီမံနီၤဖဲအခီၣ်လိၤန့ၣ် အကစၢ်န့ၣ်ပစိၤအ့ၣ်တၢ်ဃၣ်ဖျါ တဒဲဝဲပစိၤဘၣ်, မ့ၢ်ဒဲဝဲပစိၤန့ၣ် ဘၣ်သးလၢအကၠီန့ၣ်ကနီၣ်ထီၣ်သး, ပုၢ်ဒ့ဂၤအဲၣ်အကၠီဒိၣ်မး, ပှၤမ့ၢ်ဘၣ်ဃးလၢတၢ်အုးတဒုန့ၣ် နာ်က့သ့ၣ်တၢ်တဲဝဲဒၣ်, တၢ်အုးတဒုန့ၣ် တမ့ၢ်လၢတၢ်အုးမုၢ်ဆ့ၣ်မုၢ်ဂီၤကလီကလး ထမဒါအံၣ်စပရ့ဘၣ်. တၢ်အုးတဒုန့ၣ် တၢ်တဲဝဲဒၣ်အကဲဒၣ်တၢ်အုးကၠီၤပၤအံၤလီၤ. တၢ်မၤန့ၣ်အိၣ်ဒၣ်ဒီပုၢ်ဝဲၢ်န့ၣ်ခံဒု, လၢအမိၢ်အပၢ်တသံဒံးဘၣ်ခါန့ၣ် အမိၢ်အပၢ်န့ၣ်အိၣ်ဒၣ်ချၢၣ်ဖးဒိၣ်တခိၣ်, ချၢၣ်ဖးဒိၣ်တခိၣ်န့ၣ်န့ၣ် အဒ့အတၢ်ဒီဒူၣ်ဒီထၢ တၢ်မၤလၢအဒိၣ်လီၤဆီန့ၣ် အိၣ်ဝဲဒၣ်ခံဒ့, လၢမုၢ်နုာ်တဒ့ လၢမုၢ်ထီၣ်တဒ့, အမိၢ်အပၢ်န့ၣ်တချုးသံဝဲန့ၣ် တၢ်မၢလီၤဝဲဒၣ်ခံ, အဝဲဒီပုၢ်ဝဲၢ်ခံဒုန့ၣ်လၢ သုကဘၣ်ပၢဝဲဒၣ်သ့ၣ်ဒ့န့ၣ် တဂၤတဒ့န့ၣ်ပှဲၤသီသီ, ဘၣ်ဆၣ်သနာ်က့န့ၣ် အပုၢ်ဒ့န့ၣ် မၤနၢၤမၤဃၣ်အီၤနၤ, မၤနၢၤမၤဃၣ်န့ၣ် တၢ်တဲအပုၢ်ဒ့န့ၣ် တၢ်တဲဟးဃုအီၣ်ဆူးအီၣ်ဆၣ်မ့ၢ်ဟဲက့ၤန့ၣ် ဟဲက့ၤမၤဒူး ဟဲက့ၤမၤဒၢၣ်ဝဲဒၣ်အကၠီန့ၣ် ဟဲက့ၤမၤဆူးမၤဆါ ဟဲက့ၤဒီးတကိးန့ၣ်တပျၢတပျၢတပျၢ, ဟဲက့ၤကၠီထုး ဟဲက့ၤထူ ဟဲက့ၤအ့ၣ်ပၠးနၤဧၢ, ပှၤကၠီန့ၣ်မၤတပ့ၢ်ဘၣ်, အမၤဝဲဒၣ်ပုၢ်တနၢၤဘၣ်နၤဧၢ, တဘျီန့ၣ် တၢ်တနၤန့ၣ်ထံၣ်လၢ ယမၤလဲၣ်ကနၤန့ၣ် အတၢ်တဒဲဝဲပစိၤလၢန့ၣ် အဝဲလၢသ့ၣ်ခံလၢကစၢ်ဂိၢ်နဲလၢကစၢ်သး သူၣ်ဘၣ်ဖှီၣ်သးဘၣ်ဖှီၣ်န့ၣ် မဲာ်ထံလီၤ, အမဲာ်ထံလီၤန့ၣ် လီၤတီတီ ဖဲယမၤမဲမဲာ်သၣ်လိၤန့ၣ်ဆီ, ခဲန့ၣ်တတိၢ်လီၤဒီး ယမၤမဲန့ၣ်နီၢ်ထီၣ်သးယလီၤနၤ, ပှၤ ယမၤမဲန့ၣ် အဝဲနီၢ်နီၢ်သးဘျီဒီး ကွၢ်ထီၣ်အပုၢ်ဒ့မဲာ်သၣ်, တၢ်တဲအီၤပုၢ်ဒ့ ဝဲကၠီမံနီၤဖဲနခီၣ်လိၤတစဲးဖိလီၤဒီး မ့ၢ်နတအဲၣ်ဘၣ်ဟီဧါ, မ့ၢ်ပၢၢ်တုၤလၢနဘၣ်ဆံးလီၤဘၣ်နမဲာ်ထံမးတဘၢဘၢန့ၣ် ယကမၤသံနၤဒဲးထံၣ်, ပှၤလၢကမၤသံဝဲအပုၢ်ဒ့ယမၤလဲၣ်ကနၤနီၤ တၢ်မၤဒ်တနီၤနီၤကနၣ်ဃူဘၣ်ဝဲကလဲၤသ့ၣ်ညါဘၣ်, မ့မ့ၢ်ဒ်သိးလၢယိၤတၢ်တဲ ကလၤတၢ်တဲဒ်တၢ်ဟးန့ၣ်ဒ်တအိၣ်ဘၣ် တၢ်မၤပှၤကညီတၢ်တဲဃာ်တၢ်အိၣ်မးကန့ၣ်ဒ် အဃိန့ၣ် တၢ်ဒၣ်ကမၤသံဝဲအပုၢ်ဒ့ယမၤလဲၣ်ကနၤယဲဒီး တၢ်အုးတဒုန့ၣ်တဲ တၢ်တဲအီၤကစၢ်ဧၢ မၤသံနပုၢ်ဒ့တဂ့ၤ တဲဝဲဒၣ်, ပှၤဟီၣ်လီၤမဲာ်ထံန့ၣ် တမ့ၢ်နပုၢ်ဒ့ဘၣ် မ့ၢ်ဒၣ်ယၤလီၤ တၢ်တဲအီၤ. ယၤမၤမ့ၢ်ကွၢ်ဒီးအ့ဟ့ဒီး နကဲဒၣ်တၢ်အၢတဒုမ့ၢ် နတပာ်လုၢ်ပာ်ကဲအနီတစဲးစဲးဒုးမ့ၢ်ဝဲလီၤ. ယမံဘဲသ့ၣ်ခီၣ်ထံးန့ၣ် နဘၣ်လီၤနဘၣ်ဟီၣ်လီၤမဲာ်ထံမးတဘၢဘၢန့ၣ်, ယၤမၤမ့ၢ်သူဒီးချံန့ၣ် ယၤမၤမ့ၢ်ကခါဒီး အပျဲၢ်ယိၤထီၣ်စုန့ၣ်, ခါယၤတဂ့ၤ ယၤမၤမ့ၢ် တၢ်ကၠီၤနမါယထံၣ်ထွဲ တဲဝဲဒၣ်. အဝဲတဲယဲန့ၣ်ဝံၤလီၤဒီး ပှၤယၤမၤမ့ၢ်န့ၣ် အဝဲထုးလီၤက့ၤအချံနၤ, ဟါ, နတဲမနုၤဒ်လဲၣ် တၢ်တဲအီၤ. ခါယၤတဂ့ၤ ယၤမၤမ့ၢ် တၢ်ကၠီၤနမါယထံၣ်ထွဲ တဲကတၢၢ်န့ၣ်, အဝဲထုးထီၣ်ဝဲလၢမဲာ်သံတၢ်အခိၣ်ဖၢၣ်ပဝၢ်ဖိတဘ့ၣ်န့ၣ်ဧၢ, ဖဲမဲာ်သံတၢ်တ့ၢ်လီၤဝဲခိၣ်ဖၢၣ်တဘ့ၣ်န့ၣ် လီၤဘၣ်ဖဲတၢ်အုးတဒုန့ၣ် အိၣ်ယလီၤတဲအဖိစၢ်န့ၣ် ဘၣ်ဆၢဘၣ်တီၤယလီၤနၤ. ဝဲတဘျီန့ၣ် ယၤမၤမ့ၢ်ဒုးတခးလီၤဘၣ်, ယၤမၤမ့ၢ်ဒုးသူၣ်ခုသးခုလံန့ၣ်, ယၤမၤမ့ၢ်တၢ်တဲအီၤကဲ, မ့ၢ်န့ၣ်သးတခးသံနၤဘၣ်, မ့ၢ်မတၤတဂၤကၠီၤယမါလဲၣ် နကဲတဲပၠးတထံၣ် တၢ်တဲအီၤ. ပှၤကၠီၤနမါန့ၣ် တမ့ၢ်လၢပှၤဂုၤပှၤဂၤဘၣ်, ကဲဒၣ်ခိၣ်ဆံဆၢလီၤ တၢ်တဲအီၤ. ပှၤယၤမၤမ့ၢ်န့ၣ်တကျီဒီး ခိၣ်ဆံဆၢလၢ်, မ့ၢ်န့ၣ်ခိၣ်ဆံဆၢတမံၤမံၤတမံၤမံၤဒီး သးကဘၣ်လဲၤဒုးဒီးလဲၤယၤတၢ်လီၤအထံၣ်ဧဲ. တဘျီန့ၣ် တၢ်အုးတဒုန့ၣ် တၢ်တဲအီၤနကလဲၤဒုးခိၣ်ဆံဆၢန့ၣ်မ့ၢ် ခိၣ်ဆံဆၢန့ၣ် အခ့အပှၤအိၣ်ဒီဒူၣ်ဒီထၢညါ ဘၣ်သ့ၣ်န့ၣ် နမၤတချုးခံ နမၤတချုးခံဘၣ်. အဃိန့ၣ်ဒီး တမံၤမံၤတမံၤမံၤ ယကဘၣ်မၤစၢၤနၤ, အဃိန့ၣ် ဘၣ်ဆၣ်သနာ်က့ တချုးယမၤစၢၤနၤဘၣ်ဒီး နကဘၣ်မၤစၢၤဆိယၤ တၢ်တဲအီၤ. ဒီးယၤမၤမ့ၢ်တၢ်တဲအီၤမ့ၢ် သးကဘၣ်မၤစၢၤဆိနၤကလဲၣ် တၢ်တဲအီၤ. တၢ်တဲအီၤ ကစၢ်ယၤမၤမ့ၢ်ဧၢ, ခါခါဒ်သးအိၣ်ဒီးသးပုၢ်ဒ့ခွါတဂၤ, တဲသးပုၢ်ဒ့ခွါဒီးမၤနၢၤမၤဃၣ်သးလဲၤလိၤလီၤ. ဒီးအခ့အပှၤန့ၣ် ဒီဒူၣ်ဒီထၢညါ အတၢ်န့ၣ်ဒ်သိးကစီၤပၤဝ့ၢ်တဝ့ၢ်လီၤဘၣ် တၢ်တဲအဖိစၢ်န့ၣ်. အဃိန့ၣ် သးပုၢ်ဒ့ခွါတဂၤန့ၣ် မ့ၢ်လဲၤတၢ်မ့ၢ်ဟဲက့ၤန့ၣ် ဟဲက့ၤအ့ၣ်ယၤမးမး, ဟဲက့ၤမၤဆူးမၤဆါယၤဒီးတမူတကိးသ့ၣ်တဖၣ်န့ၣ် ဒီးအခ့ဒီးပှၤန့ၣ် ဒီဒူၣ်ဒီထၢ မၤနၢၤမၤဃၣ်ယၤ, တဲဝဲဒၣ်အံၤဒ်နမ့ၢ်မၤသံန့ၣ်ဒီး သးကထီၣ်ဘၣ်က့ၤစီၤပၤတဂၤလီၤ. တုၤလၢမ့ၢ်သးမ့ၢ်ထီၣ်ဘၣ်စီၤပၤန့ၣ် သးကကိးဒၣ်ဒီးသးခ့သးပှၤဒီးသးကလဲၤဒုးစၢၤနၤ ခိၣ်ဆံဆၢ တၢ်တဲအီၤ. ပှၤနၤတဘျီန့ၣ် ယၤမၤမ့ၢ်တဲအမ့ၢ်န့ၣ်ဒီးဂ့ၤလံ, တမံၤမံၤမ့ၢ်န့ၣ် သးကမၤစၢၤနၤ. တဘျီန့ၣ် တၢ်အုးတဒုန့ၣ် တၢ်တဲအီၤနကမၤစၢၤသးန့ၣ်မ့ၢ်, ဘၣ်ဆၣ်သနာ်က့ဒီးနခးချံဒီးအဆူၣ်ထဲလဲၣ် အဘျၢထဲလဲၣ်ဒီးသးတသ့ၣ်ညါဘၣ်, တမံၤမံၤမ့ၢ်ဒီး ဝံသးစူၤ တမ့ၢ်လၢယဆိကမိၣ်ဆံးနၤဘၣ်, မ့ၢ်နပျးလီၤနတၢ်သ့တၢ်ဘၣ်ကသ့ဧါ တၢ်တဲအီၤ. ယၤမၤမ့ၢ်တဲဝဲသ့သု, တဘျီန့ၣ် ယၤမၤမ့ၢ်န့ၣ် သူထီၣ်ဝဲချံန့ၣ် တၢ်တဲဝဲဒၣ်, ဝါ ဖဲလိၤလိၤမဲာ်ညါန့ၣ် ဃီသူဃီဂီၤအိၣ်ဒီးနွံခိၣ်န့ၣ် ဆီရဲၣ်သးဖဲန့ၣ်, ဝါ တခိၣ်တခိၣ်တခိၣ်ခိၣ်ဒီးကၠီၤစူၤဒီးဖးယံၤဖိညါက့ၤ, ယၤမၤမ့ၢ်သူဒီးချံလၢဘၣ်ဘၣ်န့ၣ် ဖးပျဲခးညါခု, တၢ်လဲၤမၤညါဆွံ ဘၣ်ညါတၢ်တဲဝဲဒၣ်ဃီသူဃီဂီၤ နွံခိၣ်န့ၣ် ဖျိတဂၢၢ်လၢဝၣ်ဘၣ်ဃီန့ၣ် ဖြးန့ၣ်, ဘၣ်ဃုာ်ဒီးလၢၢ်ဖးဒိၣ်လၢန့ၣ် ကပၤန့ၣ် သၣ်ဖးညါခွါ, ဝ့ၢ်, တဘျီတၢ်အုးတဒုန့ၣ် ကွၢ်န့ၣ် မဲာ်သၣ်ချံကျိၣ်ထီၣ်မးယဲန့ၣ်, တုၤလၢမဲာ်သၣ်ချံကျိၣ်လီၤဒီး တဘျီဒီးအဝဲတဲဝဲဒၣ်ယၤမၤမ့ၢ်န့ၣ်, ကဲ တၢ်တဲအီၤကစၢ်ဧၢ, တဘျီညါဒီးနပျးလီၤနတၢ်သ့တၢ်ဘၣ်ဒီးယနၤနီၣ်ဘူၣ်လံ, အအံၤန့ၣ် ယကလဲၤဃ့ဘူၣ်ဒၣ်ယပုၢ်ဒ့ခွါ, ယပုၢ်ဒ့ခွါမ့ၢ်ဟဲလီၤန့ၣ်, မ့ၢ်ဟဲအ့ၣ်လိာ်သးလၢယၤန့ၣ်, ခးသံယပုၢ်ဒ့ခွါမ့ၢ်ဖျဲးအီၤတၢ်တဲအီၤ, ယၤမၤမ့ၢ်တဲအီၤတဘၣ်နီတမံၤဘၣ်, သးကခးသံဒၣ်ဝဲ. ပှၤတဘျီန့ၣ် တၢ်အုးဒုန့ၣ် ဆဲးကရၣ်ထီၣ်သးလံနၤဧၢ, တၢ်တနံၤန့ၣ်လဲၤလီၤဖဲတၢ်မဲာ်ညါန့ၣ် ကိးပသူကိးထီၣ်ဝဲအပုၢ်ဒ့ခွါန့ၣ်, ကိးဒၣ်အပုၢ်ဒ့ခွါန့ၣ် ဃ့ဘူၣ်အပုၢ်ဒ့ခွါနၤဧၢ, ပှၤတီၢ်လီၤမဲာ်ညါနၤ, တဲလီၤဝဲအမဲာ်န့ၣ် ဖးဖးဖးနၤ, ပှၤကစၢ်ယနီၢ်ဖးဒိၣ်ဖးထီလဲၣ်. တဘျီန့ၣ်အပုၢ်ဒ့ကွၢ်လီၤ, မ့ၢ်သးကၠီတဂၤမ့ၢ်တၢ်တနံၤညါမ့ၢ်အဘၣ်လီၤယမနုၤလဲၣ်နၤ, ကိးနံၤကိးနံၤပျံၤတၢ်ဖုးတၢ်ဒီးတၢ်တညါအံၤဃ့ဘူၣ်ယၤ, ပှၤခံနံၤဒ်တၢ်အုးမိၢ်သ့ၣ်န့ၣ် တၢ်စံၣ်အီၤနၤဧၢ, တဆဲးက့ၤစုတလိၣ်စံၣ်သးလၢရ့, လၢန့ၣ်ယကၠီဃ့ဘူၣ်ယၤလံတဝဲဒၣ်. တကၠိဖိန့ၣ် ပုၢ်ဒ့န့ၣ်ညိလီၤညါဆီ, လၢညိလီၤဆီန့ၣ် ပှၤကၠီန့ၣ်ပျံၤဘၣ်ပုၢ်ဒ့က့နၤဧၢ, ဘၣ်ဆၣ်သနာ်က့သ့ၣ်ညါလၢယၤမၤမ့ၢ်န့ၣ် တၢ်ကမၤစၢၤနၤ, ပှၤတကၠိဖိန့ၣ် ခံဒုန့ၣ်တဖိအ့ၣ်လံ, နၤအ့ၣ်ယၤအ့ၣ် ပှၤနၤတပျုာ်ယၤတပျုာ်နၤဧၢ, ပှၤခံခူမ့ၢ်န့ၣ် ဟီၣ်ခိၣ်မူဒီးခုၣ်လံလူနၤ, တဘျီန့ၣ် ယၤမၤမ့ၢ်န့ၣ် သူဒီးချံန့ၣ် ကွၢ်လီၤဝဲဃဲဃဲအၢဒီး တၢ်အုးခံဒုအတၢ်အိၣ်တၢ်ဃ့ၤဒ်, အတၢ်လီၤဃာ်သးခံဒုလၢာ်နၤ ဒီးအဆူၣ်ဒီးအဒ့ ပှၤထဲသိးတုၤသိး မဲာ်သၣ်ဒ်တဘ့ၣ်ဃီ, တၢ်လၢကၢ်ဃၢၤန့ၣ် ခွဲးဆါဘၣ်ဒ်နၤ တၢ်ခံဒုခွဲးဆါတဘၣ်ဘၣ်စ့နၤဧၢ, တၢ်ယၤမၤမ့ၢ်မ့ၢ်ခးဘၣ်ဖုးန့ၣ် မ့ၢ်ကဘၣ်ကဒီးလၢအကၠီတဒုဟီဧါ, ယၤမၤမ့ၢ်န့ၣ်ခးတသ့ဒီး, တဘျီန့ၣ်မ့ၢ်ဘၣ်ဃးလၢအပုၢ်ဒ့န့ၣ် တၢ်တဲဝဲ ပှၤတပျုာ်ဒၣ်အကၠီန့ၣ် အကၠီမၤတပ့ၢ်ဒီးအကၠီန့ၣ်မူမးသးနၤ, အကၠီန့ၣ်သးပ့ၤနီၣ်သးလၢအပုၢ်ဒ့တမၤဃုာ်လၢၤဘၣ်, အပုၢ်ဒ့န့ၣ်က့ၤထီၣ်ဒီးလၢချၢဖးဒိၣ်တခိၣ်န့ၣ် အဒ့န့ၣ် အဒ့လၢချၢဖးဒိၣ်ခံန့ၣ်, ပှၤတဘျီဒီး မ့မ့ၢ်ဘၣ်ဃးလၢအပုၢ်အကၠီန့ၣ် သးပ့ၤနီၣ်သးနီၣ်သးဘျီဒီး ပှၤမဲာ်သၣ်ဒီးအုၣ်လုာ်အုၣ်လါမၤက့ၤတဘူၣ်လီၤနၤ, ပှၤတဘျီဒီး အဝဲဟဲက့ၤလၢယၤမၤမ့ၢ်ဒီး ဖဲလဲၣ်တၢ်တဲအီၤကစၢ် ဒီးနတဲဒီးနကခးန့ၢ်ယၤဒီး, ဒီးနတခးနီတဘျီဘျီဒီး အၢလၢသးဘၣ်ဒိပှၤတၢ်န့ၣ် မံလိာ်မံလါကၠီဒီး, ဟ့ မံလိာ်မံလါမၤနီတဘျီဒီး မၤနီတဘျီ တၢ်တဘျီညါသးကခးပျၢ်ဃီလၢတၢ်လီၤတၢ်တဲအီၤ, မၤတဘူၣ်လၢၤဘၣ် မၤတဘူၣ်လီၤတဲဒၣ်, မၤတဘျီအံၤ တသံဘၣ်အိၣ်တီၢ်ဂ့ၤလီၤဒီး နတခးနီတဘျီဘျီဒီး တၢ်တဲအီၤ တၢ်တဲအီၤ, သးတခးဘၣ်န့ၣ်တမ့ၢ်ဘၣ်, သးကွၢ်နဒီပုၢ်ဝဲၢ်ဒီး နၤဒီးနဒီပုၢ်ဝဲၢ်ခွါသုခံဂၤန့ၣ် ခံဒုန့ၣ်ဒီး သုလီၤဃာ်ညါညါတကျီၢ်ဃီ, သးခွဲးဆါတဘၣ်ဘၣ်, သုသးမ့ၢ်ခးဘၣ်ဖိလၢနၤဒုးကကမၣ်ဖးဒိၣ်တၢ်တဲအီၤ. အဝဲဆိကမိၣ်ဒီးဝဲမ့ၢ်ဒီးကဲ, ဒီးတမံၤမံၤတမံၤမံၤဒ်မ့ၢ်န့ၣ်, မၤတၢ်တဘျီဒီး မၤတၢ်တဘျီန့ၣ် နကမၤယဲလဲၣ်နၤ မ့ၢ်နကွၢ်နီၣ်ကဘၣ်, တလိၣ်ဘၣ်တဲဝဲဒၣ်, သးကအိၣ်ဝဲနခ့ပူၤဒီးတဘျုးထံတဲဝဲဒၣ်. တဘျီန့ၣ် ယၤမၤမ့ၢ်နအီၣ်တၢ်တဘျုးယၤတမီန့ၣ် အိၣ်ထိပှဲၤတၢ်ဖဲ တၢ်အုးဖဲတဒုန့ၣ် ခ့ပူၤန့ၣ် ဂီၤကၠီ, လီၤတုၤလၢဒံၣ်ဖိတစိၤဘၣ်တစိၤတုၤလၢခါအံၤန့ၣ် ပှၤကိးတၢ်အုးဂီၤခံအိၣ်စ့ၢ်ဒံးဧါ, အဝဲတၢ်အုးတဒုန့ၣ် အဒံၣ်ဖိဖိလံလီၤ တဲဖိစၢ်န့ၣ် တၢ်န့ၣ်န့ၣ်လဲၤသးယဲန့ၣ် ဝါ, တဘျီဒီး ယၤမၤမ့ၢ်ကွၢ်နီၣ်ဘၣ်လံနၤ အတၢ်ခံပူၤဂီၤဒီး, ဝါတကၠိဖိန့ၣ် လဲၤလံနၤ လၢန့ၣ်အုၣ်လၢအုၣ်လၢကပုာ်မံလါတကဲဒီး လဲၤလီၤဃ့ဘူၣ်ဒီးကၠီလံနၤ, လဲၤလီၤဃ့ဘူၣ်ဒီးအပုၢ်ဒ့လံနၤ, အပုၢ်ဒ့ဟဲဃီၤဖျိးဖျိး အ့ဟ့မ့ၢ်တၢ်တဲအီၤကၠီ နမ့ၢ်နအဲၣ်ဒိးသံမးတဘၢဘၢန့ၣ်, ဝါတကၠိဖိန့ၣ် အဝဲလဲၤလီၤတခိၣ်လံ, တပျၢၤဒီးတပျၢၤ တပျၢၤဒီးတပျၢၤဒီး, ဝါကၠီဒီးမၤဝဲဒၣ်တန့ၢ်တဝၢ်ဘၣ်နၤ, အပုၢ်ဒ့န့ၣ် အတၢ်ဆူၣ်နီၤဖးဒိၣ်ညါ, တဘျီန့ၣ် ယၤမၤမ့ၢ်န့ၣ် သူထီၣ်ချ့လံ ယၤမၤမ့ၢ်န့ၣ် ခဲန့ၣ် တၢ်တဲလၢမူခိၣ်ဖုၣ်လီၤပြဲၤ ပြဲၤပြဲၤပြဲၤန့ၣ် ယၤမၤမ့ၢ်သူထီၣ်ချ့ဘၣ်ဘၣ်န့ၣ် တၢ်လဲၤညါထၢ စုဘျၢတဘျၢ ဆူၣ်တဆူၣ် ဖျဲၣ်တဖျဲၣ်န့ၣ် တၢ်တဲဝဲဒၣ်, မူခိၣ်စူၤထံလၢတၢ်ဘၢၣ်စၢၤန့ၣ် တဲညါဖြးဖြးနၤဧၢ, တၢ်ဟဲညါဝူ ဘၣ်တတီၢ်ပုၢ်ဒ့န့ၣ် ခိၣ်ထံဒီးခိၣ်ထံန့ၣ် လီၤထီၣ်ခိၣ်ညါဘၣ် လၢလီၤထီၣ်ခိၣ်ပူၤလီၤန့ၣ် တၢ်တဲဒၣ်ပှၤ, တဘျီန့ၣ်ဘျီဒီး, မ့မ့ၢ်လၢအီၤဒီးတၢ်တဲဝဲဒၣ်, ကသးချုးနီထံၣ်လၢၤဘၣ်, ကွၢ်ထီၣ်မုၢ်မးတချုးဘၣ်, သံဝဲတဘျီဃီနၤ, ဝါတဘျီန့ၣ် အကၠီန့ၣ်ဂဲၤထီၣ်လံ, အကၠီန့ၣ်ဂဲၤထီၣ်လီၤန့ၣ် တၢ်အုးလၢအဂၤအခ့အပှၤန့ၣ် အိၣ်မးညါဘှ့ၣ်ပြးလီၤနၤ, တဘျီန့ၣ် ယၤမၤမ့ၢ်ဟဲလီၤလံ ယၤမၤမ့ၢ်န့ၣ် ကွၢ်လီၤဝဲဘၣ်ဃးလၢတၢ်အုးတဒုန့ၣ် တမ့ၢ်ဒ်သိးတၢ်အုးမုၢ်ဆ့ၣ်မုၢ်ဂီၤဘၣ်, အကဲဒၣ်မ့ၢ်ဘၣ်ဃးလၢယိၤကိးဒၣ်ဟနူမၤနီၤ, မ့မ့ၢ်လၢပယီၤကိးဒၣ်အနူမၤမ့ၢ်မ့ၢ်မးနီၤ, ကီးလါန့ၣ်သ့ၣ်ကိးဟနူမၤလီၤ. ပှၤနၤတၢ်တဲဒၣ်ဝဲကွၢ်လီၤဃဲ ဃဲတၢ်အုးဒုဒီး တၢ်ကၠိတၢ်ကမီၤဒု ပှၤဆိးတံၢ်ဃာ်ဝဲမၢ်, ဘၣ်ဃးလၢဟနူမၤတဒုန့ၣ်, လၢညါခီၣ်ထံးခီၣ်ဘိန့ၣ် မ့ၢ်ဒၣ်တၢ်အုးတဒုလၢ လၢညါတဃၣ်န့ၣ် ပကတဲမး ကဲဒၣ်တၢ်အုးတဒုလၢတၢ်ကၠိတၢ်ကမီၤဆူၣ် ဆူၣ်အီၤတဆူၣ်န့ၣ် ပၢၢ်တုၤလၢကကမၢအီၣ်ဝဲဒၣ်မုၢ်ဒီဘ့ၣ်ညါ, အဃိန့ၣ် စီၤပၤလၢမူခိၣ်န့ၣ် ဆိၣ်ဃီၣ်လၢ အဝဲဒၣ်နကဘၣ်ကဲဒ်သိးတၢ်အုးမုၢ်ဆ့ၣ်မုၢ်ဂီၤန့ၣ်, မ့မ့ၢ်ဒ်သိးလၢပှၤကညီအိၣ်ဒီးအသူးသ့ၣ်လၤကပီၤကၠိကမီၤဆူၣ် မ့ၢ်ဖူလဲၤလၢနပျိခိၣ်သၢထံၣ်မးဒီး နကၠိနမီၤန့ၣ် ကဟဲက့ၤကဒါ, အဃိန့ၣ် ကဘၣ်မၤက့ၤလၢပယါဒယါလၢတၢ်ဂ့ၤတၢ်ဝါ ပှၤ, တဘျီန့ၣ် ယၤမၤမဲန့ၣ်ကိးဃီဘျီန့ၣ်, ဟနူမၤတဒုန့ၣ်ဟဲဝဲဒၣ်ဖဲ ယၤမၤမဲခီၣ်ထံးန့ၣ်, တဘျီန့ၣ် ယၤမၤမဲန့ၣ် ဖိလဲၤလီၤဝဲဒၣ်ဖဲအပျိခိၣ်န့ၣ် ခံထံၣ်ဧါ သၢထံၣ်ဧါလီၤန့ၣ်, ပှၤတူၢ်ဘၣ်ဒ်သိး ပှၤကစၢ်န့ၣ် တဘျီညါတၢ်ကၠိတၢ်ကမီၤဟဲအိၣ်ထီၣ်လံ, တၢ်ကၠိတၢ်ကမီၤဆူၣ်အတဆိၣ်န့ၣ် တၢ်လၢဟနူမၤတၢ်တဲဝဲဒၣ်, အသံတသ့ဘၣ်တဘျီညါ, အသံတန့ၢ်ဘၣ်, အဝဲမ့ၢ်မၤသံဖျၢၣ်သံသံန့ၣ် အမ့ၢ်သံန့ၣ် တၢ်တဲအကၠိတကျီန့ၣ် ကလံၤမ့ၢ်ဟဲတဲာ်ဘၣ်ဃူန့ၣ် အဝဲနီၣ်ထီၣ်က့ၤသးလီၤ, မူထီၣ်က့ၤတဘျီဃီလီၤ, ပှၤဆူၣ်န့ၣ်တမီၢ်န့ၣ်က့ၤ, တဘျီန့ၣ်မ့ၢ်ဘၣ်ဃးလၢတၢ်အုးလၢအခ့အပှၤပျဲၢ်ဘီၣ်န့ၣ် သီၣ်တဘူၣ်လၢၤဘၣ်, ပှၤဘၣ်ယူးယီၣ်ပာ်ကဲက့ၤ ဘၣ်ဘါလီၤက့ၤညါကိးဂၤဒဲးဒီး, တဘျီန့ၣ် ဟနူမၤန့ၣ် ပှၤကညးလီၤတဲလီၤအခ့အပှၤလံ, အအံၤန့ၣ် မိၢ်က့မီၢ်ယၤသ့ၣ်, ဖိသ့ၣ်လံၤသ့ၣ်, အအံၤဒ်ပကစၢ်ယၤမၤမဲဒီး ပကဘၣ်လဲၤဒုးကၠီၤ, အအံၤဒ်မ့ၢ်ဘၣ်ဃးလၢခိၣ်ဆံဆၢဒီးတၢ်ကၠီၤမး ပကဘၣ်လဲၤဒုးကၠီၤ, တဘျီန့ၣ် ပှၤအဝဲသ့ၣ်န့ၣ် ပျးထီၣ်ဝဲယၤမၤမဲခံန့ၣ် ဖျီဒီးဝဲလၢဝၢ်ဘးခီတဖၣ်န့ၣ်, တဘျီန့ၣ်ဝဲ တၢ်အုးဒ်ပယၤလီၤသးခံဒ် အိၣ်ညါလၢကထိလၢကလးညါဒီး ဒီဒူၣ်ဒီထၢနၤတၢ်တဲဝဲဒၣ် တဘျီန့ၣ် အဝဲသ့ၣ်န့ၣ် လွဲတလွဲ လွဲတလွဲ လွဲလွဲတုၤလၢ ပီၣ်လဲၣ်နံၤနၤ, ပီၣ်လဲၣ်တဘ့ၣ်န့ၣ် တလဲၤမဲာ်ကွၢ်နၤ, ကွၢ်ကၠိလၢ အအံၤန့ၣ်ဒ်တၢ်တဲဝဲဒၣ် ခိၣ်ဆံဆၢအခုအဝ့ၢ်န့ၣ် မ့ၢ်တဖျါဘၣ်နၤ, တၢ်ဒိၣ်တဒိၣ်အလဲၢ်တလဲၢ် တၢ်ပီၣ်လဲၣ် နသုဆိကမိၣ်ဒ် တကခီလၢပီၣ်လဲၣ်ဝါဒီး ဝဲတဘျီန့ၣ် အဝဲသ့ၣ်န့ၣ် လဲၤတသ့လၢၤဘၣ်နၤဧၢ, လဲၤတသ့လၢၤဘၣ်လီၤဒီး ပှၤနၤ, တဘျီန့ၣ်ဘျီဒီး ယၤမၤမဲန့ၣ် မၢလီၤဝဲတၢ်အုးတၢ်သီၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ် ကဘၣ်တ့ထီၣ်ဝဲတိၤနၤ တၢ်အုးသ့ၣ်တဖၣ်န့ၣ်ဒီး ပှၤတဘျီညါဒီး မ့ၢ်ဘၣ်ဃးလၢ ဟနူမၤဒီး ပကတဲမး အနူမၤမၠီၣ်မ့ၢ်သ့ၣ်, တၢ်ကၠိတၢ်ကမီၤဆူၣ်တဆူၣ်န့ၣ် ထိပသ့ၣ်ထံးဘၣ်ဃးလၢလၢပၤလ့ကပၤန့ၣ် ဝ့ၢ်လီၤဖီညါ လီၤဆီဒီးဟီၣ်ခိၣ်ဃိယံၤဘၣ်. တဘျီန့ၣ် တၢ်တဲဝဲဒၣ် ယၤမၤမဲန့ၣ် ကွဲးထီၣ်ဝဲလၢတဖျၢၣ်အခိၣ်ဒီး တၢ်အူတၢ်ပီဒ်သိးလၢအ့ကွဲးန့ၣ်တဖျၢၣ်, ကွဲးလၢတဖျၢၣ်န့ၣ် အ့ကွဲးတဖျၢၣ်နၤဧၢ, ကွဲးလၢထံကျါန့ၣ် မ့မ့ၢ်ဒ်သိးလၢမုၢ်ဆ့ၣ်မုၢ်န့ၣ် လီၤစုၣ်လီၤ. တၢ်မၤလၢလၢတဖျၢၣ်လ့တက့လၢအဝဲကွဲးလၢအ့ကွဲးတခါန့ၣ် လၢစုၣ်လီၤထံန့ၣ် အတၢ်ထီၣ်ဖီလီၤနၤဧၢ, အကဘၣ်တ့ထီၣ်ဝဲတိၤဖးထီနၤဧၢ. ပှၤတဘျီန့ၣ် အဝဲတ့ထီၣ်, တ့, တ့တ့တ့ လဲၤတကုာ်လီၤဖးဖီန့ၣ် ဘိကဝံန့ၣ် အတၢ်လီၤပှီၢ်ဒီး ဝါ အဝဲတ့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 အတၢ်လီၤပှီၢ်နၤဧၢ, ဝါ အနံၤအသွါပဲာ်လီၤဒီး ဟနူမၢ်န့ၣ် သးအ့ၣ်ဂ့ၤထီၣ်လံနၤ, အ့ၣ်ဟ့တမံၤမံၤတိၤတဘိအံၤတိၤမနုၤလဲၣ်, တ့တ့တ့ဘိးကဝံၤတလီၤပှီၢ် ဘိးဘိးကဝံၤတလီၤပှီၢ်, ဝါ ဖါတၢ်အုးန့ၣ် ညီလီၤလၢထံကျိပူၤလၢပီၣ်လဲၣ်ပူၤန့ၣ်, ဘၣ်ဆ့ဘၣ် ထံၣ်ဝဲဆွဲၣ်ဒီမိၢ်ဖးခံဘ့ၣ်နၤဧၢ, ပှၤတ့ထီၣ်တိၤဘိးဘိးကဝံၤန့ၣ် အဝဲလဲၤတ့တဲာ်ဝဲဒၣ်နၤ လဲၤတ့လီၤပှီၢ်ဝဲနၤဧၢ, ဟနူမၢ်တပျၢၤဒီးဖဲပီၣ်လဲၣ်ခံဒါန့ၣ် ခုၣ်လံလူနၤဝဲန့ၣ်, ဝါလဲၣ်န့ၣ်ခံဘ့ၣ်မၤဝဲဒၣ်ဟနူမၢ်တနၢၤဒီး, ပှၤတၢ်တဲအီၤကစၢ်ဧၢ, ယဒုးဝံသးစူၤနၤတဲဝဲဒၣ်, ယဒုးမၤသံပှၤတဂ့ၤ မၤသံနသုတဂ့ၤယလဲၣ်ယၤ အဝဲဟနူမၢ်တၢ်တဲအီၤ, ပှၤတ့ထီၣ်တိၤဘိးဘိးကဝံၤဒီးသုတ့လီၤပှီၢ် တ့ထီၣ်ဘိးဘိးကဝံၤဒီးသုတ့လီၤပှီၢ်ဘၣ်လီၤဟါ, ဝါမ့ၢ်ဘၣ်ဃးလၢဆွဲၣ်ခံဘ့ၣ်န့ၣ် တၢ်တဲအီၤကစၢ်ဧၢ ပတသ့ၣ်ညါယဲဘၣ် တၢ်သုဟဲတ့ထီၣ်သုတိၤသုတၤတၢ်ဘၣ်လၢ ပစံၣ်ထီၣ်စံၣ်လီၤအကျိၤအကျဲတဲဝဲဒၣ်, အဃိနဝံသးစူၤလီၤ ဒီးနမ့ၢ်တမၤသံအီၤဒီး ပကမၤစၢၤနၤ, ကဲနကမၤစၢၤလၢကျဲဒ်လဲၣ် ပှၤဘၣ်ဒီးဆွဲၣ်ခံဘ့ၣ်န့ၣ် ဆွဲၣ်ကၠီၤပၤထီၣ်ယလီၤနၤ, တဘျီန့ၣ်ကိးထီၣ်ဝဲအပျဲၢ်အဘီၣ်ဒီဒူၣ်ဒီထၢန့ၣ်, တဘျီန့ၣ်တၢ်တဲဝဲဒၣ်, အဝဲထိၣ်ထီၣ်ဖီထီၣ်သးန့ၣ် ဆွဲၣ်န့ၣ်တဘ့ၣ်တဘ့ၣ်တဘ့ၣ် ဆွဲၣ်ပီၣ်လဲၣ်န့ၣ် တခီခီလၢပီၣ်လဲၣ်ဝါန့ၣ်, တဘျီယၤမၤမဲာ်န့ၣ် ဒီးယၤမၤလၢခနၤဒီး ဟနူမၢ်ဒီးအပျဲၢ်သ့ၣ်တဖှဲးန့ၣ် လဲၤဒီးဖဲထံဖံးခိၣ်န့ၣ် ဖဲဆွဲၣ်အဖၢခိၣ်န့ၣ် လဲၤဒီးလဲၤ လဲၤဒီးလဲၤ လဲၤလဲၤလဲၤ ပမ့ၢ်တဲလၢဖဲန့ၣ် လဲၤတုၤမးလၢပီၣ်လဲၣ်ဝါခီနၤ, လဲၤတုၤဖဲပီၣ်လဲၣ်ဝါခီဒီး ကွၢ်ကၠီဝဲဒၣ်မ့ၢ်ဘၣ်ဃးလၢခိၣ်ဆံဆဲၣ်အခူဝဲဒီး ပှ့ၤလီၤဘီလီၤမုၢ်နၤဧၢ, ပှၤနကွၢ်ဒီးတပရ့ဘၣ်နၤ, တၢ်မၤအိၣ်ဒီးဖဲပီၣ်လဲၣ်နံၤန့ၣ် ပကတဲမးတၢ်ဒုးပျီလၢညါကၠီလိၣ်ကၠီပျးအခူအဝ့ၢ်န့ၣ် အဝဲသ့ၣ်မၤပာ်လၢတၢ်ဒုးပျီမုၢ်မုၢ်နီၢ်နီၢ်လီၤ. ယၤမၤမဲာ်န့ၣ် ယၤမၤလၢခနၤလဲၤတုၤဖဲန့ၣ် မုၢ်ဟါန့ၢ်အီၤနၤ, တုၤလၢမုၢ်ဟါလီၤဒ်န့ၣ် ပှၤဝဲသ့ၣ်သ့ၣ်န့ၣ် ဆှၢလီၤလံာ်ဆှၢလီၤလဲၢ်နၤဧၢ, ဆှၢလီၤဝဲဒၣ်လၢ ယဝဲခိၣ်ဆံဆဲၣ်အိၣ်န့ၣ်, အံၤဒုးနကဘၣ်ဟ့ၣ်က့ၤယမါမဲာ်သံဒၣ်, နမ့ၢ်တဟ့ၣ်က့ၤယၤဘၣ်ဒီး တၢ်ဒုးတၢ်ယၤတၢ်သံတၢ်ပှၢ်ဒီးကအိၣ်ထီၣ်, နမ့ၢ်ဟ့ၣ်ယၤဒီး ပကက့ၤလၢမုၢ်မုၢ်ခုၣ်ခုၣ်လီၤ. ဘၣ်ဆၣ်သနာ်က့န့ၣ် ခိၣ်ဆံဆဲၣ်န့ၣ် တဟ့ၣ်ဘၣ်ဒီးတဟ့ၣ်ဘၣ်လီၤ. တၢ်မၤခိၣ်ဆံဆဲၣ်န့ၣ် ပၢၢ်တုၤလၢဖီဒၣ်မဲာ်သံတၢ်နံၣ်လီၤန့ၣ် ဟဲက့ၤတၢ်န့ၣ် ကမၤန့ၢ်ဆူၣ်ကမၤတရီတပါဝဲမၤဝဲတန့ၢ်ဘၣ်. အတၢ်ကိၢ်သွါဒ်သိးမ့ၣ်အူအ့ၣ်န့ၣ် လၢကလဲၤထီဘိန့ၣ် အတၢ်ကိၢ်သွါဒ်သိးမ့ၣ်အူအ့ၣ်လၢနၤဧၢ, ခီဖျိမဲာ်သံတၢ်န့ၣ် အတၢ်ယိတီဝဲဒၣ်ဒီးယၤမၤမဲာ်အဃိန့ၣ် ပှၤမၤကြီနၢ်ကိၤတသ့ဘၣ်. အဃိန့ၣ် ခိၣ်ဆံဆဲၣ်န့ၣ် လဲၤပာ်လၢ သ့ၣ်သၣ်ကျိးပူၤနၤဧၢ, လၢဖီကျိးလံန့ၣ် သ့ၣ်သူဝၣ်သၣ်ကျိးန့ၣ် မၢထီၣ်အပျဲၢ်မုၣ်ခံန့ၣ်တၢ်န့ၣ် အံးထွဲကွၢ်ထွဲတၢ်မဲာ်သံတၢ်န့ၣ် ပှၤမ့မ့ၢ်လၢခိၣ်ဆံဆဲၣ်ဒီး နအိၣ်ဒီးအဒၣ်ပုၢ်ဒ့လၢခီၣ်ထံးကဒီးတဒုယဲၢ်, အပုၢ်ဒ့န့ၣ်တဲဝဲခိၣ်ဆံဆဲၣ်န့ၣ်, အပုၢ်ဒ့န့ၣ်ကဲဒၣ်ပှၤကညီဒီးလၢမၤတၢ်လၢဖယၤတယၤတကပၤအီၤ, တဲဝဲဒၣ်ခိၣ်ဆံဆဲၣ်န့ၣ်, တၢ်တဲအီၤကၠီဧၢ, လၢညါခီၣ်ထံးခီၣ်ဘိန့ၣ် နမၤဒ်လၢဖယၤတယၤ, နမၤကလံၤတၢ်ဂ့ၤတၢ်ဝါဒၣ်, ခါခါအံၤဘၣ်မနုၤဃိလၢပှၤကဟဲဒုးနၤ နတဟ့ၣ်က့ၤပှၤမါဘၣ်လဲၣ်. နမ့ၢ်ဟ့ၣ်က့ၤပှၤ, နမ့ၢ်ဟ့ၣ်က့ၤပှၤလၢပှၤမါန့ၣ် တၢ်ဒုးတၢ်ယၤတၢ်သံတၢ်ပှၢ်သ့ၣ်မတၤဒီးတကဲထီၣ်ယဘၣ် တၢ်တဲအီၤ ပုၢ်ဒ့, နကဲန့ၣ်လၢယပုၢ်ဒီး ဘၣ်မနုၤဃိနတအိၣ်ဃူလၢၤယၤဘၣ်, နဘၣ်လဲၤအိၣ်ဃူလၢယမၤမဲာ်ယဲနီၤ ဟါ, ယူၢ်ထီၣ်က့ၤ စံၣ်လီၤက့ၤ, တဘျီန့ၣ်နီၢ်စံၣ်လီၤဝဲအပုၢ်ဒ့လၢနူၢ်ပူၤန့ၣ်, အပုၢ်ဒ့ ခိၣ်ဆံဆဲၣ်အပုၢ်ဒ့န့ၣ် စံၣ်လီၤ စံၣ်လီၤဒီးလဲၤန့ၣ် တလဲၤလၢကၢ်ဃၢၤဘၣ်, လဲၤဒၣ်လၢယၤမၤမဲာ်အအိၣ်န့ၣ်, လဲၤတုၤလၢယၤမၤမဲာ်အိၣ်လီၤလၢလဲၤအိၣ်ဃူက့ၤလၢယၤမၤမဲာ်န့ၣ် ပှၤပၢၢ်တုၤလၢမုၢ်ဝါထီၣ်ဝဲတဂီၤလီၤန့ၣ်, မ့မ့ၢ်ဘၣ်ဃးဒီးလၢပကတဲမး, ဟးနူၢ်မါဒုးတချုးလၢတၢ်ဒုးတၢ်ယၤကဲထီၣ်န့ၣ် တဲဝဲဒၣ်, မ့ၢ်ဘၣ်ဃးလၢပကတဲမးယၤမၤမဲာ်န့ၣ် တၢ်တဲအီၤကစၢ်ဧၢ, တဘၣ်လိၣ်သူၣ်ဆံးသးဆံးတရ့, သးကလဲၤကွၢ်ကၠူၣ်ဘၣ်ဃးလၢနမါတဘျီ, မ့ၢ်နမါန့ၣ် အတၢ်အိၣ်ဧါတအိၣ်ဧါ တၢ်တဲအီၤ ဒီးမၢလီၤဟးနူၢ်မါန့ၣ် ဟးနူၢ်မါတၢ်တဲအီၤဒီး ခံမံၤတမံၤဒ်သးလဲၣ်မ့ၢ်, အတၢ်ကနၣ်အီၣ်သးလၢမ့ၢ်နပျၢ်လီၤသးယၤမ့ၢ်သးကဘၣ်မၤယဲလဲၣ်. တဘျီန့ၣ် ယၤမၤမဲာ်န့ၣ် အတၢ်ဟ့ၣ်လီၤဒီးပသံးတဘိ, ဘၣ်မနုၤလၢအဝဲသ့ၣ်ဖျီသးခါန့ၣ် ဟ့ၣ်ပသံးထူတဂၤတဘိဒံးဧါ. တဘျီန့ၣ် ယၤမၤမဲာ်န့ၣ် ဟ့ၣ်လီၤဝဲဟးနူၢ်မါပသံးတဘိလီၤဒီး ဟးနူၢ်မါန့ၣ် ဖီၣ်ဃာ်ဝဲသ့ပာ်ဝဲဃဲ. တဘျီန့ၣ် ဟးနူၢ်မါန့ၣ် တၢ်တဲဝဲဒၣ်ပှၤတဘျီန့ၣ် အဝဲလဲၤဝဲဒၣ်နၤ တဘျီန့ၣ် အဝဲလဲၤ လဲၤဘူးကတုၤလၢအဝဲန့ၣ်ခူဝ့ၢ်လီၤဒီး ပှၤဝဲထိၣ်လီၤကဲသးလၢတၢ်အုးဖိတဒု ပံလ့က့က့ဒ်သိးတၢ်အုးမ့ၢ်ဆံမူၤအီၤန့ၣ်, တဘျီန့ၣ် အဝဲလဲၤ လဲၤဃုဝဲတၢ်လီၢ်န့ၣ် တတီၤဘၣ်တတီၤ တတီၤဘၣ်တတီၤနၤ, တၢ်လၢခိၣ်ဆံဆဲၣ်န့ၣ် တၢ်အခူအဝ့ၢ်လီၤဘီလီၤမုၢ်နဟးတနံၤဃီဃီ နဟးတဝးဘၣ် ပှၤကညီမ့ၢ်ဆံမူၤအီၤ ပှၤဘၣ်ဟးဃုတမီၢ်ဘၣ်န့ၣ် ဘျီလဲၤထံၣ်ဝဲလၢ သ့ၣ်သၣ်ကျိးပူၤန့ၣ်, ထံၣ်ဝဲမဲာ်သံတၢ်န့ၣ် တၢ်ဆ့ၣ်နီၤလၢတၢ်မဲာ်ထံမဲာ်နိ တဘျီန့ၣ် အဝဲလဲၤဃီၤဖြီ ဖြီဖြီ ပိာ်လ့ၣ်လီၤဝဲဒၣ်ပသံးတဘိန့ၣ်, ပိာ်ရ့ၣ်လီၤဝဲဒၣ်ပသံးလီၤဒီး ကွၢ်ဒၣ် ဘၣ်လၢအဝၤပသံးအီၤမး, တဘျီန့ၣ် တၢ်တဲဝဲဒၣ် တၢ်အုးဒုးန့ၣ်ဟဲပၢၢ်ထီၣ်နၤ, ဟဲပၢၢ်ထီၣ်ဘျီဒီး ပှၤဒီးကွၢ်ဝဲဒီးတၢ်အုးဒုးဖျီ, တၢ်အုးဖိဒုးန့ၣ် တၢ်တဲအီၤန့ၣ် တၢ်တဲအီၤကစၢ်မုၢ် အအံၤဒ်မ့ၢ်ဘၣ်ဃးလၢနဝၤယၤမၤမဲာ်ဒ်ကစၢ်ဒ်ပျၢ်လီၤယၤ တၢ်တဲအီၤ, အဃိန့ၣ် တမံၤမံၤတမံၤမံၤဒီး သးကဘၣ်က့ၤကွဲနၤဟါ, က့ၤကွဲလီၤနထီၣ်ဘၣ်ယစုညါသးပူၤအံၤ တၢ်တဲအီၤ. ဒီးမဲာ်သံဒၣ်ကွၢ်ဒီးတၢ်အုးဆ့ဆ့ဖိလီၤဒီး ထီၣ်သ့ဝဲလၢနၤဆိကမိၣ်ဝဲဒၣ်. ဟးဒိၣ်မးဒီးသးပ့ၤနီၣ်ထိဒိၣ်ထီၣ်သးဒီး ပှၤတဲကတၢၢ်ဝံၤန့ၣ် ဟးဒိၣ်မးန့ၣ်ထိဒိၣ်ဘၣ်ညါယိာ် ယိာ်ယိာ်တပြံယိာ်တဒုနၤဧၢ. ကဲ ဒိၣ်ဒၣ်ကစၢ်မုၣ် ထီၣ်ဘၣ်သးစုညါသးအံၤ သးကက့ၤကၠီန့ၢ်နၤ. တဘျီန့ၣ်မဲာ်သံဒၣ်န့ၣ်ဂ့ၤဂ့ၤမးခိၣ်နၤဧၢ, တၢ်တဲအီၤ, ဘၣ်ဃးလၢတၢ်အုးဖိဧၢ, တဘၣ်လိၣ်က့ၤကၠီဒံးယၤတဂ့ၤ, တၢ်တဲအီၤ. အဃိန့ၣ် မ့ၢ်ဘၣ်ဃးလၢခိၣ်ဆၢဆၢန့ၣ် သးအဲၣ်ဒိးမ့ၢ်လၢအတူၢ်ဘၣ်တၢ်ခီဘၣ်တၢ်ဟဲက့ၤကွဲသးအံၤန့ၣ် သးဝၤကဘၣ်မၤသံအီၤမ့ၢ်ဝံၤမးဒီး သးကဘၣ်က့ၤလီၤ. ဘၣ်မနုၤအလၢညါတဃၣ်န့ၣ် သးလူၤညါသးဝၤလၢတၢ်မဲာ်ထံမဲာ်နိ တဲအပိၢ်စၢ်န့ၣ် ခီဖျိလၢအကဲဒၣ် နဖီနွံအဃိန့ၣ် ဘၣ်နီၤ လၢညါတဃၣ်န့ၣ် ကသ့ၣ်ညါဝဲက့ၤဒီး သးဘၣ်လူၤညါလၢတၢ်မဲာ်ထံမဲာ်နိ တၢ်တဃၣ်ညါသးဝၤကဘၣ်လူၤက့ၤသး တဲဝဲဒၣ်. ပှၤတဲယန့ၣ်ဝံၤလီၤဒီးမၤဘၣ် မ့ၢ်ဘၣ်ဃးလၢဟးနူၢ်မးန့ၣ် ထိၣ်လီၤကဲသးတၢ်အုးဖိတဒုန့ၣ် လဲၤလီၤလၢပကတဲမးသဝီပူၤန့ၣ် လဲၤလီၤဖဲသဝီပူၤထံကမျၢၢ်ခီၣ်ထံးန့ၣ် အိၣ်လၢမီတီၢ်ဖဲန့ၣ်တခိၣ် ပှၤဒီးပှၤဖိဒံဖိသၣ်ဒီး ပကတဲမးထီၣ်မီတီၢ်သၣ်နၤဧၢ. ဝါ ဟးနူၢ်မးတဒုန့ၣ်လဲၤလီၤလံ ထိၣ်လီၤကဲသးတၢ်အုးဖိမုၢ်ဆ့ၣ်မုၢ်ဂီၤန့ၣ် လဲၤလီၤလူအီၣ်မီတီၢ်သၣ်လၢပှၤသီန့ၣ် မၤဝဲန့ၣ်ဆါဘှါ ဆါဘှါဆါဘှါဖဲပှၤဖီၣ်ချၢချၢတချၢချၢ ချၢချၢတချၢချၢနၤဧၢ. ဝါ ပှၤဖိသၣ်တဲဝဲ ဟ့ တဲတၢ်အုးဖိဟဲကံၣ်လီၤတဒု တၢ်အုးဖိဟဲကံၣ်လီၤတဒုနၤ. ဝါ ကစီၤပၤမိၢ်ကၠံမါယၤဒီးလူၤဖီၣ်ဒီးလူၤဖီၣ် လူၤဖီၣ်ဒီးလူၤဖီၣ် ဖီၣ်ဖီၣ်ဖီၣ်ပှၤဖီၣ်ချုးညါဆှးနၤ. ဖီၣ်ချုးတမ့ၢ်လၢပှၤဖီၣ်ချုးဘၣ် အဝဲဒိးဖီၣ်သးကန့ၣ်တၢ်လီၤ. ဝါတုၤလၢဒိးဖီၣ်သးဝံၤလီၤန့ၣ် ပှၤက့ၤကွဲလၢအဝဲဒၣ်ခိၣ်ဆံဆၢနၤဧၢ. အတဲအီၤ ကဲကၢ်စီၤပၤဧၢ, အံၤဒုးပခူပဝဲၢ်ဒီးတၢ်အုးတၢ်သီၣ်ဒီးတအိၣ်နီတဘျီဘျီဘၣ် တဟဲတတုၤက့ၤတတုၤဘၣ်. မ့ၢ်ထီၣ်ထီၣ်မးလၢတၢ်တဒုအံၤဖဲလဲၣ်. ခိၣ်ဆံဆၢကွၢ်လီၤဝဲတၢ်အုးတဒုဒီး တၢ်အုးဖိလဲၣ်တဲဝဲဒၣ် ကလီကလီလီၤ လဲၤမၤသံက့ၤ. ဒီးတၢ်အုးဖိတၢ်တဲဒီး ကၢ်စီၤပၤဧၢ, ကလိလိနမၤသံသးန့ၣ် သးဝဲဒၣ်သးအိၣ်ဒီးသးတၢ်သ့တၢ်ဘၣ်တမံၤယဲၢ်. နဒွဲၣ်ဒၣ်သးခံမဲာ်တမ့ၣ်အူန့ၣ်, နမ့ၢ်ဒွဲၣ်ဒီးခံမဲာ်တမ့ၣ်အူန့ၣ် ယကဂဲၤကရံၣ်ဘၣ်နၤ တၢ်တဲအီၤ. ခိၣ်ဆံဆၢကနၣ်ဒီးဝဲဘၣ်ယၤ တဲကမိၢ်ကၠံမါယၤ, နဒွဲၣ်ဒီးခံဒီး မ့ၣ်အူဒံး အခံမဲာ်န့ၣ်ခိၣ်ကၠီန့ၣ် ယကွၢ်ဒ်မ့ၢ်ကဂဲၤကရံၣ်က့ၤပိၢ်စါယဲလဲၣ်. ပှၤတဲကတၢၢ်ဝံၤန့ၣ် အဝဲဒွဲၣ်ထီၣ်ဝဲဒၣ် ဟးနူၢ်မးခံမဲာ်ဝံၤလီၤဒီး ပှၤပျၢ်လီၤနၤ, လၢပျၢ်တၢ်န့ၣ် ဖးပျဲၢ်စံၣ်တီရံန့ၣ် လူၤဒွဲၣ်ထီၣ်ဝဲဒၣ် မ့ၢ်ဘၣ်ဃးလၢခိၣ်ဆံဆၢအခူအဝဲၢ်န့ၣ် နကွၢ်ဒီးဂ့ၤမ့ၣ်အူအီကျဲၤထီၣ်ဖဲန့ၣ်, ပှၤဒူဖိတဝီဖိသံကလၢ်နးတၢ်ယၤတၢ်နၤဧၢ. တုၤလၢဒွဲၣ်ဝဲဒၣ်မုာ်သူၣ်မုာ်သးဝံၤလီၤဒီး ပှၤဝဲဟဲက့ၤနၤ, ဟဲက့ၤဟဲက့ၤတုၤလၢယမၤမဲအိၣ်လီၤဒီး တဲပၠးလၢယမၤမဲတၢ်ဂ့ၢ်တၢ်ကျိၤန့ၣ်, တချုးလၢဟဲက့ၤအီၤန့ၣ် မဲာ်သံဒၣ်ဟ့ၣ်လီၤဝဲဒၣ်အပဲာ်သံးတဘိယဲၢ်, တဲလၢအမါန့ၣ် အတၢ်တသံဘၣ်, အမါန့ၣ်တၢ်အိၣ်လီၤ, အဃိန့ၣ် အမါအိၣ်ခိးလၢကလဲၤအိၣ်ကၠိက့ၤအီၤန့ၣ်တၢ်လီၤ. ပှၤနၤတဘျီန့ၣ်ဘျီန့ၣ် ပတုၤလၢမ့ၢ်တဲလၢဖုၣ်န့ၣ်ဒုးနီၤ မ့ၢ်ဘၣ်ဃးလၢခိၣ်ဆံဆၢန့ၣ် ဃ့ဒၣ်ဘၣ်တၢ်မၤစၢၤဒ်သိးလၢအသရၣ်လၢအဂုၤအဂၤကိးယၤသၢ မ့ၢ်မၤလီၤပ့ၤက့ၤအခူအဝဲၢ်န့ၣ် တၢ်မၤဒုးပှၤတတဲဝဲလၢၤဘၣ်. ဝဲနၤတဘျီန့ၣ် တၢ်တဲဝဲဒၣ်န့ၣ် မ့မ့ၢ်ဘၣ်ဃးလၢမုၢ်ဝါထီၣ်ကဒီးတဂီၤလီၤဒီး တၢ်ဒုးတၢ်ယၤဒုးကကဲထီၣ်သးလီၤ. တၢ်မၤခိၣ်ဆံဆၢအပုၢ်ဒ့ခွါလၢဟဲက့ၤအိၣ်ဝဲဒၣ်လၢယမၤမဲတဂၤန့ၣ်အအိၣ်န့ၣ် တၢ်တဲအီၤပှၤကစၢ်စီၤပၤဧၢ, အံၤဒ်မ့ၢ်ဘၣ်ဃးသးကၠီခိၣ်ဆံဆၢန့ၣ် နဒုးကလီကလးဒ်နဒုးတပ့ၢ်ဘၣ်, အခ့အပှၤတအါယံၤ ဒီးတၢ်ကၠိတၢ်ကမီၤဆူၣ်ယံၤ. အဃိန့ၣ် အပျဲၢ်လၢအကျါတဂၤဒီး တၢတၢတၢ တၢ်ဒုးတၢ်ယၤတၢတၢကတၢၢ်တဘျီဒီး ကပျၢ်တၢ်လၢအပျဲၢ်လၢတၢ်ကၠိတၢ်ကမီၤဆူၣ်တဂၤ, ဆူၣ်ဧါတဆူၣ်ဧါန့ၣ် အဝဲမ့ၢ်ကွၢ်ဃီၤနမဲာ်သၣ်န့ၣ် နလီၤဘှ့ၣ်ဒီးဖးဆါတဘျီဃီလီၤ တၢ်တဲအီၤ. တဘျီဒီး ယမၤမဲတဲမ့ၢ်ကဘၣ်မၤဒီးယလဲၣ်နၤန့ၣ်, ပှၤဟးနူၢ်မၤကနၣ်ဃီဝဲဃဲဃဲ ကဲကစၢ်စီၤပၤ ကစၢ်ဧၢ, ဃုန့ၢ်သးမဲာ်ထံကျါတဘ့ၣ် လၢသး သးကမၤလၢသးဒ်တဝဲ. တဘျီန့ၣ် ယမၤမဲန့ၣ်ဃုမၢပှၤဃုန့ၢ်အမဲာ်ထံကျါတဘ့ၣ်ဝံၤလီၤန့ၣ် တကၠိဖိန့ၣ် ပှၤတၢ်ဒုးတၢ်ယၤနၣ်ရံၣ်ဆၢကတီၢ်တုၤလံ. တၢ်အုးတၢ်သီၣ်ဒီးဒီးတကးသ့လီၤန့ၣ် ဒၢးလံနၤ, ပှၤတၢ်ဒုးပျီပူၤန့ၣ် တၢ်ဒုးတၢ်အုးသံသံဒီးတကးသံသံနၤ, ပှၤပာ်ကၠိပှၤကမီၤဆူၣ်လဲၤလဲၤလီၤဖဲန့ၣ်. ပှၤမ့ၢ်ဘၣ်ဃးလၢခိၣ်ဆံဆၢအပျဲၢ်န့ၣ် ကွၢ်မ့ၢ်ဘၣ်ဃးတၢ်အုးတဒုဒုန့ၣ် တၢ်လီၤဘှ့ၣ်ပြးနၤ, ပှၤမ့ၢ်ဘၣ်ဃးလၢဟးနူၢ်မၤန့ၣ် မၤလၢမဲာ်ထံကျါဖးလဲၢ်တဘ့ၣ်. ပှၤတဘျီန့ၣ် အဝဲလဲၤဘူးဒီးဘူးဒီးဘူးဒီးန့ၣ် ဘူးကတုၤန့ၣ်လၢတၢ်တဂၤန့ၣ် ကကွၢ်ဃီၤဒီး အဝဲပဒီဝဲဒၣ်လၢမဲာ်ထံကျါဒ်န့ၣ် တၢ်တဂၤန့ၣ်ထံၣ်လီၤက့ၤဝဲအဂီၤဒီး အကစၢ်န့ၣ်ကဲထီၣ်က့ၤဖးဆါဒီးသံဝဲန့ၣ်. ပှၤတုၤလၢပှၤကွၢ်သုးခိၣ်သံလံမး ဒီးတကးစဲန့ၣ် တၢ်က့ၤစံၣ်မးလၢကၠီ, ပှၤက့ၤစံၣ်လၢကၠီတဘျီဒီး ပှၤနၤ ယမၤမဲဒ်နၢၤလံ နၢၤတဝီနၤဧၢ. ပှၤတဘျီန့ၣ် ဝဲသ့ၣ်ဟဲက့ၤဖျဲကဒီးလံနၤဧၢ. မ့မ့ၢ်လၢခိၣ်ဆံဆၢဒီးကနၣ်ဃုာ်ဝဲဃ့ဃ့အသးပှၤဒ်သံတဂၤထီၣ်လံနၤ, သးကဘၣ်ပျၢ်ထီၣ်လၢကျီတၢ်သ့ကဒီးတဂၤနၤဧၢ. ပှၤတဘျီန့ၣ် တၢ်တဲဝဲဒၣ် ပၢၢ်တုၤလၢမုၢ်ဝါထီၣ်ကဒီးတဝီန့ၣ် မ့ၢ်ဘၣ်ဃးခိၣ်ဆံဆဲၣ်အပုၢ်ဒ့ခွါန့ၣ် အတဲတ့ၢ်ကဒီးဝဲ မ့ၢ်ဘၣ်ဃးဒီးလၢယၤမၤမဲန့ၣ် ဘၣ်ဃးလၢသးကၠီန့ၣ် အပျဲၢ်န့ၣ် အတၢ်သ့တၢ်ဘၣ်လၢကဲန့ၣ်အိၣ်တဘျုးဂၤညါ တဘျီန့ၣ်မ့ၢ်ဘၣ်ဃးလၢပကတဲမၤဟးနုာ်မၤန့ၣ် ဟံးမူဒါကဲန့ၣ် တကပၤလီၤ တၢ်တဲအီၤကစၢ် တလီၢ်ကိၢ်တဂ့ၤတဝဲဒၣ်. မ့ၢ်ဘၣ်ဃးလၢပှၤတဂၤန့ၣ်ဒီး အကျ့ထီၣ်အဃဲၤမ့ၢ်န့ၢ်ဒီး ပှၤပှၤဝဲန့ၣ် ကလီတထံၣ်ဒီး ပှၤဒုးတနၢၤဘၣ်. ဘၣ်ဆၣ်သနာ်က့တလိၣ်ဘၣ်, သးကလဲၤထိၣ်လီၤကဲသးလၢ ယုၢ်သံအုၣ်ဒု တဘိတဲာ်ယံၤဒီးလၢကျဲဖဲန့ၣ်တဝဲဒၣ်. တဲကတၢၢ်လီၤန့ၣ် ပှၤမ့ၢ်ဘၣ်ဃးလၢပှၤဒုးဒီးတၢ်ဒုးတၢ်ယၤပျီပူၤန့ၣ် ပှၤခိၣ်ဆံဆံအပျဲၢ်န့ၣ် ဒုးတပျၢၤညါပှၤဒုးတနၢၤနၤ. မ့မ့ၢ်အဝဲအဝဲဒုးဒုးန့ၣ် အဝဲဘၣ်က့ၤကျ့ဃဲၤတဝီ, ဒုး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 က့ၤကျ့ဃဲၤတဝီနီၤတၢ်န့ၣ်. ပှၤမ့ၢ်ဘၣ်ဃးလၢ အဝဲဒၣ်ယၤ အဝဲဒၣ် ဟးနုာ်မၤတဒုန့ၣ် လဲၤထိၣ်လီၤကဲသးယုၢ်သံအုၣ်တဒုန့ၣ် တဘိတဲာ်ယံၤဒီးလၢကျဲန့ၣ် လၢဝဲတဂၤန့ၣ် ဟဲက့ၤဟဲက့ၤဘူးကတုၤကျ့တၢ် တၢ်န့ၣ်ဘၣ်ဒီးပှၤတဂၤန့ၣ် တတဲာ်ဒီးတၢ်နၢအုၣ်ဘၣ်. ပှၤနၢဝဲတၢ်နၢအုၣ်န့ၣ် မၤတပ့ၢ်ဘၣ်နၤဧၢ. အဝဲလဲၤကျီဒီးနၤ, လဲၤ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 ဟဲက့ၤ ကကျ့ဒီးကျ့တချုးဒီးတၢ်နၢအုၣ်မၤတပ့ၢ်ဘၣ် လဲၤကျီဒီး ကျီကျီကျီတုၤလၢမၤဝဲတပ့ၢ်ဘၣ်န့ၣ် ယၤမၤမဲန့ၣ်ခးသံကဒီးချံနၤ. တုၤလၢယၤမၤမဲခးသံကဒီးချံဘျီန့ၣ် ပှၤခိၣ်ဆံဆဲၣ်ဒီးတၢ်ကူၣ်လၢာ်န့ၣ်နၤဧၢ. ပှၤတၢ်ကူၣ်လၢာ်လီၤမၤတဘၣ်လၢၤဘၣ်. ခိၣ်ဆံဆဲၣ်န့ၣ် တၢ်တဝဲအိၣ်ဒၣ်လၢ အခူအဝ့ၢ်န့ၣ် ကွၢ်လီၤဒၣ်ဃဲ ဃဲဃဲထံၣ်လၢယၤမၤမဲဒီးအပှၤသ့ၣ်န့ၣ် တၢ်ဒုးပျီပူၤနၤ. ခိၣ်ဆံဆဲၣ်န့ၣ် သူဟံးထုးတဝဲအဘီ ဒ်သိးလၢပယီၤ ဒ်အဂုၢ်ပယီၤယဲန့ၣ်သၢ ပှၤလၢကျိၤလၢကျါန့ၣ် အဝဲသ့ၣ်န့ၣ် တၢ်ကၠိတၢ်ကမီၤအိၣ်ဝဲ ဖးပျဲကိးညါဆွံန့ၣ် အတၢ်ဟဲညါ ဝဲကဘၣ်တီတီယၤမၤမဲယဲလီၤ. တၢ်မ့ၢ်ယၤမၤလဲၣ်ခနၤန့ၣ် ထံၣ်ဝဲဆိနၤ. လၢထံၣ်ဝဲန့ၣ် အဝဲလဲၤဒိးလီၤဝဲသးန့ၣ်ပှၤန့ၣ် တၢ်ဘၣ်ဖျိဖျိတဂၢၢ်န့ၣ် ရ့ညါပူၤ ရ့အပြူနၤ တၢ်သံဝဲတဘျီဃီနၤဧၢ. ပှၤသံတဘျီဃီန့ၣ် ယၤမၤမဲဒ်ဒီးဟီၣ်ဒီးယၢၤနၤ ယၤမၤမဲဒီးဟီၣ်ဒီးယၢၤဘျီဒီး ပှၤ မ့ၢ်ဘၣ်ဃးလၢဒီးတကး မ့ၢ်ဘၣ်ဃးလၢခိၣ်ဆံဆဲၣ်အပုၢ်ဒ့ခွါတဂၤန့ၣ် တၢ်တဲအီၤကစၢ်ဧၢ, တလီၢ်ကိၢ်တဂ့ၤ မ့ၢ်ဘၣ်ဃးလၢနပုၢ်ဒ့သံနာ်က့သ့ၣ်ဂ့ၤ, ကသံအိၣ်ဒံးတခိၣ်ဒံး လၢနမၤမူနီၤကန့ၢ်န့ၣ်, ဒီးကသံၣ်ဒီးမတၤဒုလီၤ. ကိးပျးကသံၣ်မံၤကသံၣ်သၣ်ဒီးအဖီဒီးအယီၢ်ဒီးမၤဝဲတဲပျးလၢကဆိးဒီးကတ့ၢ်ခဲလၢာ် ပှၤယၤမၤမဲန့ၣ် မၢလီၤဝဲဒၣ်ဟးနုာ်မၤန့ၣ် လဲၤဃုဝဲလၢတၢ်လူၢ်ဖးဒိၣ်ဖဲန့ၣ်တလူၢ်န့ၣ် ကသံၣ်န့ၣ်အိၣ်ဖဲန့ၣ်တခိၣ်လီၤ ကသံၣ်န့ၣ်, ခါဃီၤန့ၣ်ကသံၣ်န့ၣ်အိၣ် တၢ်မၤလၢမၤမူဒီးဝဲညါန့ၣ်အိၣ်တခိၣ်လီၤ. ဝါ ဖးတၢၣ်ဒုး ဖးန့ၢ်ဧါ လဲၤယူၤဒီးယူၤ ယူၤလၢ တဝဲဒၣ်တၢ်လူၢ်ဖးဒိၣ်တလူၢ်န့ၣ် ပှၤဖးဒိၣ်တလူၢ်န့ၣ် ပှၤဟးလူၤဃုလဲၤလူၤဃုဃုဃုတၢ်လူၢ်ဒီလူၢ်န့ၣ် မ့ၢ်ခဲလၢာ်ခိၣ်ခိၣ်ခဲလၢာ်ခိၣ် ကစၢ်တကျၢၤဒီးကသံၣ်ကပၤဒီး အ့ဟ့ တကၠီဖီန့ၣ် ဖးပျဲယီၤဃီၤဝဲတၢ်လူၢ်ဖးဒိၣ်ဒီတလူၢ်န့ၣ် ဟဲက့ၤလံနၤ ဟဲက့ၤ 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 ဟဲက့ၤတၢ်အုးလီၤဖဲတၢ်ဒုးပျီပူၤန့ၣ် ဖးပျဲပာ်လီၤဝဲတၢ်လူၢ်ဖးဒိၣ်ဒီလူၢ်န့ၣ် ကြီ ပှၤဟီၣ်ခိၣ်တရူးမးသ့ၣ်နၤ, တဘျီဒီး ဒီးယၤမၤမဲတဲတဲအပျီနၤအံၤ, နဟဲက့ၤကၠီၤပသ့ၣ်တၢ်လူၢ်ဒီလူၢ်ညါ, ပှၤတၢ်တဲအီၤကစၢ်ဧၢ, မၢလဲၤဃုကသံၣ်ကသံၣ်ဖဲလဲၣ်ခိၣ်ခိၣ်ခဲလၢာ်ခိၣ်ခိၣ်တယၤဘၣ်ဘၣ်, ယဟဲက့ၤကၠီၤန့ၢ်နၤလၢ တၢ်လူၢ်ဒီလူၢ်လီၤ သုကစၢ်ကွၢ်ကဲယၤယွဲဝံၤလီၤတဝဲ မ့ၢ်ဘၣ်ဃးလၢခိၣ်ဆံဆဲၣ်အပုၢ်ဒ့ခွါနံၤမုၢ်လံမုၢ်လံမုၢ်လံနၤ, တဘျီန့ၣ် တၢ်တဲအဝဲလဲၤလူၤစါကွၢ်တၢ်ယါဟီ, ယီၤထံၣ်ဝဲကသံၣ်ဝဲန့ၣ်တခိၣ်လီၤဒဲးန့ၢ်ဝဲန့ၣ်, ဒဲးန့ၢ်လီၤန့ၣ် ဟဲက့ၤကျဲဖူလီၤ, ကျဲဖူလီၤလၢပျဲအီၣ်ဝဲယၤမၤလဲၣ်ကနၤန့ၣ်, ကျဲဖူလီၤ ကျဲဖူလီၤတဖျၢၣ်ဖိန့ၣ် ယၤမၤမဲန့ၣ်ကသါတၢ်တဖျၢၣ်, တဖျၢၣ်တဖျၢၣ်ဒီးအဝဲနီၣ်ထီၣ်သးနၤ, တုၤလၢနီၣ်ထီၣ်သးဘျီန့ၣ်, ပှၤ, တဘျီန့ၣ်ဒီးအပုၢ်ဒ့န့ၣ်နီၣ်သးလီၤဒီး ဖျီၣ်တၢ်တဲအီၤ ပုၢ်ဒ့နီၣ်သးဂ့ၤဂ့ၤလံ နီၣ်သးဂ့ၤလံ တၢ်တဲအီၤကၠီဝံသးစူၤလီၤ, တဘျီလီၢ်ဃံဝံသးစူၤဒီး တၢ်တဲအီၤပုၢ်ဒ့ နမၤစၢၤကၠီန့ၣ် တၢ်ဘျုးတဆံဘၣ်, ပှၤမ့မ့ၢ်လၢခိၣ်ဆံဆဲၣ်န့ၣ် ကွၢ်ဝဲအခံအပှၤဒံးဘၣ်ဒီးဒုးဝဲတနၢၤလီၤနၤ, တဘျီန့ၣ် တၢ်တဲအီၤခိၣ်ဆံဆဲၣ်န့ၣ် လဲၤယူၤထီၣ်လၢတၢ်အၢၣ်ကျါန့ၣ်, လဲၤယူၤထီၣ်ဖဲတၢ်အၢၣ်ကျါန့ၣ် တၢ်တဲဒၣ်ပှၤ, ပှၤတထံၣ်ဝဲနီတဂၤန့ၣ် လၢကျိၤလၢကျါန့ၣ် တၢ်ကၠိတၢ်ကမီၤလဲၤစံၣ်ခိၣ်သူလၢန့ၣ်ဒီး, တဘျီန့ၣ် ယၤမၤမဲန့ၣ်ဒုးဝဲဒၣ်ဘၣ်ဃးလၢပှၤခ့ပှၤပှၤန့ၣ် ဒုးဝဲပှၤလီၤဒီဒူၣ်ဒီထၢပူထီၣ်ရၤလီၤဒီး တထံၣ်ခိၣ်ဆံဆဲၣ်နၤ, တဘျီန့ၣ်သံကွၢ်အခိၣ်ဆံဆဲၣ်ပုၢ်ဒ့ခွါတဂၤန့ၣ်, မ့ၢ်ဘၣ်ဃးလၢခိၣ်ဆံဆဲၣ်န့ၣ် အတၢ်အိၣ်ဒၣ်ကျဲဖဲလဲၣ်, တဘျီန့ၣ် မ့ၢ်ဘၣ်ဃးခိၣ်ဆံဆဲၣ်အပုၢ်ဒ့ခွါန့ၣ်သ့ၣ်ညါန့ၣ်, မ့ၢ်ဘၣ်ဃးအကၠီန့ၣ်အိၣ်တၢ်လီၢ်တၢ်ကျဲဖဲန့ၣ်သ့ၣ်ညါခဲလၢာ်လီၤ. တဘျီန့ၣ်နဲၣ်ထီၣ်လၢတၢ်အၢၣ်ကျါန့ၣ် တၢ်တဲအီၤကစၢ်ဧၢ မ့ၢ်နခးကဘၣ်လၢတၢ်အၢၣ်ဖၢခိၣ်လဲၣ် တၢ်တဲအီၤ, အတဲအီၤဖဲလဲၣ်တဝဲဒၣ် သးဘၣ်ထံၣ်လဲၣ်တဝဲ, နပံလံကကံလီၤတဝဲ, ပံလံကကံဒီးတထံၣ်ဘၣ်, ကဲနနဲၣ်နစုနၢ်ဝံၤလီၤတဝဲဒၣ်, မ့ၢ်ခးလိၤလိၤယစုနၢ်ခိၣ်နီၤတဝဲ, အဝဲနဲၣ်ထီၣ်လိၤလိၤဝဲဖဲစုနၢ်ခိၣ်န့ၣ် ယၤမၤမဲတၢ်ဘျၢတဘျၢတထံၣ်ဝဲနာ်က့သ့ၣ် ပှၤနဲၣ်မ့ၢ်လိၤခးဘၣ်ဖြးဖြးလၢ်ဒၣ်န့ၣ်, ပှၤ, ခိၣ်ဆံဆဲၣ်အပျဲၢ်န့ၣ်နဲၣ်ထီၣ်ဝဲ ခိၣ်ဆံဆဲၣ်အပုၢ်ဒ့ခွါန့ၣ် နဲၣ်လိၤလံအလိၤလံ ယၤမၤမဲန့ၣ်အသူဒီးချ့န့ၣ် ဆွံ ခၢန့ၣ် တၢ်တဲဝဲဒၣ်, လါတဘ့ၣ်န့ၣ် လဲၤညါ ဖူ လၢဃုန့ၣ် ဘၣ်တီတီ ခိၣ်က့ဆၢန့ၣ် တၢ်တဲဝဲဒၣ်ပှၤ ခိၣ်သၣ်ဃံဒီးခိၣ်သၣ်ဃံန့ၣ် ထူ တဘျီန့ၣ် ခိၣ်က့ဆၢန့ၣ် ခိၣ်သၣ်ဃံဖျိးလၢမုၢ်နုာ်တဖျၢၣ် လၢမုၢ်ထီၣ်တဖျၢၣ်နၤဧၢ. တၢ်မၢဒ်သိးလၢဒီပုၢ်ဒီဝဲၢ်ပှၤသူၣ်က့သးပှၢ်တနီၤနီၤတဲမ့ၢ်နီၤယါ ခိၣ်သၣ်ဃံဘၣ်တဖျၢၣ်ဖျၢၣ်န့ၣ် အတၢ်လီၤတဲာ်တုၤလၢယိၤကီၢ်န့ၣ်, ယိၤကီၢ်လီၤန့ၣ် ဃ့ဒၣ်လၢယိၤပှၤထံဖိကီၢ်ဖိန့ၣ် သုနံၣ်သိချံ နံၣ်သိထံတအိၣ်ယါ, နံၣ်သိထံတအိၣ်ယါ သးကပဲလီၤသးကိာ်ဘိ တဲဝဲဒၣ်. တဘျီန့ၣ်တၢ်တဲဝဲဒၣ် မ့မ့ၢ်လၢယိၤဒ်ခဲန့ၣ် တမၤအီၣ်နံၣ်သိနံၣ်သးအါအါယံၤဘၣ် တဲအဖိစၢ်န့ၣ်, တဘျီန့ၣ် အနံၣ်သိတအိၣ်ဘၣ် တၢ်တဲအီၤ, သုနံၣ်သိတအိၣ်ဘၣ် လၢခံလၢလာ် ယမ့ၢ်နၢဘၣ်နံၣ်သိအကၠိဒီး ယကအီၣ်တုၤကအီၣ်ကျီၤန့ၣ်သု တဲဝဲ. တဘျီန့ၣ်ယိၤန့ၣ် အဝဲပျၢၤန့ၣ်ယိၤန့ၣ် အဝဲတၢ်တဲဝဲဒၣ်ခိၣ်ဆံၣ်ဆၢအခိၣ်သၣ်ဃံလၢယိၤကီၢ်န့ၣ် ပှၤပျိဃာ်ဝဲနွံကထၢန့ၣ် တၢ်တဲဝဲဒၣ် မ့ၢ်ထဲလဲၣ်တမ့ၢ်ထဲလဲၣ်ဒီး တသ့ၣ်ညါဘၣ်နီၤ ဒီပုၢ်ဒီဝဲၢ်သ့ၣ် တၢ်ပှၤတဲဝဲကဲဒီး ပဘၣ်တဲဖျါဘၣ်ခံယိၤလီၤ. အဃိန့ၣ် တုၤလၢမုၢ်မဆါတနံၤ ပကထံၣ်ဘၣ်လၢတၢ်လၢယိၤန့ၣ် နကထံၣ်ဘၣ်အတစ့းန့ၣ် လၢပလူတနီၤနီၤ လၢသီသံၣ်တနီၤနီၤ နကထံၣ်ဘၣ်န့ၣ် အါတက့ၢ်လီၤမးနီၤ. တၢ်မ့ၢ်ထဲလဲၣ်တမ့ၢ်ထဲလဲၣ်တဘၣ်ဘၣ်. တုၤလၢခိၣ်ဆံၣ်ဆၢသံလီၤဒ်န့ၣ် ပှၤထံဖိကီၢ်ဖိန့ၣ် ဟ့ၣ်ဆူဝဲန့ၣ် ဟ့ၣ်ဆူဝဲလၢမ့မ့ၢ်လၢမဲာ်သံတၢ်န့ၣ် အဝၤလဲၤအိၣ်ကၠိဂၤနၤ, တုၤလၢအဝၤလဲၤအိၣ်ကၠိဂၤလီၤန့ၣ် အဝဲဒီမါဝၤခံဂၤန့ၣ် ထံၣ်ထီၣ်က့ၤသးန့ၣ် သူၣ်ခုသးခု, တဘျီန့ၣ်ဘျီန့ၣ် ဝဲသ့ၣ်န့ၣ် ပှၤစံးဘျုးစံးဖှိၣ်က့ၤဝဲတၢ်အုးသ့ၣ်တဖၣ်န့ၣ်, တၢ်အုးသ့ၣ်န့ၣ် က့ၤအိၣ်လၢလီၢ်ကျဲန့ၣ် တၢ်မုၢ်လၢညါယတဲခိၣ်ဆံၣ်ဆၢဒီးယၤမၤမ့ၢ်ဒ်တဲတဘျီ တဲလၢယိၤအတၢ်တခါန့ၣ် ပှၤဘံဘူစၢၤသၢပြး မၤတနီၣ်ဝဲလၢၤဘၣ်တၢ်ခါန့ၣ်, အဃိန့ၣ် လၢတခါဒီးလၢတမျိုးတဒ်သိးဘၣ်. တဘျီန့ၣ် တၢ်တဲဝဲဒၣ်မ့ၢ်ဘၣ်ဃးလၢယၤမၤမဲ ယၤမၤလဲၣ်ခနၤ ဘျီန့ၣ်ဒီး အမါနီၢ်ကထံသူ ပကတဲမးမဲာ်သံတၢ်န့ၣ် ဟဲက့ၤလၢတၢ်လီၢ်တၢ်ကျဲ ဟဲက့ၤအိၣ်ဒီးဝဲတနံၤဘၣ်တနံၤ တသီဘၣ်တသီန့ၣ် ပှဲၤဒီး 14 နံၣ်လီၤန့ၣ် အကစၢ်န့ၣ် ဟဲက့ၤလၢအကစၢ်ခူကစၢ်ဝ့ၢ်န့ၣ်, ဟဲက့ၤဒီးဖဲတုၤဝဲအကစၢ်ခူကစၢ်ဝ့ၢ်ဒီး ဟဲက့ၤထီၣ်ဝဲစီၤပၤ ဟဲက့ၤပၢဒီး ဟဲက့ၤပြါတၢ်နၤဧၢ ဟဲက့ၤအိၣ်ဒီးဖဲန့ၣ်တယံာ်တမီၢ်န့ၣ် တၢ်တဲဝဲဒၣ် မ့ၢ်ဘၣ်ဃးလၢမဲာ်သံဒီးအပျဲၢ်မုၣ်ဖဲအခီၣ်ထံးတဂၤခံဂၤန့ၣ် တၢ်ကဲလၢကၠီၤလိၣ်စီၤပၤဖိအမါန့ၣ် အပျဲၢ်မုၣ်နခီၣ်ထံးန့ၣ် အိၣ်လီၤမး ပှၤကွၢ်ထွဲအီၤန့ၣ်, တဘျီအပျဲၢ်မုၣ်ဖဲန့ၣ်တဂၤခံဂၤန့ၣ် သံကွၢ်ထီၣ်မဲာ်သံတၢ်န့ၣ် တမ့ၢ်ဘၣ် တၢ်တဲအီၤကစၢ်မုၣ်ဧၢ အအံၤပှၤကိးဝဲဒၣ်ခိၣ်ဆံၣ်ဆၢ, ခိၣ်ဆံၣ်ဆၢဒီး ယတထံၣ်ဘၣ်နီတဘျီဘျီယဘၣ်နၤ, မ့ၢ်အမဲာ်သၣ်မဲာ်နါမၤသးကဲလဲၣ်နၤ, မ့ၢ်အဃိန့ၣ် နတဲပျးတၢ်ဂ့ၢ်တၢ်ကျိၤကသ့ယၤ, ဒီးနၢ်ဟူလၢအက့ၤကံကၠီၤနၤယဲန့ၣ်ဒီး ပကစၢ်စီၤပၤဒုးလဲၤအိၣ်ကၠိဝဲနၤ, တၢ်ဂ့ၢ်တၢ်ကျိၤမ့ၢ်နတဲပျးဝဲကသ့ယၤ. မဲာ်သံတၢ်န့ၣ် တဲပျးဝဲအပျဲၢ်မုၣ်န့ၣ် တၢ်ဝဲအဲၣ်ဒိးသ့ၣ်ညါန့ၣ် စံးပျးဝဲနၤ, စံးပျးဝဲတတီၤဘၣ်တတီၤ, တတီၤဘၣ်တတီၤလီၤန့ၣ် ပှၤ မ့ၢ်ဘၣ်တၢ်တဲအီၤကစၢ်မုၣ်ကနၣ်ဒုးမုာ်နၤ, ဒီးလၢအမဲာ်သူမဲာ်သၣ်ထံၣ်ဘၣ်နီတဘျီနၤ, ဒီးပှၤတဲဝဲအခိၣ်သၣ်ဃံအိၣ်ဖျၢၣ်တဆံမံၤမံၤနီၤယၤယၤ, မ့ၢ်ဒ်ဝဲနီၢ်ပှၢ်ကတၢၢ်လီၤ, မ့ၢ်မ့ၢ်နၤဒၣ်က့ဧါ, ဒီးတမံၤမံၤမ့ၢ်မ့ၢ်ဒီး ကဲ, နကဲ ဆွဲဘၣ်ယၤအဂီၢ်ဒ်မးနၤ, နဆွဲဘၣ်ယၤ, ဆွဲဘၣ်ဒ်ဝဲ, တဘျီန့ၣ် အဝဲအုၣ်ထီၣ်ဝဲဖဲအဝၤကတ့ၢ်လီၤန့ၣ်, ကတ့ၢ်ခိၣ်န့ၣ် အဝဲဆွဲလၢခိၣ်သၣ်ဃံန့ၣ်, ဆွဲလၢခိၣ်သၣ်ဃံန့ၣ် တဖျၢၣ်ဝံၤတဖျၢၣ်, တဖျၢၣ်ဝံၤတဖျၢၣ် ဆွဲခိၣ်သၣ်ဃံန့ၣ် တဝံၤတဝါဒံးဘၣ်, အမိၢ်ပှၢ်မးတကဲထီၣ်ဒံးဘၣ်, ကဲဖဲအခိၣ်သၣ်ဃံတကုာ်ဖဲန့ၣ်လီၤနၤဧၢ, ကကဲတဖျၢၣ်လၢတဲအဖိစၢ်န့ၣ်, ယၤမၤမဲာ်န့ၣ် ဘၣ်လၢအဝဲဟဲက့ၤနၤ, ယၤမၤမဲာ်ဟဲက့ၤလီၤန့ၣ် အဝဲတဆွဲလီၤဒီး, ကးဘၢက့ၤဒီးအချီၣ် ကးဘၢက့ၤလီၤယၣ်ဃဲ တဘျီဒီးပၢၢ်တုၤလၢမုၢ်ဟါလီၤဘျီဒီး အဝဲသ့ၣ်နီၢ်ဒီမါဝၤခဲန့ၣ် မံဖဲကတ့ၢ်ခိၣ်န့ၣ်, ပှၤ, မံ, မံမံမဲာ်သံတၢ်န့ၣ်မံလံ, မ့မ့ၢ်ဘၣ်ဃးလၢ ယၤမၤမဲာ်န့ၣ်မံတန့ၢ်ဘၣ်, အဝဲမံလီၤဖဲကတ့ၢ်ခိၣ်န့ၣ် လၢသးလၢတယၢၢ်တယၢၢ်န့ၣ်ဒီး တၢ်အ့ၣ်ထီၣ်ညီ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 , ညီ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  အံၤန့ၣ်နၤဧၢ, ပှၤတဘျီန့ၣ် ယၤမၤမဲာ်န့ၣ် ဂဲၤဆၢထၢၣ်တပျုာ်လီၤလီၢ်တပျုာ်လီၤကျဲဝံၤလီၤ က့ၤမံနီၤတၢ်, က့ၤမံနီၤတၢ်တဖျၢၣ်ဖိန့ၣ် တၢ်အ့ၣ်ထီၣ် ညီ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  ညီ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 , ဝဲတုၤလၢတၢ်အ့ၣ်လီၤညီခဲန့ၣ် ခံထံၣ်ထံၣ်သၢထံၣ်ထံၣ်လီၤန့ၣ် ဖးပျဲၢ်အုၣ်ထီၣ်ဝဲချီၣ်န့ၣ် ထံၣ်ဝဲလၢခိၣ်ဆံၣ်ဆၢအခိၣ်သၣ်ဃံအဂီၢ်န့ၣ်, ပှၤတဘျီန့ၣ် အဝဲသးပှံၢ်တၢ်မၤန့ၣ် တၢ်တဲအီၤပိာ်မုၣ်ပှၢ်ဧၢ, တၢ်ယအဲၣ်နၤ ယကွံနၤ ယဘၣ်လဲၤလူၤနၤလၢခိၣ်ဆံၣ်ဆၢအအိၣ်န့ၣ်, မ့ၢ်ခါခါအံၤမ့ၢ်နသးတလၢာ်ခိၣ်ဆံၣ်ဆၢဒံးဘၣ်ဃီဧါ, နဘၣ်ဆွဲမးလၢယလီၢ်မံလီၢ်ဂဲၤန့ၣ်, တဘျီန့ၣ် လၢတၢ်သူၣ်ဒိၣ်သးဖျိးပူၤန့ၣ် အဝဲနီၢ်ကံၣ်လီၤက့ၤမဲာ်သံတၢ်န့ၣ်, နီၢ်ကံၣ်လီၤမဲာ်သံတၢ်န့ၣ် ခဲန့ၣ်မဲာ်သံတၢ်န့ၣ် တၢ်တဲဝဲဒၣ်အတၢ်အိၣ်ထီၣ်ဒီးဟုးဒီးသးလံ အဟၢဖၢန့ၣ် တၢ်တဲဝဲဒၣ်အဒၢထီၣ်ကဒၢကဒါလံ တၢ်မၤဒီးအဝၤန့ၣ် တသ့ၣ်ညါဒံးဘၣ် တဲအဖိစၢ်န့ၣ်, မ့မ့ၢ်ဒ်သိးလၢကီၤလၤတၢ်တဲယိၤတၢ်တဲအီၤဒီး ယၤမၤမဲာ်န့ၣ် အတၢ်တနီၢ်ကံၣ်လီၤအမါယဲန့ၣ်ဘၣ်, တၢ်မုာ်လၢပှၤကညီတၢ်တဲန့ၣ် အတၢ်အိၣ်ယဲန့ၣ်, တဘျီန့ၣ် ယၤမၤမဲာ်န့ၣ် နီၢ်ကံၣ်လီၤမဲာ်သံတၢ်လၢန့ၣ် မဲာ်သံတၢ်မၤတဘၣ်လၢၤဘၣ်, ထွဲထီၣ်ဖဲပှၢ်မုၢ်သီထိပူၤန့ၣ် ကွၢ်ဖဲခိၣ်ကတိၤနါကနၢဒီးလဲၤဝဲဒၣ်န့ၣ် လဲၤဒၣ်တနံၤဘၣ်တနံၤ တသီဘၣ်တသီ, လဲၤ, လဲၤလဲၤလဲၤန့ၣ် တၢ်တဲလဲၤတုၤလၢ ပှၢ်မုၢ်သီထိပူၤလၢပှၤလဲၤတုၤက့ၤတတုၤန့ၣ်, လဲၤတုၤလၢဖုအ့သ့းအဖံးတဖျၢၣ်နၤ, လဲၤတုၤဒီးဖဲဖုအ့သ့းအဖံးတဖျၢၣ်န့ၣ်, တဘျီန့ၣ်တၢ်တဲဒၣ်ပှၤ, ဖုအ့သ့းဒီးကွၢ်ဒီးသူၣ်ကညီၤသးကညီၤက့ၤ, တဘျီန့ၣ်တဲပျးလီၤဝဲဒၣ်အဂ့ၢ်အကျိၤဒီး ဖုအ့သ့းန့ၣ်ကွၢ်ဖိက့ၤဝဲဒၣ်န့ၣ်, တ တဘျီန့ၣ်အိၣ်ဒီးဖုအ့သ့ဖဲန့ၣ် တလါဘၣ်တလါ တလါဘၣ်တလါပၢၢ်တုၤလၢအဖိအိၣ်ဖျဲၣ်နၤ, အဖိအိၣ်ဖျဲၣ်န့ၣ် တၢ်တဲဒၣ်ပိာ်ခွါဖိခံဂၤလဲၣ်နၤဧၢ, ပှၤဒိၣ်ပိာ်ခွါဂ့ၤမး မဲာ်သၣ်ဒ်လီၤဃာ်ဝဲယၤမးမဲာ်တကျီၢ်ဃီန့ၣ်, ဒီပုၢ်ဝဲၢ်ခွါအိၣ်တဃ့ၢ်ယၤန့ၣ် ပှၤမ့မ့ၢ်ဘၣ်ဃးလၢအဖိခွါန့ၣ် လုၢ်ဒိၣ်ဒီးဘျီစဲးဘျီစဲးပျၢၤတုၤလၢတၢ်ဃုနံၣ်နွံနံၣ်မၤလိမၤဒိးတၢ်သ့န့ၣ်, ဖုအ့သ့န့ၣ်တပၢ်န့ၣ် တမ့ၢ်ဒံးအဖုအ့သ့ကလီကလးထါမတၤအံၤစဖရယဲဘၣ်, ကဲထီၣ်ပှၤကညီလၢတၢ်စိတၢ်ကမီၤအံၤလီၤ. ဒ်သိးဖုအ့သ့လၢညါန့ၣ် အဝဲသ့ၣ်န့ၣ် တၢ်စိတၢ်ကမီၤဆူၣ်ဒီးမးတၢ်တဲဝဲ ဝံၤတဘျီန့ၣ် ကွၢ်လုၢ်ဒိၣ်အဖိသၣ်န့ၣ် သဲၣ်လိဝဲတၢ်ကူၣ်ဘၣ်ကူၣ်သ့ခးချံခးပျၢ် ပှၤမ့ၢ်ဘၣ်ဃးတၢ်အူတၢ်ပီလီၢ်ဃီလၢဃဲၤလၢကွၢ်တၢ်ဒုးတၢ်ယၤန့ၣ် ပှၤတၢ်တဲဝဲဒၣ်မၤတပှၢ်တၢၢ်န့ၣ် တလိၣ်တဲလၢၤဘၣ်. ပၢၢ်တုၤလၢ ဖိသၣ်ခွါထီၣ်လိၣ်ဘီဘိဒီးကဘၣ် 16 နံၣ် 17 နံၣ်လီၤန့ၣ်, မၤလိတၢ်ကူၣ်ဘၣ်ကူၣ်သ့န့ၣ်လၢဖုအိၣ်ဒုးဒီဒူၣ်ဒီထၢနၤ, တၢ်မၤဝဲသ့ၣ်သ့ၣ်ခံန့ၣ် အဲၣ်ဒိးဟးဂဲၤလိာ်ကွဲယံၤ ဃ့ဝဲခွဲးလၢအဖုအိၣ်လၢအမိၢ်န့ၣ်, အမိၢ်ဒီးအဖုတၢ်တဲအီၤဟးလိာ်ကွဲယံၤတဂ့ၤဖိခွါ, အၢ ဒ်အသးတဟးလိာ်ကွဲယံၤဘၣ်တဲဝဲ တဘျီန့ၣ် အဝဲသ့ၣ်သ့ၣ်ဒီပုၢ်ဝဲၢ်ခွါဂၤန့ၣ်ဒီး မ့ၢ်ဘၣ်ဃးလၢခးချံခးပျၢ်ဒ်ထံဆးနၤ, တဘျီန့ၣ် တၢ်တဲဝဲဒၣ်အဝဲသ့ၣ်ဒီပုၢ်ဝဲၢ်ခွါဂၤန့ၣ် ဟးလိာ်ကွဲတနံၤယံာ်ထီၣ်တကဲး, တနံၤယံာ်ထီၣ်တကဲးနၤ, ယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် တၢ်တဲဝဲဒၣ်ဘူးကတုၤလၢ အပၢ်နူၢ်ကပၤနၤ, အပၢ်န့ၣ် တၢ်တဲယၤမၤမဲန့ၣ် ကိးမုၢ်နံၤကိးမုၢ်နံၤန့ၣ် ပျၢ်လီၤဝဲအကသ့ၣ်န့ၣ်ခံဒုနၤ, ကသ့ၣ်လၢတၢ်ဒုးတၢ်ယၤဒုးပာ်ဝဲဒၣ်လၢအအဲၣ်ဝဲဒၣ်ကွံဝဲန့ၣ် ကသ့ၣ်ဖးဝါခံဒု ပျၢ်လီၤဝဲဒၣ်န့ၣ် ပှၤဖီၣ်စိးတဘူၣ်ဘၣ်, အကဲလၢကၠီၤလိၣ်ကၠီၤပၤတၢ်ယဲန့ၣ် ပှၤဖီၣ်ကြီတဘူၣ်ဘၣ်နၤ, တဘျီန့ၣ် မ့မ့ၢ်လၢအဝဲသ့ၣ်သ့ၣ်ဒီပုၢ်ဝဲၢ်ခွါခံဂၤန့ၣ် ထံၣ်လၢကသ့ၣ်ဟဲခံဒုလီၤဒီး အဝဲသ့ၣ်န့ၣ်ဖီၣ်ထီၣ်ဝဲအပၢ်ကသ့ၣ်န့ၣ်, ဒၢထီၣ်ဝဲကသ့ၣ်ဒီးဟဲက့ၤဝဲဒၣ်န့ၣ်နၤ, ဟဲက့ၤန့ၣ် တၢ်တဲဝဲတမ့ၢ်လၢအဝဲကဟဲက့ၤလၢ အမိၢ်အိၣ်လၢအဖုအိၣ်ဘၣ်, ဟးဒၢဂဲၤလိာ်ကွဲကသ့ၣ်လီၤဖီၣ်တံၢ်ဃာ်ဝဲဃဲ မုၢ်ဘၣ်လီၤဒီးက့ၤလၢကစၢ်ဖၠၣ်လၢတြီၤန့ၣ်, မ့မ့ၢ်လၢယၤမၤမဲန့ၣ် ကိးမုၢ်နံၤကိးမုၢ်နံၤန့ၣ် အကသ့ၣ်ခံဒုဒီးတၢ်ဟဲက့ၤနၤ, တဘျီညါတၢ်တဟဲက့ၤဒီး, တဘျီန့ၣ် မၢလီၤမိၢ်ကံမီၢ်ယၤလဲၤဃုန့ၣ်အကသ့ၣ်န့ၣ်, အတၢ်ဟးဃုဟးဃုဝဲကသ့ၣ်ခီၣ်လီၤန့ၣ် တၢ်လဲၤယီၤထီၣ်လၢပှၢ်ပူၤန့ၣ်, လဲၤယံၤထီၣ်ယံၤထီၣ်ထံၣ်လၢဖိသၣ်ခံန့ၣ် တၢ်ဒၢးဝဲလိာ်ကွဲကသ့ၣ်န့ၣ်, ဟဲတၢ်တဲအီၤဖိဒိၣ်, နဟးမၤကၠီၤလိၣ်ကၠီၤပၤကသ့ၣ်ယဲဖဲလဲၣ်, ဟဲကၠီၤကလ့ ကၠီၤလိၣ်ကၠီၤပၤကသ့ၣ်ဒီးဖဲလဲၣ်တဲဝဲဒၣ်, ကၠီၤလိၣ်ကၠီၤပၤကသ့ၣ်ဒီးကဘၣ်ဒိဝဲယဲဒီး ကသ့ၣ်ဒီးကစၢ်တအိၣ်ဒီး, ပှၤဒၢးလီၤကဲထီၣ်ပတၢ်ယၤတၢ်တဲအီၤ, တၢ်တဲအီၤဖိသၣ်ဒီး ဖိသၣ်နပာ်လူၤပာ်ကဲတၢ်, တဘျီန့ၣ် အဝဲ ဝါ ဒၢးဝဲဒၣ်ဒီးယၤမၤမဲဖိခွါခံဂၤန့ၣ်, နၤဒုးယၤဒုးဒုးတဖျၢၣ်ဖိဒၢးဝဲပှၤဒီပုၢ်ဝဲၢ်ခွါခံဂၤန့ၣ် တနၢၤဒီး, အပှၤန့ၣ်သံလီၤကၠီ, တဘျီန့ၣ်ပာ်တ့ၢ်ထဲတဂၤဃိလီၤ, တဘျီန့ၣ်ပှၤဒီပုၢ်ဝဲၢ်ခွါခံဂၤန့ၣ် မၢဝဲဒၣ် အဝဲအိၣ်တီၢ်တဂၤန့ၣ် က့ၤတဲကျၢၤနကၠီၤပၤန့ၣ် တၢ်တဲအီၤ, ကသ့ၣ်သ့ၣ်ထီၣ်န့ၣ် ကဲထီၣ်သးကသ့ၣ်လံ, ဟဲမၤဘိဟဲမၤတံၢ်လီၤတဂ့ၤတဲဝဲ ပှၤ, တဘျီန့ၣ်ဒုးပှၤက့ၤတဲဝဲယၤမၤမဲန့ၣ်, ယၤမၤမဲန့ၣ် ပှံၢ်ဒီးတၢ်တပှၢ်တၢၢ်န့ၣ်, ကွၢ်ဃီဒၣ်မ့ၢ်ဘၣ်ဃးလၢ ယၤမၤမဲန့ၣ်, ကွၢ်ဃီဒၣ်, သးကသ့ၣ်ဒီးပှၤဖီၣ်ဘူးဖီၣ်တံၢ်တဘူၣ်နီတစဲး တဘျီညါအံၤ မ့ၢ်မတဂၤတဂၤဒီးလဲၣ်နၤဧၢ, တဘျီန့ၣ် ယၤမၤမဲန့ၣ် လၢအပုၢ်ဒ့ယၤမၤလဲၣ်ခနၤန့ၣ် ကိးထီၣ်ဒီးအခ့အပှၤန့ၣ် လွဲ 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 မၢဝဲဒၣ်အပျဲၢ်န့ၣ် လဲၤနဲၣ်ကျဲန့ၣ်, လဲၤတုၤဖဲပှၢ်မုၢ်သီထိပူၤဝံၤလီၤဒီး ထံၣ်လၢဖိသၣ်ခံဂၤန့ၣ် အတၢ်ဒၢးကသ့ၣ်န့ၣ်, ယၤမၤမဲကွၢ်လီၤဒီး ပှၤဖိသၣ်ခံဂၤဒီး မ့ၢ်သုဒၢးတနၢၤဒီးဖဲလဲၣ်နၤ, မၢလီၤဝဲအပျဲၢ်န့ၣ်, အပျဲၢ်န့ၣ်လဲၤလီၤပှဲၤဂၤန့ၣ်, ပှၤတၢ်သံညါကိးဂၤဒဲး, တဘျီန့ၣ် မ့ၢ်ဘၣ်ဃးလၢယၤမၤလဲၣ်ခနၤန့ၣ် ကွၢ်အါ ပ့ၢ်ဘၣ်ပ့ၢ်ဘၣ် ယသးပျဲၢ်သရ့မၤဝဲဒၣ်ဖိသၣ်ခံဂၤတနၢၤဘၣ်. တဘျီန့ၣ် အဝဲသ့ၣ်သ့ၣ်ဒီပုၢ်ဝဲၢ်ခွါခံဂၤန့ၣ် လဲၤလီၤဒုးဝဲဒၣ်ဒီးဖိခွါဒီးဖိဒိၣ်ခံဂၤန့ၣ်, လဲၤလီၤဒုးလံ, ဒုးဒီးဒုး, ဒုးဒီးဒုးန့ၣ် ဒုးထီၣ်ထူၣ်တ့ၢ်ယဲနၤဧၢ, ပှၤဖိခွါန့ၣ်သ့ၣ်တကဘၢယဘၣ်တဲဝဲဒၣ်ဖိစၢ်န့ၣ်, ပှၤဒုးဝဲယံာ်ထီၣ် ယံာ်ထီၣ်ယံာ်ထီၣ် အါ ယၤမၤမဲကွၢ်လိၤညါလီၤ, ယၤမၤမဲသူဒီးချံန့ၣ် ယၤမၤမဲခးတထံၣ်န့ၣ်, အဖိခွါခံဂၤန့ၣ် ကိာ်ဘိတိာ်ထုးညါခံဂၤဒဲး လီၤတဲာ်မၤညါပိာ်ပိာ် ဝ့ၢ်, တဘျီန့ၣ် မ့ၢ်ဘၣ်ဃးလၢဖုအ့သ့းဒ်သ့ၣ်ညါတဘျီဃီနၤ တဘျီညါအံၤ တဘျီတဲဝဲဒၣ်ပှၤအမၤဝဲဒၣ် ယၤမၤမဲအမၤန့ၣ် မဲာ်သ့ဒၣ်န့ၣ် မဲာ်သ့ဒၣ်ဟဲကံ ဟဲကံ ဟဲကံန့ၣ် ထံၣ်ဝဲဖိခိၣ်သၣ်ဃံလီၤတဲာ်န့ၣ် ဃီဒၣ်ဖးညါ ဟီၣ်ဟီၣ်ဟီၣ် ယၤမၤမဲဒီး ထံၣ်ဒီးလၢ အမါဒီးမၢ ဒီးသံကွၢ်ဝဲဒၣ်အမါတၢ်ဂ့ၢ်တၢ်ကျိၤန့ၣ် အမါတဲအီၤလၢဖဲနနီၢ်စံၣ်လီၤယၤန့ၣ် အကဲဒၣ် ဖိသၣ်ခံဂၤကဲနဖိလီၤ တၢ်တဲအီၤအိၣ်တဃ့, ပှၤယၤမၤမဲသူၣ်ဘၣ်ဖှီၣ်သးဘၣ်ဖှီၣ်ကၠီနၤ, တဘျီန့ၣ်ဖုအ့သ့းဒ်ကဲဒၣ်ဖုအ့သ့းလၢအိၣ်ဒီးတၢ်စိတၢ်ကမီၤလၢအဆူၣ်ယံၤလီၤ. တဘျီန့ၣ်လဲၤက့ၤဟံးနွဲကသံၣ်ဖီမနၤဖီလၢကျီလၢကျါတၢ်အိၣ်ယံၤလီၤ. တဘျီန့ၣ်ဟဲက့ၤကျ့ဖူလီၤ, ကျ့ဖူလီၤ ကျ့ဖူလီၤန့ၣ် တပျၢ်ဖိန့ၣ်ထီဘိးထီၣ်ဝဲဒၣ်ဖိသၣ်ခံဂၤန့ၣ် အခိၣ်သၣ်ဃံလီၤန့ၣ် အတၢ်နီၣ်ထီၣ်က့ၤသးနၤ, နီၣ်က့ၤသးလီၤဒီး မ့ၢ်ဘၣ်ဃးလၢအမိၢ်ဒ်န့ၣ် တဲကျၢၤက့ၤအဖိန့ၣ်တတီၤဘၣ်တတီၤ တီၤဘၣ်တီၤလၢအဝဲနပၢ်တဲဝဲဒၣ်, တဲဝဲဝံၤလီၤဒီး ပကတဲမး အဝဲသ့ၣ်သ့ၣ်န့ၣ် ယၤမၤမဲန့ၣ်က့ၤကွဲးဘၣ်ဃးလၢအဖိဒီးအမါလၢအခူပူၤလၢဝ့ၢ်ပူၤန့ၣ် က က့ၤတုၤလၢခူပူၤလၢဝ့ၢ်ပူၤလီၤဒီး တဘျီန့ၣ် အဝဲသ့ၣ်သ့ၣ်ဒီဖိမိၢ်ဒီဖိပၢ်တဖၣ်န့ၣ် အိၣ်ဝဲပှဲၤဒီးတၢ်မုာ်တၢ်ခုၣ်ဒီးတၢ်အဲၣ်တၢ်ကွံဒီးအိၣ်ဃုာ်ဆၢဃုာ်ဒီး ကတၢၢ်ဝဲဒၣ်န့ၣ်လီၤ. ကဲ, ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢခိၣ်ဆံဆၢဒီးယၤမၤမဲ, ခိၣ်ဆံဆၢဒီးယၤမၤမဲဒီးကတၢၢ်ဝဲဒၣ်လံနၤနီၤ. ခ့ကူးသၢကူးဒီးတအိၣ်လၢၤဘၣ်. တၢ်တဲလၢယတဲတခါဒီး လၢယိၤဒီးလီၤတိၢ်လီၤတဲာ်ဒီးတဘျုးတီၤညါက့ၤ, ကနီၣ်ဘၣ်တလၢလီၤက့ၤဘၣ်. ဘၣ်မနုၤတၢ်တခါယတဲဘၣ်ဒီး ယတဲဘၣ်ဖးယံာ်လံ, ယက့ၤသံကွၢ်လီၤတံၢ်လၢယပၢ်ဒီးတဲဘၣ်က့ၤအပူၤကူးပူၤကျီ, ဒီးမ့ၢ်လၢညါဒီးယသ့ၣ်ညါတနီၤ, အဃိန့ၣ် ယက့ၤတဲန့ၢ်သ့ၣ်လီၤတိၢ်လီၤတဲာ်အိၣ်, တနီၤနီၤန့ၣ် ကတဲဒီးဝဲလၢယၤမၤမဲဒီးအပုၢ်န့ၣ် လဲၤဒုးဝဲအဖိခွါန့ၣ် တနၢၤဘၣ်အိၣ်ယဲ, တနီၤနီၤတဲလၢနၢၤအိၣ်ယဲ. အဃိန့ၣ် တၢ်လၢတၢ်လၢပျၢၤအံၤ ဒီပုၢ်ဒီဝဲၢ်သ့ၣ်, အနီၢ်ကီၢ်ထဲလဲၣ်တနီၢ်ကီၢ်ထဲလဲၣ်တဲလီၤတံၢ်တဘၣ်ဘၣ်. တၢ်မနၢ်ဟူလၢပှၤသူၣ်က့သးပှၢ်န့ၣ် တဲဝဲဒၣ်လၢတၢ်လၢတၢ်လၢပျၢၤဒ်န့ၣ် ပှၤတတဲဝဲဒၣ်လၢလၢာ်ဒီးကဆိးကတ့ၢ် ပှၤတတဲဘၣ်ဝဲဒၣ်ခဲလၢာ်ဘၣ်. မ့ၢ်တဲဘၣ်ခဲလၢာ်တဘျီဃီန့ၣ်, ဒ်သိးလၢပကတဲမး ခိၣ်ဆံဆၢဒံးဘၣ်သ့ၣ်သ့ၣ်န့ၣ် အဝဲဂဲၤထဲဒီးတဘျီဃီ, တဲအဖိစ့ၢ်န့ၣ်, တနီၤနီၤတဲဒီးဝဲလၢယနၢ်ဟူလၢညါယပၢ်တဲဒ်သိးလၢခိၣ်ဆံဆၢဒီးယၤမၤမဲအဂ့ၢ်အကျိၤန့ၣ်နီၤ, အဒိယဲယအိၣ်ဒၣ်လၢကီၢ်ချၢ, ဘၣ်ပှၤတဲတနီၤနီၤအိၣ်ဒၣ်လၢယိၤကီၢ်, တနီၤနီၤအိၣ်ဒၣ်လၢပယီၤကီၢ်, ပှၤမ့ၢ်တဲဝဲသၢဂၤန့ၣ် နၣ်ရံၣ်ဆၢကတီၢ်မုၢ်နၤမုၢ်ဆါဂ့ၤ မ့ၢ်ကျိၤလိာ်သး နၣ်ရံၣ်ဆၢကတီၢ်မ့ၢ်လိာ်သးန့ၣ်, မ့ၢ်တဲဝဲတဖျၢၣ်ဃီ တၢ်ကတိၤမ့ၢ်လီၤကျိၤသးခဲလၢာ်န့ၣ်, ဘၣ်သ့ၣ်သ့ၣ်န့ၣ် ခိၣ်ဆံဆၢန့ၣ် တၢ်ကဂဲၤထၢၣ်ဘၣ်ဖုး တဲဝဲဒၣ်ယဲမ့ၢ်ဒၣ်. အဃိန့ၣ် တုၤလၢမုၢ်မဆါတနံၤ မ့ၢ်ဘၣ်ဃးလၢယိၤနာ်က့သ့ၣ်ဂ့ၤန့ၣ်, လၢကျိၤလၢကျါန့ၣ် နၢ်ဟူလၢပှၤတဲန့ၣ် အတၢ်ခူသူၣ်အိၣ်လီၤ. အတၢ်လီၢ်တၢ်ကျဲသ့ၣ်တဖၣ် တမၢတၢ်ပှၤလဲၤထီၣ်က့ၤလီၤဘၣ်. တၢ်မ့ၢ်ထဲလဲၣ်မ့ၢ်ထဲလဲၣ်ဒ်တဲတဘၣ်ဘၣ်, ဝဲပကဲဒၣ်ပှၤတဲတၢ်ဖိတဲတၢ်လၢပျၢၤဖိမုၢ်ဆ့ၣ်မုၢ်ဂီၤတဂၤလီၤ. အဃိဒီးကဲ ဒီပုၢ်ဒီဝဲၢ်သ့ၣ် အံၤဒီးပတၢ်ဆၢကတီၢ်လၢာ်လံ. အဃိန့ၣ် မ့ၢ်တဲဒၣ်မ့ၢ်လီၤတိၢ်လီၤတဲာ် ကမူးကမၣ်လၢသရၣ်သမါ သးဘုၣ်သီခါဖီခိၣ်မ့ၢ်ဒီးဝံသးစူၤလီၤ. ဒ်ပကမၤကတၢၢ်ဆိဝဲပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.